ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒ် ပဟဲတိၢ်နီၣ်လီၤပသးဒီး FS Karen History လီၤလံနၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးကဒီးနသုလၢ ဘၣ်ဃးကဒီးတၢ်တဲအသီတဖျၢၣ်နၤနီၤ. တၢ်တဲအသီတဖျၢၣ်န့ၣ် ဘၣ်ဃးဝဲဒၣ်ဒီး အဝဲဒၣ်တၢ်အူတၢ်ပီနၤနီၤ, ပှၤအူပှၤလိၣ်လိာ်သးသ့ၣ်တဖၣ်န့ၣ် တၢ်မၤခိၣ်တီဒုး ကယုၢ်တၢ်မံၤလၢ ဖါကထု ဖါကထုနၤနီၤ. တၢ်လၢဖါကထုတဂၤအံၤ အဂ့ၢ်အကျိၤဒ်မ့ၢ်ကမၤသးယလဲၣ်, တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤ. ပှၤတဲဝဲဒၣ်လၢညါတဘျီနီၤ, သဝီဖိအိၣ်ဝဲဒၣ်တဖျၢၣ်နၤ, သဝီဖိတဖျၢၣ်န့ၣ်အပူၤန့ၣ် တၢ်တဲဝဲဒၣ်ပှၤဒူဖိသဝီဖိန့ၣ် အိၣ်ဝဲပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံနီၤ, အဝဲသ့ၣ်သ့ၣ်ဒုးမၤကစုအီၣ်ကစုလီၤနၤ. အဃိန့ၣ် ဖဲသဝီတဖျၢၣ်န့ၣ်အပူၤန့ၣ် အိၣ်ဝဲဒၣ်ဒီးပှၤဒီဖိမိၢ်ဒီဖိပၢ်သၢဂၤက့ၤ, အိၣ်ဝဲဒၣ်အမိၢ်တဂၤ အပၢ်တဂၤဒီးအဖိခွါတဂၤနၤ. ဖိခွါတဂၤခဲန့ၣ် တၢ်တဲဝဲဒၣ် အသးနံၣ်န့ၣ် ကအိၣ်ဒၣ် 9 နံၣ် အနံၣ် 10 ဒံးလီၤ. ဖိခွါန့ၣ် ဘၣ်တၢ်ကိးမံၤလၢ ဖါကထု ဖါကထုနၤ. တၢ်လၢဖါကထုန့ၣ် တၢ်တဲဝဲဒၣ်ကဲဒၣ်ဖိသၣ်တဂၤလၢအနၢ်လိၤ, အသူၣ်ဖှံသးဖှံ တဲနံၤတဲအ့တၢ်ဆူၣ်နၤ. တဘျီန့ၣ် တၢ်တဲဝဲဒၣ်ပှၤဝဲန့ၣ် လဲၤလၢဃုာ်လဲၤလၢသံၣ်န့ၣ် မၤစၢၤမိၢ်ပၢ်တၢ်လၢစုတ့ခီၣ်ထံးတသ့ဖဲသ့န့ၣ် ပာ်ပျဲၢ်မၤဝဲဒၣ်ခဲလၢာ်နၤ. မၤဝဲဒၣ်တၢ်တဲဝဲဒၣ် မၤဝဲဒၣ်ယံာ်ထီၣ် ယံာ်ထီၣ်တနံၤဘၣ်တနံၤ တသီဘၣ်တသီနၤ, ပှၤ ဘၣ်တနၤန့ၣ် ကဘၣ်လၢမုၢ်နၤခီပှၤမံမုာ်ဖၢမုၢ်နၤ, ဖဲ 8 နၣ်ရံၣ် 9 နၣ်ရံၣ်န့ၣ် ယၤဖိန့ၣ် ဖဲဒူပူၤသဝီပူၤန့ၣ် တၢ်သီထီၣ်ဖဲန့ၣ် ပၢလၢလၢပၢ်လါလါ မ့ၢ်ထွံၣ်မီၤထီကု မ့ၢ်ဖိဒံဖိသၣ်ဃီ မုၢ်လံၤမုၢ်ပှၢ်ဃီသ့ၣ်ညါဘၣ်. ပှၤတၢ်တဲဝဲဒၣ်ဖဲဖိန့ၣ် ဖါကထုဒီးအမိၢ်အပၢ်န့ၣ်ဝ့ၢ် အပၢ်ဝဲဒၣ်တဲအီၤ ပိာ်မုၣ်ခွါ ပိာ်မုၣ်ခွါ ဖိခွါ ဖိခွါ ဂဲၤထၢၣ် ဂဲၤထၢၣ် ဂဲၤထၢၣ်, ဘၣ်ဒီးတၢ်အံၤတၢ်ပြၢလံ တၢ်ပြၢလံနၤ. တဘျီန့ၣ် ဝ့ၢ်တၢ်တဲဝဲဒၣ်ထွံၣ်မီၤထီကုန့ၣ် ဂဲၤထၢၣ်ညါဖဲန့ၣ် သီညါပၢလၢလၢပၢ်လါဖဲဖိန့ၣ် လၢသဝီခံလီၤန့ၣ် ဟံးကဲထီၣ်လၢန့ၣ်တဖျၢၣ်ခံဖျၢၣ်နၤ, ဒီးပှၤဒူဖိသဝီဖိန့ၣ် စံၣ်ဟီၣ်ကိးပသူနၤ. ယၤဖိန့ၣ် တၢ်တဲဝဲဒၣ် ပှၤဒီဖိမိၢ်ဒီဖိပၢ်သၢန့ၣ် စံၣ်လီၤဖဲဟံၣ်ခီၣ်ထံးန့ၣ်, လၢစံၣ်လီၤဟံၣ်ခီၣ်ထံးန့ၣ် အဝဲဖုမၤဆၢဖုနၤ, လၢန့ၣ်တၢ်တဲလၢန့ၣ်တမျၢ်တဖှဲးနၤ. ဝဲတမျၢ်တဖှဲးန့ၣ် ဝဲဒၢးလၢကသ့ၣ်ဒုးအိၣ်တဂၤခံဂၤယဲ, လၢဟဲလၢလၢခီၣ်ဒုးအိၣ်ညါဂၤ 10 10 ဘျဲၣ်ဘျဲၣ်နၤ. ဝဲတၢ်တဲလူၤဖီၣ်သမူဒံးဝဲဒၣ်ပှၤဒူဖိသဝီဖိန့ၣ် တၢ်တဲမ့မ့ၢ်မုၣ်ကနီၤလၢအဂ့ၤဒ်မ့ၢ်ဘၣ်မၤတရီတပါဒီးမၤတရီတပါနၤ. ပှၤ ဖဲဖိန့ၣ် ပှၤပၢ်တၢ်တဲအီၤ ဖိခွါ မၤခီမ့ၢ်ဖျဲး ပိာ်မုၣ်ပှၢ်ဧၢ, စံၣ်ထီၣ်တခီ ပကစံၣ်ထီၣ်လၢပှၢ်ပူၤ တဲဝဲဒၣ်. တဲကတၢၢ်န့ၣ် ဒီဖိမိၢ်ဒီဖိပၢ်သၢန့ၣ် တၢ်တဲထိၣ်ထီၣ်ခိၣ်လၢပှၢ်ပူၤန့ၣ် ကစံၣ်ထီၣ်ဒီး ဖဲဖိန့ၣ် ပှၤတၢ်တဲကျိပာ်အိၣ်ထီၣ်လၢဝဲသ့ၣ်လီၢ်ခံနၤ. ဒ်သိးပှၤခးထွဲဝဲသ့ၣ်သ့ၣ်သၢဂၤန့ၣ် ဒီးကျိနၤ. ပှၤတမျၢ်န့ၣ်ကလုၢ်သီၣ်နၤ ဟဲ စံၣ်နီၣ်တဂ့ၤနီၤ စံၣ်နီၣ်တဂ့ၤနီၤ, မ့ၢ်စံၣ်ဒ်တၢ်တဲခးဒီးကျိ ပှၤတနီၤနီၤလၢတၢ်ပျံၤတၢ်ဖုးအပူၤဒီး နၤဂ့ၤယၤဂ့ၤဒီး ပစံၣ်ဖးထီဝဲသ့ၣ်. ပှၤဖါကထုဒီးမိၢ်ဒီးအပၢ်န့ၣ် ဒီဖိမိၢ်ဒီဖိပၢ်သၢန့ၣ် ထွဲထီၣ်ခီစံၣ်န့ၣ် ပှၤခးဘၣ်ဒီးကျိန့ၣ် အပၢ်န့ၣ်အိၣ်လၢတၢ်လီၢ်ခံကတၢၢ်န့ၣ် တၢ်ဝဲတြီဝဲဒၣ်အဖိဒီးအမါ ပှၤခးတပျၢၤဝဲန့ၣ်ထံၣ်န့ၣ် ဘၣ်တီတီအပၢ်ချၢဃံန့ၣ် တစှၤထံၣ်ယံၤဘၣ် အပၢ်န့ၣ်လီၤဃံပြူၤနၤ. ပၢ်လီၤဃံပြူၤန့ၣ် ဖါကထုကွၢ်န့ၣ် ဟီၣ်လဲၤလီၤ ပၢ်ဧၢ နဟီၣ်ကိးပသူ အမိၢ်တၢ်တဲအီၤ ဖိခွါဧၢ စံၣ်ခီ နပၢ်ဒုးတမူလၢၤဘၣ် တဲဝဲဒၣ်. ပှၤစံၣ်တွံၢ်န့ၢ်ဆူၣ်အဖိခွါန့ၣ် ဖိခွါန့ၣ် စံၣ်ပျဲဝဲမိၢ်ခံန့ၣ် ဒီးဟီၣ်ဒီးယၢ စံၣ်တဲအဖိစၢ်န့ၣ် ဖဲအဖိန့ၣ် စံၣ်ထီၣ်တုၤလၢပှၢ်ပူၤနၤ. စံၣ်ထီၣ်တုၤဝဲလၢပှၢ်ပူၤန့ၣ် ပှၤကတဲကွၢ်ကၠိတဝီဒီးဖးယံာ်ဖိညါက့လံ. တပျၢ်န့ၣ် မ့မ့ၢ်လၢအမိၢ်န့ၣ် ကသါက့ၤတဖျၢၣ် တဖျၢၣ်တဖျၢၣ်နၤ. တဘျီဒီးဖါကထုကွၢ်တၢ်မိၢ်န့ၣ် ဒီးဖျီမိၢ် ဖျီနၤန့ၣ် နဘၣ်ဒိဟီဧါ တၢ်တဲအီၤ ဖိခွါဧၢ, မိၢ်ဒုးမိၢ်မၤတပ့ၢ်လၢၤဘၣ်, မိၢ်စံၣ်တကဲလၢၤဘၣ်, မိၢ်ဒီးပှၢ်အမိၢ်န့ၣ် ကျၢၤဃံဒုးသွံၣ်လီၤပှီၤယုၢ် ဘၣ်ဒီးဖဲပှၤခးမုၢ်န့ၣ် ကဘၣ်ဃုာ်ဒီးတထံၣ်ခံထံၣ်အတဲတဘၣ်ဘၣ်, ဘၣ်ဒီး တဘၣ်ဖးခၢၣ်ဒၢၣ်ဘၣ်ယန့ၣ်ဒီး တၢ်ပျံၤတၢ်ဖုးဒီးသွံၣ်ကိၢ်ကိၢ်လၢာ်လၢာ်က့န့ၣ် ဘၣ်ဒီးစံၣ်ကဲဒ်နၤ တုၤလၢအဝဲစံၣ်ယၢဒူသဝီန့ၣ် ပှၢ်လီၤဃံညါပြူ ပှၢ်အဖိခွါဒုးဟီၣ်လံ, ဖါကထုန့ၣ်ဟီၣ်ညါဒီးမဲာ်ထံမဲာ်နိ ပှၤတၢ်တဲအမိၢ်ဧၢ, ကွဲးတ့ၢ်သးတဂ့ၤ, တၢ်ပၢ်ပၢ်ဒုးတအိၣ်လၢၤဘၣ်, နတဂၤဒုးပာ်တ့ၢ်သးတဂ့ၤ, နမ့ၢ်ပာ်တ့ၢ်သးဒီး သးကဘၣ်လဲၤသးကဘၣ်က့ၤဖဲလဲၣ်, တၢ်ဝဲဖိသၣ်ဒီးညါဘီၣ်ဒီးဘျီဒီး ဝဲတၢ်ပျံၤတၢ်ဖုးအိၣ်ဝဲဒီးဟီၣ်ဒီးယၢ, ဘၣ်ဆၣ်သနာ်က့န့ၣ် အမိၢ်န့ၣ်ကွၢ်တၢ်မံၤသၣ်န့ၣ် တၢ်တဲအီၤဖိခွါဧၢ, နမ့ၢ်ဒိၣ်ထီၣ်ခါဆူမဲာ်ညါန့ၣ် တဲဝဲဒၣ်မ်နကဒိၣ်ထီၣ်လၢကဲထီၣ်ပှၤတဂၤလၢပှၤအိၣ်ဒီးတၢ်သူၣ်ဆးသးဆး တၢ်အဲၣ်ပှၤကညီလၢခိၣ်လၢဃၢၤ, တၢ်အၢတၢ်သီန့ၣ်မၤတဂ့ၤ, တၢ်တဲအီၤမိၢ်တဲ, ဘၣ်ဆၣ်သနာ်က့ဒီး နတၢ်သ့တၢ်ဘၣ်မ့ၢ်အိၣ်န့ၣ် နမ့ၢ်ထံၣ်လၢပှၤဘၣ်ကီဘၣ်ခဲန့ၣ်မၤစၢၤတခီ, တၢ်တဲအီၤမိၢ်တဲဧၢ. အမိၢ်န့ၣ်ကွၢ်တ့ၢ်ဝဲတၢ်ကတိၤဖဲန့ၣ်တဖျၢၣ်ခံဖျၢၣ်န့ၣ် အမိၢ်န့ၣ်သးသမူဟးထီၣ်နၤ, သးသမူဟးထီၣ်ဘျီန့ၣ် တၢ်တဲပှၢ်ဖးကထုးန့ၣ် တၢ်တဲဟီၣ်ဒီးဟီၣ်, ဟီၣ်ဒီးဟီၣ်, ဟီၣ်ဒီးဟီၣ်ဒီး တၢ်တဲဟဲက့ၤတၢ်န့ၣ်လီၤဘှံးလီၤတီၤ, ဒီးစုဒုးတၢ်တဲဒၣ်သွံၣ်လီၤပှီၤယုၢ်, တၢ်တဲဒၣ်ဒီးအမိၢ်သွံၣ်အပၢ်သွံၣ်အီၤသ့ၣ်ညါဘၣ်. ဝါ တၢ်တဲဟီၣ်ဟီၣ်ဟီၣ်ဒီးပှၢ်တၢၢ်န့ၣ် ကစၢ်န့ၣ်သးပ့ၤနီၣ်သးဒီးတၢ်ဘှံးတၢ်တီၤန့ၣ်, သးပ့ၤနီၣ်သးန့ၣ် တၢ်တဲမ့ၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်တသ့ၣ်ညါဘၣ်. ပၢၢ်တုၤလၢမုၢ်ဝါထီၣ်ဖဲန့ၣ် ပံလ့ၤ ပံလ့ၤ ပံလ့ၤလီၤန့ၣ်, ဝါ ဖးပျဲၢ်ဂဲၤထၢၣ်လံ, ဂဲၤထၢၣ်န့ၣ် တၢ်တဲထွါက့ၤမဲာ်ထံမဲာ်နိန့ၣ် ကွၢ်ဖဲအကပၤန့ၣ် အမိၢ်န့ၣ် တၢ်တဲအိၣ်ဝဲဖဲန့ၣ်ဂၢၢ်တ့ၢ်နၤ တဟူးတဂဲၤလၢ ဖးကတုၤန့ၣ်ကွၢ်လီၤဒီးမိၢ်န့ၣ် အဝဲဟီၣ်ကဒီးဝဲဒၣ်န့ၣ် ဟီၣ်ဒီးတဖျၢၣ်ဖိန့ၣ်လၢတၢ်ကတီၢ်ထံးန့ၣ် တၢ်ဟဲသီၣ်ပြီၤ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 , တဘျီန့ၣ် ဖးကတုၤန့ၣ် ဝဲဆဲးတၢ်နီၢ်ကုဒုနီၤ, မ့ၢ်တဂၤဟဲလီၤ, မ့ၢ်ဘၣ်ဒီးတမျၢ်ဟါ, ဖးပျဲၢ်ဂဲၤထၢၣ်ထီၣ်က့ၤကစံၣ်လီၤနၤဧၢ, တကၠိဖိန့ၣ် တၢ်ကလုၢ်သီၣ်လံ, တၢ်လံ တလိၣ်စံၣ်ဘၣ်ဖုတဲ ကၠိဖိန့ၣ် ပှၤဖးကတုၤန့ၣ် ပတုာ်ညါပြူနၤဧၢ, ကွၢ်လီၤက့ၤန့ၣ် ထံၣ်လၢဖုသီခါပှၢ်တပၤနၤဧၢ, ကွၢ်ဒီးဖုသီခါပှၢ်တပၤန့ၣ် အတၢ်ဖျါဒၣ်လၢတၢ်သူၣ်ဂ့ၤသးဝါ ပှဲၤဒီးတၢ်သူၣ်ကညီၤသးကညီၤတၢ်အဲၣ်တၢ်ကွံနၤဧၢ, ဒီးဝဲကွၢ်ထီၣ်ဒီးဖျီၣ် တၢ်တဲအီၤဖုသီခါ ဖုသီခါဒုးတဲအတဲစၢၤဘၣ် တၢ်တဲအီၤတကးဖိ, ခါခါဒုးမ့ၢ်ဘၣ်ဃးလၢနမိၢ်ဒီးအသးသမူဟးထီၣ်လံ တၢ်တဲအီၤ, တမံၤတမံၤန့ၣ် မၤဘၢလီၤက့ၤအီၤ, တဘျီဒီးဖုသီခါဒုးကမၤစၢၤအီၤဖဲစုတ့ၢ်ကီၢ်တ့ၢ်တစဲးဖိတမှဲးဖိယံၤ ဘၣ်ဒီးကမၤဘၢက့ၤအီၤဖဲသ့သ့ဘၣ်ဘၣ်န့ၣ်, မၤဘၢလီၤဝဲအမိၢ်ကၠိၣ်လီၤန့ၣ် ဖုသီခါတၢ်တဲအီၤဖျီၣ် တၢ်တဲအီၤကၠီသးဖိ နဒူနတဝီဒီးတၢ်ကဲထီၣ်သးဒီး တၢ်သံတၢ်ပှၢ်ကဲထီၣ်သးဒီဒူၣ်ညါ တမံၤဂ့ၤတမံၤဂ့ၤန့ၣ် နတလိၣ်က့ၤလၢၤဘၣ် တၢ်တဲအီၤ. ဒီးဝဲကွၢ်တၢ်ဖုသီခါမဲာ်ဒီးတၢ်တဲအီၤတၢ်ဖုဧၢ, ဒီးတမ့ၢ်သးက့ၤလီၤဒီး သးကဘၣ်လဲၤသးကဘၣ်က့ၤဖဲလဲၣ် တဲဝဲသးနီၢ်ဆံးဒ်လီၤဒီး သးဟးကဲဒ်သးမၤတပ့ၢ်ဘၣ် တဲဝဲဒၣ်သးကျီၤဒိသးဝံၤဒီးသးကသံဘၣ်ဖဲလီၤ. ဖုသီခါတပၤန့ၣ် ကျဲၤကျဲၤခိၣ်ကျဲၤကျဲၤကဲ, မ့ၢ်န့ၣ်န့ၣ် တမံၤဂ့ၤတမံၤဂ့ၤန့ၣ် တၢ်တဲအီၤတၢ်လံ, ပျးတၢ်ဖုခံ တၢ်တဲအီၤဘၣ်လၢဖုတီထွဲဖုဒုးကက့ၤလၢဖုဖၠၣ်လၢတၢ်လီၢ်တၢ်ကျဲနီၤ, နကပျးဖုခံဧါ တၢ်တဲအီၤ. ပှၤဝဲကနၣ်ဃီဝဲဃဲးဃဲး တၢ်ဃုထၢဒုးတအိၣ်လၢၤဘၣ်, မ့ၢ်က့ၤလၢဒူလၢသဝီသ့ၣ်မ့ၢ်ကတိၢ်နီၣ်ဒီးတၢ်သံတၢ်ပှၢ်ဒီးတမုာ်တမျၢ်ဒုးတယၤတဘၣ်ဘၣ်. ခါခါယမိၢ်ဒီးအပၢ်ဒုးသံလံ, တဘျီဒုးကဘၣ်ပျးနီၣ်ဖုသီခါတပၤခံလီၤ. ကွၢ်ထီၣ်ဖုသီခါမဲာ်သးန့ၣ် ဒီးတၢ်တဲအီၤတၢ်ဖုဧၢ, သးမ့ၢ်ဘၣ်ပျးနခံဒီးသးကပျး နမ့ၢ်သးခွဲးန့ၣ် ဒီးပျးသးခံ တၢ်တဲအီၤတၢ်လံ က့ၤအိၣ်ဒီးဖုန့ၣ် ဖုက့ၤထွဲကွၢ်ထွဲနၤ တၢ်တဲအီၤ. တဲကတၢၢ်န့ၣ် အဝဲဝံၤဒီးန့ၣ် ဖုသီခါထၢၣ်အဝဲဒၣ်ဘီဘီဖဲန့ၣ်တဖျၢၣ်နုာ်ဘျီန့ၣ် ပျးထွဲဖုသီခါခံန့ၣ် ထီၣ်ဘ့ၣ်ခ့ပူၤလၢပှၢ်ပူၤန့ၣ် တၢ်တွဲဒွံဒံးအဘ့ၣ်န့ၣ် တနံၤဘၣ်တနံၤ တသီဘၣ်တသီ နတၢ်တွဲဒၣ် ပှၢ်လၢတၢ်ဘၢၣ်စၢၤန့ၣ် တၢ်တွဲဒ်အီၤလၢတဲပြဲလီၤတၢ် တၢ်ဝံတၢ်နါလီၤတၢ်န့ၣ် အဝဲထံၣ်ဘၣ်ဝဲက့ၤ တၢ်ခါန့ၣ် ပှၤတဲက့ၤဝဲလၢဖုလီၤ. ဘၣ်ဆၣ်သနာ်က့န့ၣ် တၢ်ဝံတၢ်နါသ့ၣ်တဖၣ်န့ၣ် ဟဲမၤဘူးဝဲဖုသီခါပှၢ်တပၤအံၤတကဲမးတဘူၣ်ဘၣ် ဟဲယီၢ်လီၤဟီၣ်ကဝီၤမးတဘူၣ်ဘၣ်နၤ. ပှၢ်ဖးကထုးန့ၣ်လီၤမုၢ်ကမၣ်ယဲနၤ ဒီးတၢ်ဝံတၢ်နါဒီဒူၣ်ဒီထၢန့ၣ် တၢ်တွဲဒၣ်န့ၣ် အတၢ်ဟဲမၤတ့ၢ်တၢ်ဝဲသ့ၣ်ခံဂၤန့ၣ် ဘူးနီၢ်ဂၤမးနၤ. တဘျီဒုး ဖးကထုးန့ၣ် တၢ်တွဲစးထီၣ်ဖဲမိၢ်ပၢ်သံဘျီဒုး ကစၢ်န့ၣ် တတဲအါတဲစၢၤတၢ်လၢၤဘၣ် အိၣ်ဝဲကစုကစုန့ၣ် ဒ်သိးမံၤဖးကစုကစုန့ၣ် တဘျီပျးထီၣ်ဖုသီခါခံန့ၣ် က့ၤ က့ၤက့ၤ မ့ၢ်တဲလၢဖုန့ၣ် က့ၤတုၤလၢသီခါတပၤန့ၣ်အဖၠၣ်န့ၣ် သီခါတပၤန့ၣ် အဖၠၣ်တဂ့ၤအိၣ်လၢနံၤခိၣ်ပှၢ်လၢ်ကျါ က့ၤလီၤဒီးတဲဝဲဒၣ် ဒီးသဝီဖိသ့ၣ်မတၤဒုး သဝီဖိတဖျၢၣ်န့ၣ် ဒ်ဟံၣ်ခိၣ်န့ၣ် အိၣ်ဒၣ်အဖျၢၣ် 10 10 ဘျဲၣ်ဘျဲၣ်အံၤလီၤ. အိၣ်ဝဲလၢတၢ်ကတီၢ်ထံးတၢ်လူၢ်ခိၣ်တစဲးန့ၣ် ဖးကထုးဒီးလဲၤအိၣ်ဝဲဒၣ်ဒီးဖုသီခါပှၢ်န့ၣ် မုၢ်မ့ၢ်ဆၢမုၢ်မ့ၢ်ဆၢတၢ်န့ၣ် လဲၤလီၤကြီဆိဒီးဖုသီခါလၢသဝီပူၤ ဟဲက့ၤမ့ၢ်တုၤန့ၣ် သီခါပၢဆိမ့ၢ်ဝံၤ အကစၢ်အီၣ်အီက့ၤဝဲမ့ၢ်ဝံၤန့ၣ် ကစၢ်ခွဲးတၢ်မၤပျီတၢ်တဂၤ ဖၠၣ်တဖျၢၣ်န့ၣ်အိၣ်ဝဲဒၣ် ဖးကထုးတဂၤဒီးသီခါပှၢ်တပၤ အိၣ်ဒၣ်ခံဂၤလီၤ ဖၠၣ်တဖျၢၣ်န့ၣ် ဝဲန့ၣ်တၢ်တွဲန့ၣ် ဖးကထုးန့ၣ် အိၣ်ဒၣ်လၢဖုသီခါပှၢ်န့ၣ် ကထီၣ်ဘးဖဲန့ၣ် 2 လါ 3 လါဘျီန့ၣ် ဖုသီခါန့ၣ်ကွၢ် ဖိသၣ်တဂၤဒီး မ့ၢ်ဒၣ်ဖိသၣ်လၢအနၢ်လိၤ အသူၣ်ဆးသးဆး အတၢ်ဆိကမိၣ်တုၤလီၤထီၣ်ဘးမး. ဘၣ်တနံၤန့ၣ် ဖုသီခါပှၢ်ကိးဃီလံ, အၢ တၢ်လံ, အၢ တၢ်လံ ဖးကထုး, ဟဲလၢဖုအိၣ်ဘျးဖိဝဲဒၣ်, ဝါ အဝဲဒၣ်န့ၣ်ကိးဆၢတ့ၢ်ဘၣ်လီၤမး ကိးလၢသီခါ အဝဲဒၣ်ကိးဆၢလၢသီခါကျိာ်မး တၢ်မၤဝဲဒၣ်ပတကိးညီနုၢ်ဝဲယတလိၤတၢ်ခိၣ်ဘၣ်နၤ အဃိန့ၣ်ဝံသးစူၤ. တဘျီန့ၣ် ဖးကထုးဟဲတုၤလီၤန့ၣ်ဒီး တၢ်တဲအီၤဖုသီခါဧၢ, ဒီးတၢ်အံၤဒီးကိးယၤဘၣ်မံၤမံၤဧါ တၢ်တဲအီၤ, တမ့ၢ်ဘၣ် တၢ်တဲအီၤတၢ်လံ, ဖုဒုးကွၢ်လၢနၤဒီး နမ့ၢ်ဒၣ်ပှၤကညီလၢပှၤတုၤလီၤထီၣ်ဘး, မၤတၢ်တမံၤမံၤနာ်က့သ့ၣ်န့ၣ် လီၤတိၢ်လီၤတဲာ်တအိၣ်ဘၣ်, မၤတၢ်န့ၣ်လၢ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 ပှဲၤပှဲၤလီၤ. နမ့ၢ်တၢ်ဖိသၣ်တဂၤလၢသူၣ်ဆးသးဆးလီၤ. အအံၤဒုးဖုဒုးသူၣ်က့သးပှၢ်တၢ်လံ တၢ်တဲအီၤ, ဖုဒုးကအိၣ်မူဒံးစ့စမီၢ်ဒီးဖုတယာ်တဘၣ်ဘၣ်. လၢတၢ်ဂ့ၢ်ဒ်န့ၣ်အဃိန့ၣ် တၢ်ကူၣ်ဘၣ်ကူၣ်သ့လၢအိၣ်ဒီးဖုသ့ၣ်တရၢၣ်အံၤန့ၣ် မ့ၢ်နအဲၣ်ဒိးမၤလိဘၣ်ဃးလၢဖုအိၣ်ယံၤဧါ တၢ်တဲအီၤ. ဝါ တဘျီန့ၣ် မ့မ့ၢ်လၢအီၤန့ၣ် ဘၣ်သးမၤလိတၢ်အူတၢ်ပီဖးယံာ်လံ, ဘၣ်ဆၣ်သနာ်က့ဒီး တအဲၣ်ဒိးဃ့ဝဲဒၣ်မ့ၢ်ဃ့ဒီးမ့ၢ်ကဖျါတၢ်တမံၤမံၤဧါ, ခိးကွၢ်လၢပှၤတၢ်သူၣ်အိၣ်သးအိၣ်မးလီၤ. ကွၢ်ဒီးဖုသီခါမဲာ်သၣ်န့ၣ်, ကဲတၢ်တဲဖုသီခါပှၢ်, အအံၤဒုးသးဘၣ်သးမၤလိသ့ တၢ်အူတၢ်ပီသ့ၣ်တဖၣ်န့ၣ် လၢညါဒီးသးဘၣ်သးမၤလိလံ, ဘၣ်ဆၣ်သနာ်က့ဒီးသးတအဲၣ်ဒိးဃ့နၤဘၣ်မး, မ့ၢ်ဃ့ဒီးမ့ၢ်ကဖျါတၢ်တမံၤမံၤဧါ. အံၤဒုးနမ့ၢ်သူၣ်အိၣ်သးအိၣ်ဒုးနဲၣ်သိၣ်လိသးဒီး ပှၤ သးတၢ်ဘျုးနၤတဆံးဘၣ် တၢ်တဲဖုသီခါ. တဘျီန့ၣ် ဖုသီခါကွၢ်ဒီးတၢ်သးကညီၤယဲဒီးမိၢ်တအိၣ်ပၢ်တအိၣ်လၢၤ. တဘျီန့ၣ် တၢ်တဲမၤလိဝဲဒၣ်တၢ်အူတၢ်ပီဒီးဖုသီခါပှၢ်န့ၣ် မၤလိဒီးမၤလိ, မၤလိဒီးမၤလိနၤဧၢ. ဖုသီခါပှၢ်န့ၣ် တၢ်တဲမၤလိဝဲဒၣ်တၢ်အူတၢ်ပီန့ၣ် တၢ်ထီၣ်ဘးဖဲန့ၣ် တၢ်တဲကအိၣ်ဝဲဒၣ် 6 နံၣ် 7 နံၣ်ယဲ ဖဲန့ၣ် တၢ်အူတၢ်ပီယိယိလီၤနီၤ တၢ်တဲဝဲဒၣ်. တၢ်အူတၢ်ပီယိယိန့ၣ် 6 နံၣ် 7 နံၣ်ဘျီဒီး တၢ်ဃ့န့ၣ် ဖိသၣ်ခွါတၢ်လံဒီး တၢ်အူတၢ်ပီဒီး ဘျဲးဘျဲးဘျီဘျီ တၢ်အူတၢ်ပီဆူၣ်ထဲလဲၣ်တဆူၣ်ထဲလဲၣ်ဒီး နတလိၣ်တဲလၢၤဘၣ်နၤဧၢ. ဒ်သိးဖုသီခါတၢ်အူတၢ်ပီအိၣ်တမံၤအသိးန့ၣ် ဖုသီခါတပၤန့ၣ် တၢ်ဟ့ၣ်လီၤက့ၤအခဲလၢာ်. ဒီးတကးဒံးဘၣ်န့ၣ် ဖုသီခါန့ၣ် တၢ်ဆဲးန့ၢ်ကဒီးဒီးကသံၣ်ပံဒီးကသံၣ်ကျၢၤဒီးတၢ်ဂ့ၤတၢ်ဝါဒုးတစှၤကလုၢ်ယံၢ်ဘၣ်. တဘျီန့ၣ် ဖုသီခါန့ၣ် တုၤလၢဟ့ၣ်လီၤတၢ်ကူၣ်ဘၣ်ကူၣ်သ့ တၢ်အူတၢ်ပီဆဲးန့ၢ်ဒီးကသံၣ်ကပၢ်ဝံၤလီၤဒီး ဖုသီခါန့ၣ်ဟ့ၣ်လီၤဒီးထၢၣ်ဝါနၢ်တဖျၢၣ်. ဖဲတဖျၢၣ်ထၢၣ်တဖျၢၣ်န့ၣ်အပူၤဒီး တၢ်ဂ့ၤတၢ်ဝါဒုးအိၣ်တဘျုးကလုာ်ညါယဲ တကးဘၣ်န့ၣ် အတၢ်အိၣ်ဝဲဒၣ်ဒီတၢ်အူတၢ်ပီတဘ့ၣ်, ပှၤဒီတၢ်အူတၢ်ပီတဘ့ၣ်န့ၣ် ဖးန့ၢ်နၤတၢ်တဲဝဲဒၣ်. ပှၤဖုသီခါဟ့ၣ်လီၤက့ၤအခဲလၢာ်ဝံၤလီၤန့ၣ် တၢ်တဲဝဲဒၣ်န့ၣ် ပှၤကစၢ်ဒုးသူၣ်ခုသးခုလံ မၤလိဝဲတၢ်အူတၢ်ပီနံၣ်ပှဲၤအံၤန့ၣ် တၢ်တဲဝဲဒၣ် ပှၤတၢ်ကူၣ်ဘၣ်ကူၣ်သ့နတလိၣ်တဲလၢၤဘၣ်. မ့ၢ်သရၣ်တၢ်အူတၢ်ပီဆူၣ်ဖျဲၣ်ဆူၣ်ဆူၣ်ဒီး မၤဝဲဒၣ်ဖးကထုနၢၤတနၢၤဒီးအိၣ်တထံၣ်ဒံး. တဘျီဒီးဖးကထုန့ၣ်အိၣ်ဒီးဖုသီခါပှၢ်ဖဲန့ၣ် ကကွၢ်ဝဲတုၤလၢဖုသီခါခိၣ်လီၤဘၢမးယါ တၢ်သးပှၢ်လံဒီး လၢဖုသီခါပှၢ်တပၤအဃိန့ၣ် တၢ်တဲဝဲဒၣ်အဘျုးအဖှိၣ်န့ၣ် ပှၤတၢ်မၤစၢၤဘၣ်ဖးဒိၣ်ညါ. တဘျီန့ၣ်အိၣ်ကဒီးဖဲန့ၣ်တနံၣ်ဘၣ်တနံၣ် တသီဘၣ်တသီနၤ ပတုၤလၢဖးကထုန့ၣ် အသးနံၣ်ပှဲၤထီၣ်ဖဲန့ၣ် 25 နံၣ်ဘျီန့ၣ် ဖုသီခါပှၢ်တပၤန့ၣ် အတၢ်ဖၠးဒီးမုၢ်နီၢ်အတၢ်ယူၤက့ၤဝဲနၤ. တုၤလၢအတၢ်ယူၤန့ၣ် တၢ်တဲဖးကထုန့ၣ် အိၣ်ထီၣ်က့ၤအဖၠၣ်တဖျၢၣ်တဂၤန့ၣ်, အိၣ်ထီၣ်က့ၤအဖၠၣ်တဖျၢၣ်တဂၤလၢန့ၣ် အိၣ်ဒီးဖဲန့ၣ်တယံာ်တမီၢ်လၢပှၤဖုသီခါဝဲတအိၣ်လၢၤဘၣ်ဘျီဒီး ကစၢ်အိၣ်နီၢ်ကစၢ်တၢ်ကၢၣ်တၢ်ကျူအသးယဲလီၤ. ဘၣ်တနံၤန့ၣ် ပှၤဖးပျဲၢ်ဝံၤထီၣ်ဝဲထၢၣ်ဖိမိၢ်ဖိလံ. တဘျီန့ၣ်လဲၤလီၤဖဲဒူပူၤသဝီပူၤန့ၣ်, လဲၤလီၤတုၤဖဲဒူပူၤသဝီပူၤန့ၣ် ဒီးပှၤဒူပူၤသဝီဖိတအါတက့ၢ်လၢပှၤအဲၣ်ပှၤကွံဘၣ်ယဲလီၤ. ဒီးပှၤတဲအီၤဖလီၢ်ဖိဒိၣ် တၢ်န့ၣ်နဝံထီၣ်ဒီးထၢၣ်ဖိမိၢ်ဖိန့ၣ် နကလဲၤဒီးဖဲလဲၣ် တံၤန့ၣ်မုၢ်ဂၤဒဲး ဖးကထုတၢ်တဲအီၤမုၢ်ဂၤသ့ၣ်ဖါတံၢ်သ့ၣ်ဧၢ, ခါခါဒုးပှၤ သးဖုသီခါတအိၣ်လၢၤဘၣ်ဒီး ပှၤသးအိၣ်က့ၤတဂၤဒုး သးအိၣ်က့ၤတမုာ်လၢၤဘၣ်. အအံၤဒုးသးဟးဖးဒီးသးဒူသးတဝီဒီး န့ၢ်ဒၣ်နံၣ် 10 ဘျဲၣ်ဘျဲၣ်လံဒီး လၢတၢ်ဂ့ၢ်ဒ်န့ၣ်အဃိန့ၣ် ဆိကမိၣ်သးဒီးကက့ၤဟးက့ၤလၢကစၢ်ဒူကစၢ်သဝီတပဲာ်ဖိယါ တၢ်တဲအီၤ. အဃိန့ၣ် ကဟဲက့ၤဟဲလီၤတဲကျၢၤနသု, ကုကုဒီးသးအိၣ်သးမ့ၢ်လီၤမၢ်ဘၣ်ဖုးဒီး မ့ၢ်သုကသူၣ်ကိၢ်သးဂီၤထီၣ်လၢသးဂီၢ်ဧါ. ဒီးပှၤကွၢ်ဒီး ဖးကထုတဂၤဒီး အတၢ်သ့ၣ်ညါအိၣ်တၢ်ဖးညါ, လဲၤလဲၤက့ၤက့ၤနာ်က့သ့ၣ်ဂ့ၤန့ၣ် အယံၤအဘိးဂ့ၤကလဲၤဖဲလဲၣ်လဲၤဖဲလဲၣ်န့ၣ် ဟဲတဲကျၢၤပှၤဒံးမး ဒီးတၢ်တဲအီၤဖိဒိၣ်, တမံၤတမံၤဘၣ်တၢ်နီတမံၤဘၣ်, တၢ်တဲမုၢ်ဂၤဒဲးတံၤတၢ်ပနၢ်ပၢၢ်နၤလီၤ. ဘၣ်မနုၤတၢ်လၢဖုသီခါအိၣ်ခါဒီး နအိၣ်ဒီးဖုသီခါသ့လီၤ မုၢ်မုၢ်နီၢ်နီၢ် ဘၣ်ဆၣ်သနာ်က့ဖုသီခါတအိၣ်လၢၤဘၣ်ဒီး နအိၣ်က့ၤတဂၤ နအိၣ်တမုာ်ဒီးပနၢ်ပၢၢ်လီၤ. လၢနဒူနသဝီဒီး နမ့ၢ်ဘၣ်သးက့ၤဒီးနက့ၤသ့, တၢ်မုၢ်လၢခံလၢလာ်ဒီး မ့ၢ်ဟဲဘၣ်ကျဲက့ၤကျဲဒီး တမံၤမံၤတမံၤမံၤဟဲအိၣ်သကိးဘၣ်က့ၤဟီ တၢ်တဲအီၤဖိဒိၣ်ဧၢ, ပှၤဒူဖိသဝီဖိတဖုန့ၣ် အါတက့ၢ်လၢသူၣ်ဂ့ၤသးဝါယလီၤနၤ တၢ်တဲဝဲ. ပှၤတဘျီဒီး မ့မ့ၢ်ဘၣ်ဃးလၢဖးကထုန့ၣ် တၢ်တဲအီၤဒီး မုၢ်ဂၤသ့ၣ်ဖါတံၢ်သ့ၣ် တဘျီန့ၣ် တၢ်တဲပှၤ မ့ၢ်ဘၣ်ဃးလၢဖးကထုန့ၣ် တၢ်တဲဟ့ၣ်ဝဲပကတဲမး ဒ်သိးတမံၤဂ့ၤတမံၤမး ဒ်သိးဒူသဝီသုတၢ်အၢတၢ်သီလၢအဂုၤအဂၤ ဟဲမၤတ့ၢ်တၢ်ဝဲပှၤဒူဖိသဝီဖိတန့ၢ်တဂ့ၤအဂီၢ်န့ၣ် အဝဲဖီၣ်သရံးဝဲဒူပူၤသဝီပူၤမုၢ်မုၢ်နီၢ်နီၢ်ယလီၤ. အိၣ်ဘှံးဒီးပှၤဒူဖိသဝီဖိန့ၣ် တၢ်တဲထီၣ်ဘးဖဲန့ၣ် 2 သီ 3 သီအဝဲန့ၣ် တၢ်တဲဖးပျဲၢ်ထွဲထီၣ်ခီၣ်ဒီး ဒ်ထီၣ်ဖဲပှၢ်ပူၤန့ၣ် ဒ်ထီၣ်ဖဲပှၢ်ပူၤန့ၣ် ဖးကထုန့ၣ်လွဲၤတဂၤ, တၢ်တဲဝဲဒၣ် သမူတအိၣ်သကိးတအိၣ်ဘၣ်, လွဲၤဝဲလၢတဂၤလီၤ. ကျိဝဲဒုးတအိၣ်ဘၣ်, အိၣ်ဝဲဒၣ်ထၢၣ်တဖျၢၣ်ဒီးဒီတဘ့ၣ်လီၤ. ဖဲထၢၣ်ပူၤန့ၣ် တၢ်တဲတၢ်ဂ့ၤတၢ်ဝါဒီး ကအိၣ်ဒီးတဘျုးကလုာ်ညါန့ၣ်, တၢ်မၤဒုးတတဲဖျါဒံးဘၣ်, တဘျီန့ၣ်လွဲၤနၤ, လွဲၤဒီးလွဲၤ, လွဲတလွဲ ထီတလူၢ်လီၤတကွၢ် ထီတလူၢ်လီၤတကွၢ်နၤဧၢ, တဘျီလွဲ လွဲလွဲကဒီးတၢ်န့ၣ် တၢ်တဲထီၣ်ဘးကဒီးဖဲန့ၣ်သၢသီန့ၣ် တၢ်တဲလၢတၢ်မညါန့ၣ် ပှၤတဲတၢ်သီၣ်နံၤနူ နံၤနူ နံၤနူနၤဧၢ, အ့ဟ့ ဖးကထုန့ၣ် တၢ်တဲဒၣ်ပှၤအဝဲကနၣ်ဃီတၢ်ဃဲးဃဲးလၢန့ၣ်ဒီး နၢ်ဟူဒီးပှၤတဲတၢ်သီၣ်နံၤနူ နံၤနူဒီး ပှၤကအုဒီးဖဲန့ၣ်ဖဲလဲၣ်နၤ, ဖးကထုန့ၣ်လွဲလံ လွဲဃီဘူးထီၣ် ဘူးထီၣ်ဘူးထီၣ်ဘၣ်ဆၢဘၣ် ဖဲန့ၣ်တိလၢလ့ၣ်ကျိၤတဘိ, လ့ၣ်ကျိၤတဘိန့ၣ်အပူၤန့ၣ် တၢ်တဲတၢ်ပှၤရ့လီၤဖဲန့ၣ်တကးဂၤဘၣ် ဒီးပှၤအိၣ်ဒီးဖဲန့ၣ်ဃုဂၤနွံဂၤနၤဧၢ, ဖးကထုဟဲဃီၤဖြီဖြီဃီၤ အၢ မုၢ်အဖါတံၢ် လၢန့ၣ်မုၢ်အဖါတံၢ်န့ၣ် လၢန့ၣ်တဂၤခံဂၤန့ၣ် အဖၢမၤစၢၤပူၤဒီး တကၢထီၣ်ခံတကစံလီၤနၤဧၢ, ဝဲဝဲတၢ်တဲအီၤ မုၢ်ဂၤဒီးဖဲလီၤ မုၢ်ဂၤသ့ၣ်ဖါတံၢ်သ့ၣ် ဒီးသုထံၣ်ထီၣ်ယၤဒီးသုကလဲၤစံၣ်ကလဲၤက့ၤဖဲလဲၣ်တၢ်တဲအီၤ, ပှၤကွၢ်ဃီၤအၢ ဘၣ်လၢဖးကထုအီၤမ့ၢ်တၢ်တဂၤ ဘၣ်လၢတၢ်ပိာ်ခွါဖိတဂၤမ့ၢ်မုၢ်ဂၤလဲၣ်နၤ, ဒီးဖဲလီၤပဒိၣ်သ့ၣ်ညါ က့ၤမ့ၢ်သးလၢတမျၢ်ဟဲက့ၤကဒါဒီး ပှၤနမၤတၢ်ခါအံၤ ဖုးသံပျီၢ်ဂီၤလၢာ်ဒီးလ့ၣ်တခွဲးထီၣ်က့ၤလၢကစံလီၤနၤ, အ့ဒီးတၢ်တဲအီၤဖဲလီၤဖါတံၢ် တမျၢ်ဂဲၤန့ၣ်သုဂီၤနၤန့ၣ် မၤတဘၣ်လီၤဘၣ်တၢ်တဲအီၤဖိဒိၣ်ဧၢ, ဒီးတမျၢ်ပျုၤတမျၢ်စၢၤဝဲသ့ၣ်ရၢၢ်န့ၣ် ပှၤဃ့ထီၣ်ဟးလီၤန့ၣ် ဘၣ်ပျံၤဘၣ်ဖုးတမၤက့ၤတဘၣ်လၢၤနၤ ဒီးဟံၣ်ဖိဃီဖိဒီးပှၤဒူဖိသဝီဖိသံဖဲတစှၤဂၤယ့ၢ်ဘၣ် ဘၣ်ဒိဘၣ်ထံးဒီးတဘျုးဂၤညါက့ၤ, ပှၤမၤက့ၤတဘၣ်မၤက့ၤတပိလၢၤဘၣ် တၢ်ဖိတၢ်လံၤသ့ၣ်တဖၣ်ဒီး ဝဲဟံးဝဲလၢကၠီလၢတၢ်ထူးတၢ်တီၤန့ၣ် တၢ်မၤဂ့ၤကျါလၢအံၤခံဂၤသၢဂၤန့ၣ် ပစံၣ်ဖျိးန့ၢ်လီၤ တဲဝဲဒၣ်, ဒီးနဒ့မုၣ်ဒ့ခွါလၢသ့ၣ်ရၢၢ်န့ၣ် ယမ့ၢ်တပူၤဂၤဒီး လီၤဆီဒၣ်တၢ်လၢပိာ်မုၣ်ဒီးမၤသးတၢ်ဘၣ်နးတကဲးနၤ ဒီးဖးကထုလဲၤလီၤကွၢ်ဃဲးဃဲးအ့ ဒီးတၢ်ပူၤလီၢ်ပတဲအၢ ဒီးမုၢ်ဂၤသ့ၣ်ဖါတံၢ်သ့ၣ် တမံၤမံၤဒီးဘၣ်မၤစၢၤနသုအိၣ် တမံၤမံၤယဲတၢ်တဲအီၤ, မၤစၢၤနသုမ့ၢ်သ့ဒီးပကမၤစၢၤယၤ, မၤစၢၤမ့ၢ်သ့အီၤဒီးပကတဲညါ မၤစၢၤတသ့ဘၣ်န့ၣ်, ဒီးဖိဒိၣ်ဒီးသ့ၣ်ညါ ဒီးမၤစၢၤလီၤတိၢ်လီၤဆီတအိၣ်မး အိၣ်မးတၢ်ဘၣ်ဒိဘၣ်ထံးသ့ၣ်ရၢၢ်ဒီးမၤစၢၤသ့ယၤတၢ်တဲအီၤ, ဖးကထုန့ၣ်ကွၢ်လီၤဃဲးဃဲးတနီၤနီၤဒီးသွံၣ်လီၤပှီၤယုၢ် အၢ ဒီးမ့ၢ်န့ၣ်ကမၤစၢၤနသုနီတစဲးတမှဲးဖိသ့ၣ်တသ့ဖဲသ့ ဖးကထုလဲၤထီၣ်ဖဲတၢ်ကတီၢ်ထံးန့ၣ် မ့ၢ်လဲၤဝဲန့ၣ်ဝဲဒၣ် ဆံဖိကွံာ်လၢမနုၤလၢသ့ၣ်ညါဘၣ် ဟဲက့ၤဟဲက့ၤန့ၣ် ဖးဖျၢၣ်ရိးဝဲတၢ်အူတၢ်ပီနံၤနူၤနံၤနူၤနံၤနူၤလီၤန့ၣ်, ပှၤပဲလီၤဖဲပှၤတၢ်ပူၤလီၢ်ပူၤတ့ၢ်လၢမၤသးဝဲညါလဲၣ်ဝဲနုာ်ယီၤသွံၣ်လီၤလူသ့ၣ်ရၢၢ်န့ၣ်, အဝဲဟးလူၤပဲ ဟးလူၤပဲ ဟးလူၤဝၢ် ဟးလူၤဖှူ ဟးလူၤလဲၤဝဲဖဲန့ၣ်ဖံးဖိလီၤန့ၣ် တၢ်တဲဝဲဒၣ် ပှၤတၢ်တဲလၢပှၤသွံၣ်သ့ၣ်ရၢၢ်န့ၣ် အတၢ်တၢၢ်ညါယဲနၤဧၢ, တုၤလၢသွံၣ်တုၤလီၤန့ၣ် တၢ်တဲပှၤဝဲကၠီၣ်ထံမၤသးယဲနၤဧၢ ပှၤဒူဖိသဝီဖိသ့ၣ်ရၢၢ်န့ၣ် ကွၢ်ရၢဒီးဖဲလီၤဖိဒိၣ် နတၢ်အံၤနတၢ်သ့ဘၣ် တၢ်သ့တၢ်ဘၣ်အိၣ်တစဲးတမှဲးယဲသ့နၤဒၣ်, ဒီးတၢ်သ့တၢ်ဘၣ်ဒီး အိၣ်ထဲန့ၣ်တၢ်ဘၣ် တၢ်တဲအီၤဖါတံၢ် အိၣ်ဒၣ်တစဲးတမှဲးလၢဒီသဒၢလီၤကစၢ်သးယဲလီၤ တၢ်တဲအီၤ မ့ၢ်လၢသ့ဒိဒိမုၢ်မုၢ်ဒီးတအိၣ်ယံၤဘၣ်, အိၣ်ဒၣ်တၢ်သ့ရၢၢ်လၢကူစါယါဘျါတစဲးဖိတမှဲးဖိလီၤ တၢ်တဲအီၤ, အၢဒီး ပှၤစံးဘျုးစံးဖှိၣ်နၤဖးဒိၣ်လီၤ တၢ်တဲအီၤဖိဒိၣ်ဧၢ, အံၤဒုးဖါတံၢ်ဒုးကဘၣ်က့ၤဒီးလၢဒူလၢသဝီလဲၣ်န့ၣ် ပှၤဘၣ်လၢလဲၤထီၣ်မီၤကိၤဒီးဟဲက့ၤယဲ တဲဝဲဒၣ်, ဟဲက့ၤဒီး မီၤ ဒီးပှၤဒူဖိသဝီဖိလၢတဖှဲးဒီးကဟဲက့ၤ အဲၣ်ဒိးဟဲက့ၤပျးဝဲဖါတံၢ်ခံယဲ တဲဝဲဒၣ် အဲၣ်ဒိးပျီဒူသဝီ ဟဲက့ၤတၢ်ဘၢၣ်စၢၤတိၢ်နီၣ်လၢ တမျၢ်တဖှဲးဒ် ပှၤတၢ်မၤဒုးဖါတံၢ်ဒုးဂ့ၤကျါလၢဖါတံၢ်စံၣ်ဖျဲးယဲ တဲဝဲဒၣ်, တၢ်မၤသးတၢ်ထူးတၢ်တီၤဒုးတန့ၢ်ဘၣ်ဝဲထဲန့ၣ်တဘၣ်လၢပှၤစံၣ်တပူၤဝဲသ့ၣ်ရၢၢ် တၢ်ဘၣ်ဒိအနး ဒီးဖဲလီၤဖါတံၢ်မ့ၢ်န့ၣ်ဒူသဝီနဘၣ်က့ၤတဖးယံၤညါဒံးအီၤ ဖါကထုန့ၣ်တၢ်တဲအီၤ, က့ၤတယံၤလၢၤဘၣ် ခံသီဒုးသၢသီက့ၤတုၤလၢတၢ်တဲအီၤ ဘၣ်က့ၤလၢကလံၤထံးတပၤအံၤမး, အၢဒီးမ့ၢ်န့ၣ်တမံၤမ့ၢ်ဒီး သးကလဲၤပျးနခံတဂၤယံၤနီၤ တၢ်တဲအီၤ, တသ့ၣ်ညါဖိဒိၣ် မ့ၢ်ဘၣ်သးလဲၤပျးလဲၤလဲၤပျးသ့မး တၢ်တဲအီၤ တဘျီန့ၣ် ဖါကထုတၢ်တဲအီၤမ့ၢ်န့ၣ်ဒီး ပှၤလၢအသးသမူဟးထီၣ်အသံသ့ၣ်ရၢၢ်ဒီး ဘၣ်ခူၣ်လီၤမၤဘၢလီၤဝဲ တၢ်တဲအီၤဖါတံၢ်, ပာ်လၢတၢ်ကတီၢ်ထံးပျၢ်လိာ်ယဲၢ်ဘျီဒီး ဆၣ်ဖိကီၢ်ဖိဟဲအီၣ်ဒီးတကဲထီၣ်ဘၣ် တၢ်တဲအီၤ, တဘျီန့ၣ် ဖါကထုန့ၣ် စံယိၤထီၣ်ဝဲပှၤဒူဖိသဝီဖိလၢမၤဝဲဒၣ်ဘၣ်ဒိဘၣ်ထံးဘၣ်သ့ၣ်ရၢၢ်န့ၣ်, ကၠီထီၣ်က့ၤပှၤလၢအသံကၠိၣ်မနုၤကၠိၣ်သ့ၣ်န့ၣ် လဲၤခူၣ်လီၤလဲၤဝးဘၢလီၤလၢပှၢ်ပူၤလၢအယီၤတကုာ်လၢတၢ်ကတီၢ်ထံးန့ၣ်, တုၤလၢခူၣ်လီၤဘၢမၤလီၤဘၢဝဲဝံၤလီၤန့ၣ် တၢ်တဲဝဲဟဲက့ၤဟဲက့ၤတုၤဖဲလ့ၣ်ကျိၤဘျီဒီး ကဲ မၤဘၣ်ထီၣ်က့ၤဝဲအလ့ၣ်မနုၤလ့ၣ်သ့ၣ်န့ၣ် တၢ်အကျီၢ်ဒုးတၢ်တဲဝဲဒၣ် အတၢ်သံဖဲန့ၣ် တဒုခံဒုဘျီဒီး ဘၣ်မၤဝဲဒုးလၢလ့ၣ်ဖဲန့ၣ် အိၣ်ကးခိၣ်ယံၤဘၣ်, ကွၢ်က့ၤဝဲလၢနီၢ်သ့ၣ်နီၢ်သ့ၣ်သ့ၣ်တဖၣ်န့ၣ် မ့မ့ၢ်လၢပှၤဆူးပှၤဆါဒီးပှၤပာ်ထီၣ်လၢလ့ၣ်အပူၤ မ့မ့ၢ်လၢနီၢ်တပျိၤလၢ သူၣ်ဘီၣ်သးစၢ်မုၣ်နီၤဖိသၣ်ခွါသ့ၣ်တဖၣ်န့ၣ် ဟးလၢခီၣ်မ့ၢ်ကဲဒ်ပှၤပျဲဟးဝဲလၢခီၣ်န့ၣ်, တဘျီန့ၣ်တုၤလၢကတဲာ်ကတီၤသးဝံၤလီၤန့ၣ် တၢ်တဲတဖှဲးန့ၣ်ထွဲထီၣ်ကဒီးခီၣ်ဒီးဝဲဟဲက့ၤနၤ ဝဲက့ၤပျးဒီးလံ ဖါကထုန့ၣ်က့ၤပျးပှၤဒူဖိသဝီဖိခံန့ၣ် က့ၤဒီးက့ၤ က့ၤဒီးက့ၤ က့ၤဒီးက့ၤနၤ, က့ၤက့ၤက့ၤန့ၣ် တၢ်တဲထီၣ်ဘးဒီးဖဲန့ၣ်ခံသီနၤ, ထီၣ်ဘးဒီးဖဲန့ၣ်ခံသီန့ၣ် တၢ်တဲက့ၤလီၤဘူးထီၣ်လၢတၢ်လူၢ်ခံလူၢ်န့ၣ် အဝဲ အခၢၣ်သးန့ၣ် ဖဲန့ၣ်တဖျၢၣ်ဖိပှၤဟဲစံၣ်လီၤဖဲန့ၣ်အိၣ်နွံဂၤဃိးဂၤနၤ, ပှၤဟဲစံၣ်လီၤဖဲန့ၣ်အိၣ်ဝဲနွံဂၤဃိးဂၤဘျီဒ်န့ၣ် တၢ်တဲဖါတံၢ် ဝဲဘၣ်ထီၣ်မီၤကိၢ်ခိၣ်တဂၤန့ၣ် အဝဲဖၢမၤဆၢဖုနၤဧၢ ကွၢ်ဒုးဖိဒိၣ်ဧၢ တဝဲတမျးတမျးတမျးတဝဲ, စံၣ်တခီ စံၣ်တခီနၤဧၢ, ပှၤတဘျီဒီးပှၤနီၣ်တပျိၤလၢသ့ၣ်ရၢန့ၣ် တၢ်တွဲတၢ်သီတၢ်လၢပှၤတဲတမျးန့ၣ်, တရံးညါဝ့ၢ်ခိၣ်တဒၢခံတဒၢနၤ, တဘျီဒီးမ့မ့ၢ်လၢဖါကထုဒုးတစံၣ်ဘၣ်, မ့မ့ၢ်လၢဖါတံၢ်နၢ်တၢ်ဖျီ ဖိဒိၣ်နတတၢၤယါတၢ်တဲအီၤ, ဒီးတၢ်တဲအီၤဖါတံၢ် သးမ့ၢ်စံၣ်န့ၣ်စံၣ်သ့ ဒီးပှၤဆူးပှၤဆါသ့ၣ်အီၤလၢလ့ၣ်ပူၤယါဒ်ကမၤဝဲကလဲၣ် တၢ်တဲအီၤသးတစံၣ်ဘၣ် ဝ့ၢ် ဒီးဖါတံၢ်အီၤန့ၣ် မၤတဘၣ်လၢတၢ်ကစၢ်ပျံၤလီၤကစၢ်သးသမူကဲ, တမ့ၢ်လၢအဲၣ်လီၤတၢ်လၢအသးဒ်တမ့ၢ်ယဘၣ် နာ်က့ပှၤဂ့ၤဒ်တၢ်ပျံၤတၢ်ဖုးဒ်ပပျံၤယဲနၤ, ဖါတံၢ်ညီတခွ့လၢဘၣ်ဘၣ်န့ၣ် တၢ်လၢတၢ်ကတီၢ်ထံးန့ၣ်, ကအံးထီၣ်ဖဲတၢ်ကတီၢ်ထံးန့ၣ် တၢ်ဒွဲကွၢ်ကၠိၣ်လၢလီၢ်ခံန့ၣ်ဘျါ, ဖဲန့ၣ်တဘူးတယံၤန့ၣ် ပှၤနီၣ်တပျိၤသ့ၣ်မတၤ, ဖဲမုၣ်ကနီၤဖိသၣ်ခွါပှၤသးစၢ်သ့ၣ်သ့ၣ် ကွၢ်လီၤလီၢ်ခံဒ်ဘျုးခါညါက့ တၢ်မ့ၢ်ဟဲစံၣ်လူၤဒ်မ့ၢ်ဘၣ်စံၣ်ဒ်ထံးလီၤ မ့ၢ်တစံၣ်လူၤဝဲဒ် ခိးကွၢ်လီၤလီၢ်ခံတဘျီဖိ ပှၤကွၢ်ဝဲဖဲလ့ၣ်ပူၤန့ၣ်, တဘျီဒီးဖါကထုန့ၣ်စံၣ်လီၤလံ, ဒီးတၢ်တဲအီၤပလီၢ်, ပုၢ်သ့ၣ်ဝဲၢ်သ့ၣ်, ပှၤဝံသးစူၤနၤအံၤဒ်ဖဲလ့ၣ်ပူၤဒ်အိၣ်ဒီးပှၤဆူးပှၤဆါဒီဒူၣ်, မၤတံာ်တာ်ဝဲပကျဲတမီၤ မ့တမ့ၢ်ဒီးပှၤဆူးပှၤဆါသ့ၣ်ဒီးကသံသဒၣ်ဒီးန့ၢ်ပှၤဒီး တၢ်တဲအီၤ, အံၤဒ်ဘၣ်က့ၤဆှၢလၢချ့လၢဆိ နမရၤလဲၣ်ဟါ, နဆိကမိၣ်သးနကဲမရၤလီၤ, ပှၤတမျးလၢကျါရၤဟဲထီၣ်နၤ ဖါတံၢ်ဂၤန့ၣ်, ကဲ ဖိဒိၣ်, ကဲနမ့ၢ်မၢလၢပပျၢ်လိာ်နၤဒီးပျၢ်လိာ်သ့, နကျိၣ်နစ့အိၣ်စးလဲၣ်တၢ်တဲအီၤ, ဝဲဒီးဖါကထုဒ်အကျိၣ်စ့ဒ်ဟးထီၣ်က့ၤလီၤဒီး တမ့ၢ်လၢအိၣ်ထဲန့ၣ်တဲဘၣ် ကအိၣ်ဝဲဖဲန့ၣ်လွံၢ်ဘးယဲၢ်ဘးယဲၢ်လီၤ တၢ်တမ့ၢ်အဖံးအမၤဒီး လၢညါဒ်ကစၢ်ကစူၤပာ်ဘျီစဲးဘျီစဲးယဲၢ်န့ၣ်န့ၣ်, ဖါပျဲၢ်ထုးထီၣ် ကျိၣ်စ့ဒ်အိၣ်တၢ်တပှဲၤအံၤလီၤ တၢ်တဲအီၤ ဖါတံၢ်ဧါ ပုၢ်သ့ၣ်ဝဲၢ်သ့ၣ်, အိၣ်တၢ်လွံၢ်ဘးဒီးယဲၢ်ဘးလီၤ တၢ်တဲအီၤ နဆိကမိၣ်ဝဲလၢသဒီစါပှၤဃ့အီၣ်တၢ်ဖိဒ်မ့ၢ်ဝဲလဲၣ်ဟါ, တၢ်လွံၢ်ဘးယဲၢ်ဘးလၢ်, အိၣ်တၢ်ပှဲၤလီၤ တၢ်တဲအီၤဖါတံၢ်သ့ၣ်, အိၣ်တၢ်ပှဲၤလီၤဒုးသ့ဘၣ်သ့ဘၣ်တဲဝဲဒၣ်, လၢပှၤသ့ၣ်ရဲၣ်မၤမုၢ်န့ၣ် အစံၣ်န့ၣ် ဒဝဲလဲၤဖဲလဲၣ်, ပှဲၤစံ, တမံၤတမံၤန့ၣ် တဲဝဲဒၣ်, လူလၢမုၢ်တဖှဲးန့ၣ် ဘၣ်သ့ၣ်သ့ၣ်န့ၣ် အကျိၣ်ကအိၣ်စ့ကအိၣ်, တမံၤတမံၤအိၣ်တီၢ်တဖှဲးန့ၣ်, ခိးကွၢ်ထံး, ပှၤလၢလ့ၣ်ပူၤသ့ၣ်ရဲၣ်န့ၣ် မၤသံခဲလၢာ် တၢ်တဲအီၤပာ်တ့ၢ်နီၣ်တၢ်တဂ့ၤ ပှၤဖါကထုန့ၣ် ကိၢ်လီၤထီၣ်လံနၤ, ဖါကထုန့ၣ် နီၣ်ဘၣ်လၢညါအမိၢ်အပၢ်န့ၣ်, ပှၤဘၣ်သံလၢတၢ်စံၣ်မဲာ်ကဲၤမဲာ်န့ၣ် ပှၤဖါကထုန့ၣ် သူၣ်ဒိၣ်ဖါကထုန့ၣ် သူၣ်ဒိၣ်သးဖျိးန့ၣ် ကဲတၢ်တဲအီၤဖါတံၢ်သ့ၣ် ပုၢ်သ့ၣ်ဝဲၢ်သ့ၣ်, ဝဲဒၣ်ပကဲလီၤသးပှၤဟီၣ်ခိၣ်ဖိ ပကဲထီၣ်ပှၤကူပှၤကညီကဒဲဒဲယဲၢ်ဒီး, တကြၢးလၢပကဘၣ်မၤသးယဲၢ်ဘၣ်, တၢ်လၢပမၤသးယဲၢ်န့ၣ် တၢ်တဲပသူၣ်ပသးန့ၣ် နဒိၣ်န့ၢ်ဒံးဆၣ်ဖိကီၢ်ဖိန့ၣ် တဲဝဲ, နရၤမ့ၢ်တၢ်ခိၣ်သ့လဲၣ်နၤဟါ, တၢ်ဖိန့ၣ် ကဲပှၤစံလဲၤလီၤယါထံၣ်တဲဝဲ, ပှၤတကၠိဖိန့ၣ် ပှၤဟဲလီၤဖဲန့ၣ်ခံအသၢန့ၣ် ဟဲတၢ်ဖိဝဲဒၣ်ဘၣ်ဃးလၢဖါကထုန့ၣ်နၤ, ပှၤလၢကဟဲလီၤယါဝဲဖါကထုန့ၣ် ဖါကထုန့ၣ် ပလဲၤတပျၢ်ခံပျၢ်လီၤန့ၣ်, ဖါကထုန့ၣ်ထိညါက့လီၤနၤဧၢ, ပှၤဖါကထုတပျၢၤဝဲဒၣ်န့ၣ် ဒီးဖါကထုတပျၢၤဝဲဒၣ်ဒီးပှၤ တမျးသ့ၣ်တဖၣ်န့ၣ်အဖှဲးန့ၣ် ဖါကထုန့ၣ် ပှၤတပျၢၤတပျၢၤလၢန့ၣ် ယါမ့ၢ်ဘၣ်ထံၣ်ကထံၣ်ဒ်တမျးရ့လီၤယဲနၤဧၢ, လၢန့ၣ်လွံၢ်အယဲၢ်န့ၣ် ကလဲၤလူၤဒၣ်ပှၤလၢအစံၣ်တဖှဲးန့ၣ်ဒီး ကွၢ်လီၢ်ခံန့ၣ် ဟ့ၣ် တၢ်ပြၢလံမ့ၢ် တၢ်တဂၤန့ၣ် ယါပှဲၤစံလံ ကဲပှဲၤစံပှဲၤစံတဲဝဲ, တလိၣ်လဲၤလူၤဘၣ် တလိၣ်လဲၤလူၤဘၣ်တဲဝဲ, လၢန့ၣ်တဂၤန့ၣ် ယါပပှၤလံတဲဝဲ, ကၠီဖိန့ၣ်ဟဲလီၤဖိလံ ဟဲဒီးဃဲၤဒီးကွၢ်န့ၣ် ပှၤတၢ်တဲန့ၣ်, တၢ်ယါတၢ်ဒီးဘၣ်ဘၣ်န့ၣ် ဖါပျဲၢ်ကျီလၢလီၢ်ခံန့ၣ် ဖါကထုန့ၣ် တနီၣ်ချုးထၢၣ်သးဒီး ဖဲလီၢ်ခံန့ၣ် ပာ်လီၤညါဆီး ဖါကထုကွၢ်ဒီး မ့ၢ်နၤတဂၤန့ၣ် ကဟဲကျီမၤယၤလဲၤဃဲၤဘၢဘၢန့ၣ်ဟါ, ဖါကထုန့ၣ် အထူတၢ်အ့ၣ်ဖဲသးပိၢ်ထီၣ်န့ၣ်, ပှၤဖါကထုဒီး ကွၢ်လီၤဒုးပာ်တၢ်န့ၣ်ဝံၤတကံဒီး, ဖါကထုကနၣ်လီၤညါလၢၤဘၣ် တၢ်ဆၢကတီၢ်သ့ၣ်တဖၣ်န့ၣ်, မ့ၢ်မၤယံာ်ထီၣ်မၤယံာ်ထီၣ်ကဲဒ် ပှၤဒူဖိတဝီဖိလၢဟဲပၠးသးခံသ့ၣ်တဖၣ်ဒီး တၢ်ဘၣ်အကီနၤ, ဖါကထုန့ၣ် ဟံးထီၣ်ဝဲတမျးတဂၤန့ၣ် အဒီန့ၣ် ဒီးဖးထီညါက့လီၤ. ဖါပျဲၢ်ကျီပ့ၤပိာ်ဝဲန့ၣ် တၢ်တဲမ့ၢ်ဒီးတုၤဧါ ဒီးကျီဧါ မ့ၢ်ဘၣ်ဃီသးဃံဒ်ထံၣ်ဒုး ဘၣ်ဖံဘၣ်ကိၢ်ဒီးဝံၤလီၤက့လီၤနၤဧၢ, တၢ်အုၣ်မ့ၢ်ဘၣ်ထံၣ်ဒ် ပှၤရ့းလီၤပအိၣ်ပအိၣ်ဂဲၤထၢၣ်နီၣ်ဝဲလၢယဝဲနၤဧၢ, ပှၤတၢ်တဲအ့ၣ်ဒီးတပျၢၤတဖံးဧါ ပူၤန့ၣ်တမျးသ့ၣ်တဖၣ်ဒီး သံဘိကျၢၤအိၣ်ဒီးက့ၤဝဲအခိၣ်တဂၤန့ၣ်, အခိၣ်တဂၤန့ၣ် တၢ်တဲကွၢ်တၢ် ဟ့ တၢ်တဲအဖိဒိၣ်, ကဲမ့မ့ၢ်ယဲန့ၣ်ဒ် ဖါတံၢ်ဒ်ကပျၢ်က့ၤနၤလီၤ တၢ်တဲ တၢ်တဲအီၤဖါတံၢ်, ပျၢ်က့ၤအနာ်က့သ့ၣ်ဂ့ၤဒ် ယတပျၢ်နၤဘၣ် တၢ်တဲအီၤ, ဘၣ်မနုၤဃိလဲၣ် နသုသ့ၣ်ဒီးသုမၤအၢမၤသီတၢ်ဒီး, ဘၣ်ဒီးလၢသုဃိဒီး ပှၤကသံထီၣ်ဒီဒူၣ်ဒီထၢလံ. ဟ့ နမ့ၢ်မၤသံအီၤဒီး ယသရၣ်မ့ၢ်သ့ၣ်ညါဒီး, ယသရၣ်လၢယဖီခိၣ်ဒ်နီၤ တဲဝဲဒၣ် မ့ၢ်သ့ၣ်ညါဒီးကလူၤဖးထီနၤ, ဘၣ်နီတမံၤဘၣ် တၢ်တဲအီၤမၢအလူၤသးအံၤ တဲဝဲဒၣ်, ခံမံၤတမံၤန့ၣ် နဲနသံလံဒီး နကက့ၤတဲပၠးနသရၣ်လၢကျဲဒ်လဲၣ်. ဝါ တဘျီန့ၣ် ဖါကထုဟဲတဖိဃီလံနၤ, လၢဖါကထုဟဲတဖိဃီန့ၣ် တမျးခိၣ်န့ၣ် ဘၣ်ထုးထီၣ်လၢအကျိတခိၣ်န့ၣ် ဖါပျဲၢ်ပညိၣ်လီၤလီၤဖဲဖါကထုန့ၣ် ကၠိဖိန့ၣ် တၢ်သီၣ်လၢကျါ ဝ့ၢ် အဝဲခးတပိၢ်နၤ, ခးတပိၢ်န့ၣ် ဖါကထုညါတူတူတူန့ၣ် ဖါကထုန့ၣ် တၢ်အုၣ်ဒီးဖဲသးပိၢ်ထီၣ်န့ၣ် ဖရူ ဝ့ၢ်ဒီးန့ၣ် ဖျိတဂၢၢ်လၢဝဲဘၣ်ခီန့ၣ်, ဖါပျဲၢ်န့ၣ်ရၢညါပြူ, ရၢပြူဒ်န့ၣ်, ဝါ တကသူတကသါဒီး ကသါဖဲန့ၣ်ထံၣ်ခံထံၣ်န့ၣ် သွံၣ်ခးပှၢ်မနၤဖီထီၣ်ဒီးသံနၤ, သံလၢတၢ်တဲအပှၢ်ဖးကထုဒုးလူၤဘၣ်အၢဘၣ်သီဒီတဂၤနၤဧၢ. ဖၠါပူၤန့ၣ် ဖးကထုကိးလၢ ဝဲဖါတံၢ်, အၢမုၢ်ဂၤ, ပုၢ်သဝဲသ့ၣ်ဟဲက့ၤဃီဟဲက့ၤဃီတဝဲ, တမျၢ်သ့ၣ်တဖၣ်ဒ်အသံလဲၤလံနၤ, ဝဲ, ကိးက့ၤပှၤတဖုလၢန့ၣ် လၢန့ၣ်တဖုန့ၣ်ဟဲက့ၤလံ, ဟဲက့ၤ, ဟဲက့ၤ ဟဲက့ၤ, ဟၢဖျီၣ်ပဒိၣ်, ဟဲက့ၤကွၢ်တၢ်တဂၤတဂၤ တနီၤနီၤလၢတၢ်ပှီၤကျါန့ၣ် ဟဲက့ၤစံၣ်မးတဘူၣ်တဘၣ်နၤ ဒီးဖျီၣ်ပဒိၣ်, ဖျီၣ်ဒၣ်န့ၣ်ယါတဂၤလၢ်, ဒီးယါတဂၤ တၢ်တဲအီၤဖါတံၢ် သးမ့ၢ်တယါဒီးပှၤကညီလၢလ့ၣ်ပူၤသ့ၣ်တဖၣ်ဒီးတၢ်တပူၤဘၣ်နၤဧၢ, ဝါ ဖါတံၢ်န့ၣ်ကၠီထံမၤသးအံၤနီၤ, ဖိဒိၣ်, ဝ့ၢ်နပပံလၢ်လဲၣ်နၤတဲဝဲဒၣ်, တမျၢ်ဒီဒူၣ်ဒီးနယါတဂၤလၢ်ဒ်ဘၣ်ဒီးနၤ တမ့ၢ်ပှၤကညီကျိၤကျါထါမတၤအံၣ်စဖရ့ဘၣ်ဒီး, သ့ၣ်ညါဘၣ်တၢ်တဲအီၤဖါတံၢ် အံၣ်စဖရ့ဒ်အံၣ်စဖရ့ဒ်တယၤတဘၣ်လၢၤဘၣ်နၤတဲဝဲဒၣ်, တမံၤတမံၤဒီးတမျၢ်ကၠိၣ်သ့ၣ်ဒီးယစၢးဝဲတၢ်ချၢဒ်တဲဝဲဒၣ်, ပှၤလဲၤလၢဘူးတၢ်ကနဲၣ်တၢ်သူၣ်တၢ်သ့လဲၤလဲၤဒီး သုထံသုနိတအိၣ်နီတစဲးလီၤဖါတံၢ်, ဒီးထံနိဒီးအိၣ်ဒီးက့ၤဖဲအီၣ်အီဂီၢ်လဲၣ် ဘၣ်ဆၣ်သနာ်က့တလိၣ်သးဆံးဘၣ်တၢ်တဲအီၤဖိဒိၣ်, လဲၤတလၢက့ၤဆူမဲာ်ညါတကၢၤန့ၣ် ဖဲန့ၣ်တိၤလၢထံဖိကျိတဘိလီၤတၢ်တဲအီၤ, အီမ့ၢ်ဧါတဲဝဲ, ကဲမ့ၢ်န့ၣ်ကိးဖှိၣ်က့ၤပှၤလၢစံၣ်သ့ၣ်တဖၣ်န့ၣ် မ့ၢ်က့ၤကွၢ်ဒီးပဖျိးတခီတၢ်တဲအီၤ, တၢ်ဆၢကတီၢ်တအိၣ်လၢၤဘၣ် ခါခါဒ်မုၢ်ဃ့ၢ်လီၤဖးထီလံ တဘျီန့ၣ် ပှၢ်ဖါတံၢ်န့ၣ် ကိးဖှိၣ်ရိဖှိၣ်က့ၤအဖှဲးစံဖှဲးန့ၣ် ပှၢ်တုၤလၢတဖံးအဘျီတၢ်ဟဲက့ၤလၢ ဟဲက့ၤလၢတလၢန့ၣ် ဆဲးကွၢ်ဒီတပဲာ်နၤ, ကွၢ်ဃဲးဃဲးဟဲက့ၤလၢာ်လံဧါလၢာ်လံ, တဘျီန့ၣ် ပှၢ်ထွဲဒီခီၣ်ဒီးဖျီတၢ်နၤ, ဖျီတဖျီ, ဖျီတဖျီနၤ, ဝါ မ့ၢ်ဘၣ်ဃးလၢပှၤနီၢ်တပျိၤသ့ၣ်တဖၣ်ဒီး မုၣ်ကနီၤဖသၣ်ခွါသူၣ်ဘီၣ်သးစၢ်သ့ၣ်န့ၣ် ကၠီထံၣ်ဒီးပှၤကွၢ်ဝဲဒၣ်, ဖးကထုန့ၣ်ဘျးဘျးဒီးတၢ်တဂၤဒီး တမ့ၢ်လၢညါပှၢ်ထဲန့ၣ်တဲနၤ, တၢ် 24, 25, 26 လၢာ်နၤ ဒီးပရၤတၢ်သ့တၢ်ဘၣ်နၤ မ့မ့ၢ်လၢမုၣ်ကနီၤဒီးကွၢ်ကျ့ၣ်ဝဲဒၣ်ဖးကထုဘျးဘျးဘျး, ဖးကထုတခဲဘၣ်, ဖးကထုန့ၣ်လဲၤနၤ က့ၤက့ၤမ့ၢ်တဲလၢဖဲန့ၣ် တုၤလၢမုၢ်ဃ့ၢ်လီၤဖဲန့ၣ် 4 နၣ်ရံၣ်ဘျဲၣ် 5 နၣ်ရံၣ်န့ၣ် က့ၤတုၤလၢထံဖိကျိတဘိနၤ, က့ၤတုၤဒီးဖဲထံဖိကျိတဘိန့ၣ် ပှၢ်ဖးကထုတၢ်တဲအီၤ ပှၢ်မုၢ်ဂၤသ့ၣ်ဖါတံၢ်သ့ၣ် ပုၢ်သ့ၣ်ဝဲၢ်သ့ၣ်, ဘၣ်ဒီးဘၣ်အိၣ်ဘှံးအိၣ်သါမံတ့ၢ်ဖဲတနၤကဒီးသ့တဲဝဲဒၣ်, ပှၢ်လဲၤလိာ်ဘုတၢ် ပှၢ်လိာ်သးယီၢ်သးရၤလဲၣ်တဲဝဲဒၣ်, အၢဒီး ဖါတံၢ်တၢ်တဲအီၤ ကဲကဲကဲ, ဖိဒိၣ်သ့ၣ်ကၢ်လံၤသ့ၣ်တဲဝဲဒၣ်, တၢ်ဖိတၢ်လံၤလၢအိၣ်တီၢ်စဲးမှဲၤဖိသ့ၣ်တဖၣ်န့ၣ် ဖီအီၣ်တ့ၤအီၣ်ဒီးဖဲဒီးတဲဝဲဒၣ်, ပှၢ်ဂ့ၤကျါန့ၣ် တမျၢ်လၢညါတသိး, ပှၢ်အဝဲတကၠီၤဝဲတၢ်ဖိတၢ်လံၤခဲလၢာ်ဘၣ်, ပာ်တ့ၢ်ဒွဲဘုဘ့ၣ်ခါသးဒွဲ, တၢ်မ့ၢ်အီၣ်နၢ်ကၠီၤယဲၢ်ဝံၤလီၤတဲဝဲ တဘျီဒီးနၤ ဖီအီၣ်တ့ၤအီၣ်တၢ်လၢ ဖီအီၣ်တ့ၤအီၣ်ဆၢ ဖီအီၣ်တ့ၤအီၣ်လၢ ဟးဃုကျီသ့ၣ်မုၢ်ဝၣ်ဘိ ဟးကျီဖဲးပျီဖဲတၢ်ခိၣ်တၢ်ဃၢၤဆၢဖဲးပျီယဲၢ်လၢနၤဧၢ, ဖးကထုဒီးစံၣ်လီၤဖဲထံဖိကျိပူၤန့ၣ် ဖးကထုန့ၣ် ပှၢ် လုာ်က့ၤဝဲထံလုာ်က့ၤဝဲနိသ့ၣ်ဃၢၤက့ၤလိသ့ၣ်ဃၢၤယဲၢ် ဆ့ကၤဒုးတဘ့ၣ်လိၤယဲၢ်လီၤ တၢ်တဲဝဲဒၣ်, မံၤဒီးပှၢ်ဝ့ၤသ့ၣ်ဘၣ်ပူၤဝဲတဘ့ၣ်လီၢ်လီၢ်န့ၣ် ဘၣ်ကၠီဘၣ်သ့ၣ်နီၣ်သ့ၣ်မၤဘၣ် ဝံၤလီၤဒုးန့ၣ် ကစၢ်န့ၣ်ဟဲက့ၤထီၣ်နၤ, ပှၢ်ပမ့ၢ်တဲလၢဖုၣ်န့ၣ် တၢ်တဲမၤကဒံမၤကဒါမုၢ်ဟါန့ၣ်အီၤနၤ, မုၢ်ဟါန့ၣ် ပှၢ်ဝဲသ့ၣ်န့ၣ် ဆ့ၣ်နီၤတဲနံၤတဲအ့နၤ, တၢ်တဲနၤတဲတကိးတၢ်ယၤတဲတကိးတၢ် လၢပှၤဆူးပှၤဆါသ့ၣ်န့ၣ်, အိၣ်လၢလ့ၣ်ပူၤတဂၤန့ၣ် ပှၢ်ပာ်စၢၤလီၤန့ၣ် ပှၢ်မံနီၤအိၣ်ဘှံးအိၣ်သါယဲၢ်လီၤ. ပှၢ်မ့ၢ်တဲလၢဖုၣ်န့ၣ် မၤကဒံမၤကဒါန့ၣ် ပၢၢ်တုၤလၢမုၢ်ဝါထီၣ်တဂီၤနၤ, ပၢၢ်တုၤလၢမုၢ်ဝါထီၣ်ကဒီးတဂီၤန့ၣ် အဝဲသ့ၣ်တဖှဲးန့ၣ် တၢ်တဲဒၢးထီၣ်ကဒီးလ့ဒီးဝဲဟဲက့ၤနၤ, ဟဲက့ၤ ဟဲက့ၤ ဟဲက့ၤန့ၣ်တုၤဝဲလၢဖါတံၢ်ဂၤန့ၣ် အဒူအသဝီန့ၣ်, တအုးဒီးဖဲဖါတံၢ်ဂၤန့ၣ် အဒူအသဝီန့ၣ် မ့မ့ၢ်လၢပှၤဒူဖိသဝီဖိတနီၤနီၤက့ၤဝဲလၢတဂၤကစၢ်အံၤဒီးကစၢ်ဃီ, လၢပှၤမဲာ်သီနါသီပှၤတမှံၤလၢကဟဲပၠီသ့ၣ်တဖၣ်န့ၣ်ဒီး ပှၢ်ဖါတံၢ်ဂၤန့ၣ် လဲၤဆှၢက့ၤလၢတဝီသးပှၢ်အိၣ်ဒီးတဝီသးပှၢ်န့ၣ် ကကွၢ်ကလဲၤက့ၤဒၣ်ဝဲ. ပှၢ်မ့မ့ၢ်လၢဖါတံၢ်ထီၣ်မီခိၣ်ရၤန့ၣ် တၢ်တဲပကတဲလၢသထ့သ့ၣ်သ့လီၤ လၢဝဲကျါဒ်တၢ်မၤသ့အီၣ်သ့လီၤဒီး, ကဲဖိဒိၣ် တမံၤမ့ၢ်ဒ်န့ၣ်ဒၣ်ဒ်မ့ၢ်နကလဲၤက့ၤက့ၤဖဲလဲၣ်ဒၣ်အံၤ, လဲၤက့ၤက့ၤဖဲလဲၣ်ဒ်တိၢ်တဘၣ်တဘၣ်တဝဲဒၣ် ဒီးသးသဝီတဖျၢၣ်န့ၣ် မ့ၢ်သးကဘၣ်က့ၤဒီးဖဲလဲၣ်တပၤလဲၣ်မး သးတယာ်တဘၣ်ဘၣ်ဒၣ်, နတဝီဖဲလဲၣ်တဝဲဒၣ်, ကိးပၠးတဝီမံၤတဝီသၣ်အီၤတဝဲ နကဘၣ်က့ၤခံသီသၢသီလွံၢ်သီကျဲဒ်အံၤ နကဘၣ်က့ၤလိၤလိၤလၢတၢ်တကပၤအံၤတၢ်တဲအီၤ, နဲၣ်ပၠးမ့ၢ်မုၢ်ထီၣ်မုၢ်နၤကလံၤထံးကလံၤစိး နဲၣ်ပၠးဝဲတၢ်တကပၤန့ၣ် အံၤနကဘၣ်က့ၤလိၤလိၤတၢ်တဘိယၤဖိဒိၣ်, ဘၣ်ဆၣ်သနာ်က့ဒီး ဟဲတုၤဘၣ်လၢဖါတံၢ်ဒူသဝီလံ, အံၤဒီးမ့တမ့ၢ်လၢနဃိဘၣ်န့ၣ် ပှၤဒီးပှၤဒူဖိသဝီဖိဒီးကသံအါထီၣ်ဒီးပှၤဆူးပှၤဆါဒီးကနၣ်ထီၣ်, အံၤဒ်ပှၤနမၤဘျုးမၤဖှိၣ်ဘၣ်က့ၤ တၢ်တဲအီၤကဲ, မ့ၢ်အိၣ်သကိးဖါတံၢ်နီၢ်ခံသီသၢသီမးဖိဒိၣ်တဝဲ, တသ့ၣ်ညါ မ့ၢ်ဘၣ်သး, မ့ၢ်ဘၣ်ဒီးမ့ၢ်ကွဲမုာ်န့ၣ် မ့ၢ်ဘၣ်အိၣ်ဘှံးဒီးအိၣ်ဘှံးအိၣ်သါယါတၢ်တဲအီၤ မ့ၢ်နကဲပၠးဒီးဖါတံၢ်ခံ, တဘျီန့ၣ်က့ၤလံ, က့ၤက့ၤက့ၤတုၤလၢအဟံၣ်ခီၣ်ထံးလီၤကိး အၢ ဖိမုၣ်နီၤ, အၢ ဖိမုၣ်နီၤ, အၢ, အၢ ဖိလီၤပၢ် နဟဲက့ၤတုၤလံဧၢ, ဟဲက့ၤတုၤလံ ကဲကဲကဲ, ပှၤတမှံၤဟဲတဂၤဘၣ်ဒီး ဘျၢၣ်န့ၣ်နကၠီတၢ်ထံနံၣ်, တဘျီဒီး အဝဲလဲၤထီၣ်ပၠးဝဲဒၣ်ဖါတံၢ်အီၤန့ၣ်ခံလၢပူၤန့ၣ်, ဖျီၣ်တဝဲဖါတံၢ်, နဟံၣ်ဖျၢၣ်နအိၣ်ပှဲၤဂီၤလီၤဒၣ် သးအိၣ်ဒီးသးဖိမုၣ်ခံဂၤလဲၣ်တဲဝဲဒၣ်, သးမါဒ်တၢ်သံဖးယံာ်လံ တၢ်တဲအီၤ, ဝဲဒီးနတၢ်ဟံၣ်ဖးဒိၣ်ကံသုအိၣ်ခံဂၤလၢ်, အိၣ်ခံဂၤဒီးဖိပၢ်အံၤတဲဝဲဒၣ်, တၢ်မၤဒ်ပှၤဂ့ၤကျါလၢကျဲဒ်, သးတၢ်ဘူၣ်ဂ့ၤ သးတိၢ်နီၣ်ဒီးနၤဖိဒိၣ်, သးမ့ၢ်သံဘၣ်ပူၤလၢကျဲဆၢပူၤတီၤဒီး သးဖိမုၣ်အကမၤဝဲကလဲၣ် မၤတဲာ်တဘၣ်ဘၣ်, တ တကတၢၢ်န့ၣ် အဖိမုၣ်ထီၣ်လံ အဖိမုၣ်န့ၣ်ကအိၣ်ထီၣ် 17 နံၣ်ဖဲန့ၣ်, ဟဲထီၣ်ဝဲဒၣ်ဖြီးဖြီးဖြီး အဝဲကွၢ်ဃီၤတၢ်ဖါကထုမဲာ်သၣ်ဘျါဝံၤ အဝဲစဲးဝဲဖါကထုလံနၤ, အဖါကထုတပိာ်ခွါစ့ဒီးယဲနၤ, ဖါကထုန့ၣ် ကွၢ်ထီၣ်ဝဲဒၣ်ပှၤဖိမုၣ်အတၢ်ဘျါ တၢ်တၢ်ညါဘီ 17 နံၣ်လီၤန့ၣ် အတၢ်ဒိၣ်ပိာ်မုၣ်န့ၣ်ဂ့ၤယဲမး တဲဖိစၢ်န့ၣ်, တဘျီဒီးကဲဖိမုၣ်နီၤ, မံၤမ့ၢ်ဒီးက့ၤဖီအီၣ်တ့ၤအီၣ်နီၤဘၣ်တဲ ပှၤတမှံၤတပျီၤဟဲကဲ ဖီအီၣ်ဆီဖါခိၣ်ကိၤနီတဘ့ၣ်ဘၣ်တဲ တဘျီဖိမုၣ်န့ၣ် က့ၤလၢဖဲပၢ်ကပူၤထံးန့ၣ် ဖီအီၣ်တ့ၤအီၣ်တၢ်တဂၤန့ၣ် တၢ်တိၢ်တၢ်ဂ့ၤဧါ မ့ၢ်ကသူဟီဘီဧါ, မ့မ့ၢ်လၢဖါကထုဒီး ဆ့ၣ်နီၤတဲသကိးလၢဖါတံၢ်န့ၣ် ဆ့ၣ်နီၤတဲ ဆ့ၣ်နီၤတဲတဲ မ့ၢ်တဲလၢဖုၣ်န့ၣ် မုၢ်ဘၣ်လီၤဘျီဒီး အီၣ်ဝဲမ့ၤဖိထံဖိန့ၣ် ဖဲအီၣ်ဝဲမ့ၤဖိထံဖိခါဒီး တၢ်ပိာ်မုၣ်န့ၣ် ဆ့ၣ်နီၤဖဲတၢ်ကတီၢ်ထံးန့ၣ် ဒီး ဖါကထုတၢ်တဲအီၤဖျီဒ့မုၣ် တအီၣ်သကိးမ့ၤဒီးပှၤ တၢ်တဲအီၤ ကၠီတဲ အီၣ်ဒံးဘၣ် တၢ်တဲအီၤ ကၠီတလီၤဘဲဒိၣ်ဒိၣ်ဒံး ဒီးသုဟဲက့ၤသုလီၤဘှံးလီၤတီၤဒီး အီၣ်ဆိလၢနၤန့ၣ် တၢ်တဲအီၤ ဒီးသးပၢ်န့ၣ် သးမၤလၢခံသးဘှီလၢခံဘှီဘှီသ့လီၤ တၢ်တဲအီၤ ဖါကထုတဲအါတဲစှၤလီၤဘၣ်. တဘျီဒီးအီၣ်ဝဲမ့ၤဒီးဖါတံၢ်န့ၣ် တုၤလၢအီၣ်အီၣ်ဝဲဝံၤလီၤဒီး က့ၤဆ့ၣ်နီၤအိၣ်ဘှံးအိၣ်သါတဲသကိးတၢ်ဒီးဖဲတိာ်ခိၣ်န့ၣ်, မ့ၢ်လီၢ်ခံဒီးအဖိမုၣ်န့ၣ် စ့က့ၤဝဲ ခွဲးလီၤဝဲမၤပျီက့ၤသ့ဃၢၤတပၢၤနီၣ်ဒိလီၤပံၣ်လီၤခီန့ၣ်, မ့ၢ်ဘၣ်သးလီၤဘဲဒီးကစၢ်အီၣ် ပှၤမ့ၢ်တဲလၢဖုၣ်န့ၣ် ဖါကထုန့ၣ် အိၣ်ဘှံးဒီးဖဲဖါတံၢ်ဟံၣ်န့ၣ် ခံသီသၢသီဝံၤလီၤဒီး ကဲတၢ်တဲအီၤ မုၢ်ဝါထီၣ်ကဒီးတဂီၤလံ ကဲဖါတံၢ်ဧၢ, တမံၤမ့ၢ်ဒီးကဘၣ်ဖျီဒီးလီၤသ့နၤ ကွၢ်တၢ်ဘျုးတၢ်ဖှိၣ်တဆံးဘၣ် နတူၢ်လိာ်ခီၣ်ဆၢတၢ်အီၣ်တၢ်အီလီၢ်မံၤလီၢ်ဂဲၤဖါတံၢ်ဧၢ အဝဲဒၣ်တၢ်တဲအီၤဖိဒိၣ် တမံၤမံၤတမံၤမံၤဒီး လၢခံလၢလာ်ဒီး မ့ၢ်ဟဲဘၣ်ကဒီးလၢဖါတံၢ်အိၣ်ဒီး ဟဲအိၣ်သကိးဒီးဖါတံၢ်ယီၤ တၢ်တဲအီၤ. အဝဲဒၣ်တဲဝဲသ့ဝဲသ့ဝဲဖါတံၢ် တဲဝဲဘၣ်နီတမံၤဘၣ် တၢ်တဲအီၤ. ဒီးဖိဒိၣ်ဒီး နတၢ်န့ၣ်ဒူသဝီဒီးဖးယံာ်ညါဒီး နက့ၤန့ၣ်မ့ၢ် နဟံၣ်ဖိဃီဖိနဆွေမျိုးအိၣ်ဒံးတဂၤဒံးဧါ နတၢ်န့ၣ် နလဲၤဖဲလဲၣ်နက့ၤဒီးက့ၤဖဲလဲၣ်နၤ. တဲဝဲသးဟံၣ်ဖိဃီဖိတအိၣ်လၢၤဘၣ် တၢ်မၤသးတက့ၤဘၣ်သးဒူသးတဝီန့ၣ် အနံၣ် 10 ဘျဲၣ်ဘျဲၣ်လံ တၢ်တဲအီၤဖါတံၢ်ဧၢ, မ့ၢ်ခါခါအံၤသးဒူသးတဝီမၤသးကလဲၤဒ်သးတအဲၣ်တဘၣ်ဘၣ်, သးကက့ၤကွၢ်နီတဘျီဖိဧၢ တၢ်တဲအီၤ. တမ့ၢ်လဲၤဟးဘၣ်ဒီးလဲၤဟးလၢယအိၣ်ယဲအီၤ တၢ်တဲအီၤ, ယၤဒ်ယမံၤလၢဖါကထုဖါကထုလီၤ. သးမ့ၢ်က့ၤအိၣ်ဒီးသးက့ၤအိၣ်ဖဲသးကစၢ်ဒူသးကစၢ်သဝီလီၤ, သးမိၢ်ဒ့ပိာ်သးပၢ်ဒ့ပိာ်ဒီးသးကစၢ်ဒ့ပိာ်အိၣ်ဖဲန့ၣ် သးကက့ၤအိၣ်ဖဲလီၤ တၢ်တဲအီၤ. လၢခံနမ့ၢ်လဲၤဟးဒီးနကိးဖါကထုန့ၣ် ဖါကထုန့ၣ် ပှၤဝဲဒၣ်ပှၤသ့ၣ်ညါလီၤ တၢ်တဲအီၤ. တၢ်တဲအီၤဖိဒိၣ် တၢ်ဘျုးနီၤ တၢ်တဲအီၤ. မ့ၢ်ဘၣ်လဲၤဆှၢနၤလၢလ့ၣ်ဒံးဧါ. လၢလဲၤဆှၢလၢလ့ၣ်ဘၣ် တၢ်တဲအီၤဖါတံၢ်ဧၢ, နဟဲက့ၤယဲလီၤဘှံးလီၤတီၤအိၣ်ဒီးနဖိမုၣ်ကန့ၣ်ဟီ တၢ်တဲအီၤ. ကုဒီးတၢ်မ့ၢ်ကဲသးမံၤမံၤဒီးနဖိမုၣ်န့ၣ် သးဝဲဒၣ်သးတူၢ်ဘၣ်လၢညါဝံၤလံမး. တဲယဲန့ၣ်တစဲးဘျီဒီးဖါတံၢ်န့ၣ်နၢ်ပၢၢ်ဝဲန့ၣ် ဖါတံၢ်နၢ်ပၢၢ်လီၤဒီး ဖါကထုန့ၣ်ထွဲထီၣ်ခီၣ်ဒီးက့ၤဝဲနၤ, က့ၤဒီးက့ၤ က့ၤဒီးက့ၤဖဲန့ၣ် တၢ်တနံၤဖဲန့ၣ် ခံနံၤဖဲန့ၣ်က့ၤ ပှၤမ့ၢ်တဲလၢဖုၣ်ဒီးက့ၤလၢကျဲဒီးတတိၤတၢ်နီတမံၤမံၤလၢၤက့ဘၣ်နၤဧၢ. ဘျီဖဲန့ၣ်တၢ်တွဲအပၢၢ်တုၤလၢလွံၢ်သီတသီ မုၢ်ထူၣ်မုၢ်ဃ့လီၤဖဲန့ၣ် တနၣ်ရံၣ်န့ၣ် က့ၤတုၤလၢသဝီခိၣ်ထီၣ်နၤ, က့ၤတုၤဒီးဖဲသဝီခိၣ်ထီၣ်န့ၣ် တၢ်တွဲဒၣ်ပှၤဒူအသဝီလၢန့ၣ် ဟံၣ်ခိၣ်သ့ၣ်မတၤဒ်အါထီၣ်တစှၤဖျၢၣ်ညါက့ဘၣ်, ပှၤသီအိၣ်အါထီၣ်ဝဲတဘျုးညါက့ ဝဲနၤက့ၤလီၤဖဲသဝီခိၣ်ထီၣ်န့ၣ်ဒီး ပှၤမုၢ်လံၤမုၢ်ပှၢ်လၢဃ့ထီၣ်ဟးလီၤဝဲကွၢ်ဘျးဖျီဖိဒိၣ် လဲၤဖျီ မုၢ်ဂၤန့ၣ်ကွၢ်ဃီၤတၢ်ဘျး ဖိဒိၣ်လဲၤဖျီတဝဲ, ဒီးဟဲဖဲဒူပူၤသဝီပူၤလဲၣ် တၢ်တဲအီၤမုၢ်ဂၤ, မုၢ်ဂၤန့ၣ်ကွၢ်ဃီၤဘျးဘျးဘျး မုၢ်ဂၤမိၢ်ဃဲၤန့ၣ် ဒီး မ့ၢ်ဘၣ်ဖိဒိၣ်, လီၤဂာ်လၢထံၣ်ဘၣ်နၤတဘျီန့ၣ် တၢ်တဲအီၤမုၢ်ဂၤန့ၣ်, ဒီးနမဲာ်သၣ်လီၤဂာ်ထံၣ်ဘၣ်နၤတဘျီနၤ, ဒီးဖးမုၢ်ဂၤဒီးနကွၢ်နီၣ်သးတဘၣ်အီၤ တၢ်တဲအီၤ, သးဝဲသးကွၢ်နီၣ်နၤဘၣ်မၢ်, ဒီးန့ၣ်မတၤဂၤမဒံၣ်မတၤဂၤဖိလဲၣ် ဖိဒိၣ် ကိးပၠးမိၢ်မံၤပၢ်မံၤယၤ ဖါကထုမုၢ်ဂၤ, ဟါ, ဖါကထုနၤလၢ်, ဒီးကစၢ်ကျီဘီ ဆိကမိၣ်သးဒီး နလဲၤဖဲလဲၣ်ဒီး ဆိကမိၣ်သးဒီး နသံဖးယံာ်လံ, တဲဝဲ, ဝံသးစူၤ ဝံသးစူၤ ဖိဒိၣ်တမ့ၢ်လၢ မုၢ်ဂၤဆၢသံနၤဘၣ် တၢ်မၤဒီးလီၤမၢ်ဖးယံာ်လီၤဒီး ပဆိကမိၣ်လၢနတအိၣ်လီၤဘၣ်ကဲန့ၣ်တၢ်လီၤ, ဘၣ်နီတမံၤလဲၣ် တၢ်တဲအီၤမုၢ်ဂၤ, မံၤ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 ဒီး က့ၤလီၤဟးနၢ်တဘျးဖိ တၢ်တဲအီၤသးလီၤမၢ်ယံာ်လီၤ သးကဟဲက့ၤအိၣ်က့ၤဖဲသးကစၢ်ဒူသးကစၢ်တဝီမး မ့ၢ်ကသ့ဒီးယၤ, ဒီးတသ့ဘၣ်လၢတၢ်တဲအီၤဖိဒိၣ်, တၢ်ကးနကးကဲန့ၣ်ထံၣ် ကဲကဲကဲ မုၢ်ဂၤကက့ၤလီၤကွဲနၤထံၣ်တဝဲ ဝဲမုၢ်ဂၤန့ၣ် ဖှံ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 လီၤ တဲဒၣ်သူၣ်ဖှံသးဖှံနၤ ပှၤလၢတဲနံၤတဲအ့ဒၣ်ဆူၣ်, ဖးပျဲတဝံၤဒီးဝဲဒၣ် ဖါကထုစုန့ၣ် ဟဲက့ၤလံ, ဟဲက့ၤဟဲက့ၤတုၤလၢတဝီသးပှၢ်ဟံၣ်ဃီထံး, အိ တဝီသးပှၢ်, အိ တဝီသးပှၢ်, တဝဲဒၣ် နဟဲကွၢ်လီၤတၢ်လၢဘျးပှဲၤအံၤ မတၤတဂၤလဲၣ်တဂၤအံၤ, နသ့ၣ်ညါနကွၢ်နီၣ်ဘၣ်တဝဲ တဝီသးပှၢ်တၢ်ခြဲးခြဲးကွၢ်လီၤဝဲ ဒီးမတၤတဂၤလီၤန့ၣ်, ဖိဒိၣ်, အိၣ်တၢ်လီၢ်တၢ်ကျဲဘျီဒၣ်န့ၣ် ဒ်တဲ, အိၣ်တၢ်လီၢ်တၢ်ကျဲ ဒီးအဂုၤအဂၤအိၣ်ဘၣ်ဧါ ဒိၣ်ဖုဧၢ ဒီးဖိဒိၣ်ဒီးနကွၢ်နီၣ်တဘၣ်အီၤ, တမၤဒ်မၤဖိဒီးလီၤဃာ်ဒီးထံၣ်ဘၣ်တဘျီအံၤတဝဲ, အိၣ်နၤတဘျီန့ၣ် တၢ်တဲတဝီသးပှၢ်ကွၢ်တၢ်ဘျးဘျးအါအါ ကွၢ်တယာ်ဘၣ်ဘၣ်ဘၣ်တဝဲဒၣ် ကွၢ်နီၣ်ဘၣ်ဘၣ်နၤ, သူၣ်က့သးပှၢ်လၢယဲအံၤ တယာ်ကဘၣ်လၢၤဘၣ် ဖိသၣ်ဒိၣ်လၢခံကဲဒုး ကွၢ်နီၣ်တဘၣ်လၢၤဘၣ် တၢ်တဲအီၤ, အဟါ နကဲတဝီသးပှၢ်နၤသံတၢ်ဂၤယဲၢ်, ဖိဒိၣ်ဖးကထုးတၢ်တဲအီၤ, ဟါ, ပှၤတဝီသးပှၢ်စံၣ်လီၤတုတုအိၣ် ဖိဒိၣ်နၤလၢတၢ်တဲအီၤ, ဒီးတၢ်အံၤဒီးနလီၤမၢ်ပ့ၤဒီးတၢ်တဲအီၤ ဖိဒိၣ် ဆိကမိၣ်သးနလဲၤဖဲလဲၣ်က့ၤဖဲလဲၣ်, ပှၤတၢ်အံၤကၠီၣ်ထံမၤသးယဲၢ်နၤဧၢ, ဒီးဆိကမိၣ်သးနတအိၣ်လၢၤဘၣ်, တအိၣ်မ့ၢ်တၢ်တဲအီၤဖါတံၢ် တၢ်စးထီၣ်မ့ၢ်လၢသးအိၣ်အနံၣ် 10 ဖဲတၢ်ပြူထီၣ်သးဖဲတမျးတဘျီန့ၣ်, သးမိၢ်သးပၢ်ဒ်တပူၤလၢၤဘၣ်မး, အဃိန့ၣ်သးကစၢ်ဒ်ပူၤက့ၤတဂၤဒီး အတၢ်ဂ့ၤဒီးလၢသးထံၣ်ဒီးသီခါပှၢ်တပၤန့ၣ်က့ အတၢ်သူၣ်ကညီၤသးသးကညီၤသးဒီးက့ၤထွဲကွၢ်ထွဲသးမး တၢ်တဲအီၤ, အဃိန့ၣ်သးပျးခံ ခါခါဒီးသးဖုသီခါပၢ်န့ၣ်ဒ်တၢ်ပျးဒီးမူလံ, အဃိန့ၣ်သးအိၣ်တမုာ်လၢၤဘၣ်, အဃိန့ၣ်ဒီးသးဟဲက့ၤအိၣ်က့ၤလၢသးကစၢ်ဒုးသးကစၢ်တဝီလီၤမး သးဆိကမိၣ်သး တဘၣ်နီတမံၤဘၣ်ဖိဒိၣ်ဧၢ, တဲဝဲဒၣ်, နမ့ၢ်အိၣ်မူဒံးဒ်ပှၤပသူၣ်ခုသးခုပျးနခံဖးဒိၣ်ညါဒ်တဲဧၢ, တဲကတၢၢ်လီၤန့ၣ် ပှၤတဝီသးပှၢ်ဒီးကွၢ်ထံၣ်ဝဲဖိဒိၣ်တၢ်သူၣ်ခုသးခုယံၤနၤ, တဘျီန့ၣ် ကိးဖှိၣ်ရိဖှိၣ်ပှၤဒူဖိသဝီဖိန့ၣ် ကဲကဲဒူဖိသဝီဖိသ့နၤ, ဒိးထီၣ်ကျိးဖဲန့ၣ်လီၤဒ်ပှၤဟဲတုၤ, ဟဲတုၤန့ၣ်ကဲဒူဖိသဝီဖိသ့, ခါခါဒ်မ့ၢ်ဘၣ်ဃးလၢပဖိဒိၣ်ဖးကထုး, ဖိဒိၣ်ဖးကထုးဒ်ဟဲက့ၤန့ၢ်ပှၤလံ ပဒူပသဝီအံၤန့ၣ်, ခဲမုၢ်ဆ့ၣ်န့ၣ် တဲဝဲဒၣ် အံၤဒ်ပကမၤဘူၣ်မၤဘါစဲးဖိ ပကတူၢ်လိာ်ခီၣ်ဆၢအီၤ, ဘၣ်မနုၤလၢအနီၢ်ဆံးခါဒီးဘၣ်လၢအဃံမှံဟးဖျိးညါန့ၣ် ဘၣ်သ့ၣ်သ့ၣ်ဒီး အဝံအကလၤကဟးဘၣ်ဖုး ပကကွဲက့ၤန့ၢ်အဝံအကလၤတစဲးဖိတမှဲးဖိမ့ၢ်ဝံၤန့ၣ်, ပကတ့အန့ၣ်ဟံၣ်နီၣ်တဖျၢၣ်ဖိ, အိၣ်ဝဲတဂၤဒီးကစၢ်ကဖံးအီၣ်ကမၤအီၣ်က့ၤဒၣ်ဝဲ, ပှၤပှၤဒူဖိသဝီဖိနာ်က့သ့ၣ်ဒ်လၢတၢ်သူၣ်ဖျၢၣ်ဃီသးဖျၢၣ်ဃီန့ၣ် တၢ်တဲဝဲဒၣ် တနီၤနီၤဒ်သူၣ်ခုသးခုပျးခံယံၤ, တၢ်မၤလၢပှၤမဲာ်သီနါသီလၢပှၤဟဲပျီလၢခံသ့ၣ်လီၤဒီး ပှၤတသ့ၣ်ညါအီၤဘၣ်, တသ့ၣ်ညါဘၣ်ဆၣ်သနာ်က့န့ၣ် တဝီသးပှၢ်မ့ၢ်တဲတၢ်ဒီးဘၣ်မၤတၢ်လီၤနၤ, ပှၤပတုၤလၢမုၢ်ဆ့ၣ်ထီၣ်ကဒီးတဂီၤလီၤန့ၣ် တၢ်တဲပှၤပှၤကံၣ်န့ၢ်က့ၤဝဲအစုပှၤကွဲကန့ၢ်အကလၤန့ၣ် မ့ၢ်အကစၢ်ဂီၢ်ဒီးဘၣ်နီတမံၤဘၣ်ဒီးတၢ်န့ၣ်, တဘၣ်ဆၣ်သနာ်က့ဒီးလၢပှၤဒူဖိသဝီဖိသူၣ်က့သးပှၢ်မဲာ်သၣ်ချံပူၤဒီး ဖိသးဒ်လီၤမးပိၢ်စါယဲန့ၣ် ဟဲက့ၤယဲတဘၣ်သ့ၣ်ဒီးလၢညါဒီးအဝံအကလၤကဟးဘၣ်ဖုးပှၤဆိကမိၣ်ယဲန့ၣ်, ပှၤကွဲန့ၢ်ဆူၣ်န့ၣ်အဝံအကလၤန့ၣ်, မၤဘၣ်တၢ်ပှၤတၢ်သူၣ်အိၣ်သးအိၣ်ဒီးလၢဝဲခိၣ်ကဒိန့ၣ်, တဘျီန့ၣ်တုၤလၢက့ၣ်ဝဲစုဝံၤဘျီဒီး က့ၣ်ဝဲအဝဲကွဲဝဲကလၤဝဲဝံၤဘျီဒီး, တဝီသးပှၢ်န့ၣ်တ့ထီၣ်နၤဟံၣ်ဖျၢၣ်ဖဲန့ၣ် တၢ်အိၣ်ဝဲတဂၤဒီး တဒိၣ်ဝဲတဆံးဘၣ်တဃံဒံဖိ, ပမၤန့ၢ်တီကရၢတဖျၢၣ်, ဖးလဲၢ်ဖိညါယဲန့ၣ် တဘျီန့ၣ် ဖးကထုးန့ၣ်အိၣ်ဒၣ်ဖဲန့ၣ်တဂၤ, မၤအိၣ်ဒီးဃုာ်ဒီးသ့ၣ်ဖဲန့ၣ်နီၢ် တက့ဘိနၤဧၢ, ပှၤတဘျီန့ၣ် ဖးကထုးန့ၣ်အိၣ်က့ၤပှဲၤဒီးတၢ်သူၣ်ဖှံသးဖှံန့ၣ်လီၤ, နၤနီၤ, ကဲဒီပုၢ်ဒီဝဲၢ်သ့ၣ် အကအီထံကွဲးနီၤ တကတၢၢ်ဘၣ်နီၤ ဖုငုလဲၤအီထံတကွဲးဝဲနီၤ ပှၤကိးယုၢ်ပူၤဃဲနၤဧၢ, သုဆိကမိၣ်နီၤလၢကတၢၢ်လံဒီး, ပှၤတဘျီန့ၣ် ဖးကထုးန့ၣ်အိၣ်ဒီးဝဲတနံၤဘၣ်တနံၤတသီဘၣ်တသီ, ဟဲက့ၤအိၣ်ဒီးဖဲအကစၢ်ဒူအကစၢ်သဝီန့ၣ် တၢ်တဲဝဲဒၣ် ကဘၣ်ဒီးဖဲန့ၣ် 4 နံၣ် 5 နံၣ်အယံၤ, ခါခါဒီးအသးနံၣ်ပှဲၤတၢ်နံၣ် 30 လံနၤ, 30 လံဒီးပှၢ်ထီၣ်လံ, ဒီးမုၢ်ဂၤဒီးဖါတံၢ်တနီၤနီၤဒီးဖီလီၤဖိဒိၣ်, တၢ်နအိၣ်ညါကၠီပှၢ်လၢ်တၢ်အံၤ မုၢ်ဂၤဒီးတံၤဒီး တမၤပိာ်မုၣ်ပိာ်မၢၤနီတဂၤအီၤဟါ, မၤဒံမၤဖိယဲၢ်သၢ, ဒီးပှၤတြီၢ်ဃီဒ်သိးနၤဒီးနတၢ်န့ၣ် အပပပပ, ပှၤဖိအိၣ်တဘျုးဂၤလံဒီး နတမၤဖိနီတဘျီ လၢခံနမ့ၢ်မၤနဖိ နဖိထိပှၤဖိတနၢၤဘၣ် တၢ်တဲအီၤမုၢ်ဂၤဒီးဖါတံၢ်, တံၤဒီး, ဖးကထုးန့ၣ် မုၢ်လ့ၤမုၢ်လ့ၤဘၣ်နီတမံၤဘၣ် တၢ်တဲအီၤမုၢ်ဂၤသ့ၣ်ဖါတံၢ်သ့ၣ်, အိၣ်တဂၤယဲဘၣ်ယၤစ့ပံၤလံမၢ်, တၢ်ကီတၢ်ခဲဘၣ်အိၣ်က့ၤလဲၣ် တၢ်တဲအီၤ, အလါတၢ်တဲအီၤဖိဒိၣ် တၢ်ကီတၢ်ခဲတအိၣ်ဘၣ်န့ၣ်မ့ၢ် နမ့ၢ်အိၣ်ဒီးနမါန့ၣ် နကစွဲဒဲနၤ, လၢညါန့ၣ် မုၢ်ဂၤစွဲဘၣ်ဝံၤလံတဲဝဲ, မုၢ်ဂၤဒီးဝဲတဲနံၤတဲအ့တဲလီၤဂိၤဒၣ်မုာ်ဒီးယဲန့ၣ်, ပှၤတဲဒီးတဲဖးကထုးနံၤမုၢ်လ့ၤမုၢ်လ့ၤမုၢ်လ့ၤန့ၣ်, အိၣ်တၢ်တဲန့ၣ်မၤကဒီးဖဲန့ၣ် တနံၤဘၣ်တနံၤ, တသီဘၣ်တသီနၤ, ပှၤတၢ်တဲန့ၣ် ပတုၤလၢ တၢ်တဲဒၣ်တၢ်စူၤလီၤ တုၤလၢတၢ်ယီၤထီၣ်ဘျီန့ၣ်, ဖဲလၢပှၤဒူဖိသဝီဖိမံမၢဖၢမုၢ်န့ၣ် တၢ်တဲဒၣ်, ပှၤတၢ်ပြၢထီၣ်ကဒီးလံနၤ, ဒီးတၢ်ပြၢထီၣ်ဒီးန့ၣ် တမျးတဖှဲးဒီးဟဲလီၤဒီးလံနၤ, မ့ၢ်ဘၣ်ဒီးတဖှဲးဃီလၢညါ တဘၣ်တဖှဲးဃီလၢညါဒီး တယာ်က့ၤတဘၣ်လၢၤဘၣ်နၤ, တၢ်ပြၢထီၣ်ဒီးန့ၣ်, ပှၤဖးကထုးန့ၣ်ဘၣ်လၢ အဝဲမံမၢဖၢမုၢ်န့ၣ်, တၢ်ပြၢယဲန့ၣ် အဝဲဖုးသံနီၣ်ထီၣ်သးလၢခိနၤ လၢဖုးသံနီၣ်သးန့ၣ် အဝဲကၠီၣ်ထံမၤသးနၤ, တၢ်သီၣ်ကဒီးခါခါတဘျီဒီး, ဒ်သိးလၢသးနီၢ်ဆံးခါလၢတမျးဟဲတမျးတၢ်လီၤမၢ် ပှၤ, တဘျီန့ၣ်ဖးကထုးန့ၣ်, ဖးပျဲက့ၤဝါလီၤဖဲဖးကပူၤထ့န့ၣ် က့ၤဟံးန့ၢ်ဃဲးပာ်ဝါတဘ့ၣ်န့ၣ်, ဃဲးစ့ၣ်ဖုဒါသ့ၣ်န့ၣ် ပှၤအ့ၣ်ဖှဲယလီၤနၤဧၢ, တမ့ၢ်လၢဒီတၢ်အူတၢ်ပီဘၣ်, ဒီတၢ်အူတၢ်ပီဒီးအဝဲပာ်သူဝဲလၢအရ့ဒိၣ်ရ့ဒိၣ်လီၤ, အခါအံၤဃဲးမုၢ်ဆ့ၣ်မုၢ်ဂီၤသူသ့လီၤမၢ်, ပှၤဖးကထုးန့ၣ် ညါလီၤညါကၠီ လဲၤစံၣ်လီၤဖဲသဝီပူၤန့ၣ်, ဝ့ၢ်လဲၤစံၣ်လီၤဖဲသဝီပူၤန့ၣ်, တၢ်တဲဒၣ်ပှၤလဲၤစံၣ်တူတူဘူးကတုၤလၢတဝီသးပှၢ်ဟံၣ်န့ၣ်, လၢတဝီသးပှၢ်ဟံၣ်မးန့ၣ် တၢ်တဲပှၤဒူဖိသဝီဖိန့ၣ် ပှၤကြၤလီၤဖဲန့ၣ်တစှၤယဲဘၣ်, တဝီသးပှၢ်န့ၣ် ပှၤဘံတဲဝဲဒၣ်ဖဲန့ၣ်ဒီးပျံၤန့ၣ် တၢ်ဒၣ်ပှၤထူတံၢ်ယီၢ်တံၢ်အိၣ်အိၣ်ခိၣ်တဲာ်နၢ်တဲာ်တက့ၢ်လံဒီး ဝါတဘျီန့ၣ် မ့မ့ၢ်လၢပှၤထွံၣ်ဖိထီဖိလၢအဂၤဒီး ဝ့ၢ်ကိးပသူဒီးအူယူၤဒီးမီၤကလါနၤ ဝ့ၢ် ဖးကတုၤဟဲဃီၤပြီပြီ ဟဲ ဖးကတုၤဟဲကိးပသူလံ ဒီးပှ့ၤတၢ်လံနၤ တဘျီညါဒီး တအဲၣ်ဒိးလၢပှၤဒူဖိသဝီဖိသံဘၣ် ဘၣ်ဆၣ်သနာ်က့န့ၣ် ဖဲဟဲစံၣ်တတုၤတဘၣ်အဆၢကတီၢ်ခါဒီး ပှၤဒူဖိသဝီဖိဒီးသံ ဖဲန့ၣ်သၢဂၤလွံၢ်ဂၤ သံသံတအါဒ်သိးလၢညါဘၣ် ပှၤလၢဟဲစံၣ်လီၤတူတူတူန့ၣ် ဖးကထုးန့ၣ် တဲအါတဲစှၤတၢ်နီတမံၤဘၣ်နၤဧၢ တမျးသ့ၣ်တကွီၢ်ဒီး ဟဲ ပှၤဟဲစံၣ်လၢတၢ်မၤမလဲၣ် ဟါ ပိာ်ခွါတၢ်မ့ၢ်ပာ်လီၤသးလၢမီၤဒ်မ့ၢ်ဝဲလီၤ ပှၤတဲတကတၢၢ်ဒီး ဖးကထုးန့ၣ် ဃဲၤလီၤတီၢ်တၢ်ဝဲဖဲဖံဘၣ်ခိၣ်ညါညါ ကိးပသူလံ ကိးပသူ ဖိဟဲစံၣ်မၤစၢၤ မၤစၢၤ မၤစၢၤ ပှၤစံၣ်ဟဲစံၣ်တဖိလံဒီး လဲၤစံၣ်တဖိန့ၣ် ဟဲကျီဝဲဒီးဖးကထုးန့ၣ် ဖးကထုးန့ၣ် စီၣ်လံန့ၣ်ထံၣ်လံန့ၣ်ထံၣ် ပှၤပှၤကျီဒ်ဘၣ်ပူၤထံၣ်ပူၤထံၣ်နၤဧၢ ဖးကထုးန့ၣ် ပှၤလၢတၢ်သူပှံၢ်ထီၣ်သးပှံၢ်ထီၣ်န့ၣ် နီၣ်ဘၣ်ဒ်သိးလၢညါအမိၢ်န့ၣ် အပၢ်န့ၣ် ဘၣ်စံၣ်လၢတၢ်သံတၢ်ပှၢ်ပူၤ တၢ်ပျံၤတၢ်ဖုးပူၤ ပှၤဒူဖိသဝီဖိသ့ၣ်မတၤန့ၣ် ဘၣ်တူၢ်တၢ်နးတၢ်ဖှီၣ် ပှၤဖးကထုးဆိကမိၣ်သးဒီးတၢ်ဆၢကတီၢ်နံၣ်ပှဲၤလါပှဲၤလၢတမျးသ့ၣ်တဖၣ်တဟဲမၤတံာ်တာ်ဘၣ်, ဒီးတမျးသ့ၣ်တဖၣ်မ့ၢ်အမျိုးလီၤတိာ်ညီတသ့နီတဘျီဘျီလၢဖဲလဲၣ်, ဖးကထုးန့ၣ်အကျီပ့ၤပိာ်ဒီးကျီပ့ၤပိာ်န့ၣ် ကျီန့ၣ်ဝဲထံၣ်ဒု ထံၣ်ဒု တမျးန့ၣ်ဟဲလၢအအိၣ်ညါဂၤ30ဘျဲၣ်ညါယ့, ဟဲဒၢးဒုကသ့ၣ်ဒုအိၣ်ဒီးတနီၤယ့, ဝဲဒီးအကျီဝဲဒီးတစှၤယ့ဘၣ်, ယၤဖိန့ၣ်ပှၤ ဟဲလီၤတပျၢၤဒီးဖးကထုးန့ၣ် ဖးကထုးကျီညါသ့ညါတဂၤဝံၤတဂၤ တဂၤဝံၤတဂၤန့ၣ် ဝဲပှၤဒူဖိသဝီဖိလၢတဝီသးပှၢ်ဟံၣ်ဃီထံးဘ့ၣ်ပှၤဘံအစုအကရၢ်လီၤသ့ၣ်တဖၣ်န့ၣ် ဝဲကၠီၣ်ထံမၤသးန့ၣ် ဖိဒိၣ်ဖးကထုးတမ့ၢ်လၢပှၤကလီကလီမၢ်, ဖးပျဲၢ်ယၤတပျၢၤတဂၤလီၤနၤ, ဘၣ်ဆၣ်မ့မ့ၢ်လၢတဝီသးပှၢ်ဒီး ကၠီၣ်က့ၤမဲာ်ကၠီၣ်က့ၤနါတဖးလၢၤဘၣ်, မဲာ်သၣ်တ့ၢ်တၢ် မနုၤတ့ၢ်တၢ် ကသါက့ၤဖျၢၣ်ဖျၢၣ်သံတမူဒုးပှဲၤသီညါဒီး ဝဲဖးကထုးန့ၣ် ကွၢ်တဝီသးပှၢ်ပူၤထံၣ်ပူၤထံၣ်န့ၣ် လဲၤမၤစၢၤတချုးလၢၤဘၣ် တမျးသ့ၣ်ရၢအါနၤ, တမျးဘၣ်တဂၤန့ၣ် ဖးပျဲၢ်ဟဲထိတၢ်အံၤဝဲလၢလီၢ်ခံန့ၣ် ပဝဲဖးကထုးလီၤအီၣ်ကြးပၢၢ် လၢလီၤအီၣ်ကြးပၢၢ်န့ၣ် တၢ်တဝဲဟဲညီတဖိကလံၤလီၤယ့နၤ, လၢကကျၢၤန့ၣ် တၢ်တဝဲဖး ပှၤဖးကထုးန့ၣ် ဂဲၤပလုၢ်တဆံးဒ်န့ၣ် ဖးပျဲၢ်ကွံာ်ပဲာ်တၢ်န့ၣ်န့ၣ် ဖးဖးလီၤဆီဒီးကွံာ်ပဲာ်တၢ်က့ညါယ့ဒီး ဝဲတၢ်တဝဲတပျၢၤတပျၢၤန့ၣ် သံဘိၣ်ကလၢၤနၤ အိၣ်ဒီးဝဲန့ၣ်လွံၢ်ဂၤယဲၢ်ဂၤနၤ, ဝဲလွံၢ်ဂၤယဲၢ်ဂၤန့ၣ် တၢ်တဝဲဒီးကျိဒီးခိၣ်ညီလံနၤ ဟဲ မ့ၢ်နၤရၤမ့ၢ်ပံန့ၣ်ကျၢၤဘၢဘၢန့ၣ်မ့ၢ်လၢဟါ, ဝဲတမျးသ့ၣ်တဖၣ်ထုးထီၣ်ကျိဒီးခိၣ်န့ၣ် ပညိၣ်ဃီဖဲဖးကထုးန့ၣ် ကၠီၣ်ဖိန့ၣ်တၢ်သီၣ်ထီၣ်ကျးကျးကျး, တမျးသ့ၣ်တဖၣ်န့ၣ် ကၠီၣ်ထံမၤသးန့ၣ်နၤ အ့ဟ့ၣ် ဒီးပရၤအံၤဖဲလဲၣ်နၤ, ဝဲ ဝဲဒၣ် သုးခိၣ် ရၤ လိာ်ညါလီၤ လိာ်ညါလီၤတဝဲဒၣ်, တၢ်ဒဲးဘးဖိရၤဒီး ပှၤပံဝဲကျၢၤနၤ ခးတကျိတထီၣ်ဒီးကျီတဃဲၤသ့ၣ်တနုာ်ဒီးတဝဲမၤယလီၤ, သုးခိၣ်အဝဲတမျးခိၣ်န့ၣ် ကနၣ်ကၠီၣ်ထံမၤသ့ၣ်နၤ, မ့ၢ်လိာ်ညါလီၤဘၣ်တဂီၤတဂီၤတဝဲဒၣ်, ဝဲတဘျီန့ၣ် လွံၢ်ဂၤယဲၢ်န့ၣ် က့ၤထီၣ်စံၣ်လၢကသ့ၣ်လၢခိၣ်န့ၣ် တချုးဒံးဒီး လၢန့ၣ်တဂၤန့ၣ် ဟဲစံၣ်ညါတူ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 န့ၣ် ဟဲကျီပ့ၤပအိးထီၣ်ဖဲန့ၣ် ထံၣ်က့ၤထံၣ်သံထီၣ်ဖဲန့ၣ်တဂၤခံဂၤ, က့ၤဒၢးကသ့ၣ်န့ၣ်ချုးက့ၤခံဂၤ ကဘၣ်ဝဲအခိၣ်တဂၤန့ၣ် ဒီးအပျဲၢ်ခိၣ်ဆၢတဂၤသ့ၣ်ညါမး, က့ၤတုၤကျူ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 လီၤမၢ်လၢတၢ်ခံးကျါန့ၣ်, မ့မ့ၢ်လၢ က့ၤအံၤကအိၣ်ဖဲအသံသံတသံသံသ့ၣ်န့ၣ် ပှၤဖးကထုးန့ၣ် ဟဲဃီၤပြီပြီစ့ကညါတဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤ တုၤလၢစ့ဝံၤလၢဘျီန့ၣ် ပှၤတၢ်ဘှ့ၣ်တၢ်ဘှီးမးယဲနၤဧၢ, တၢ်မၤပှၤဒူဖိသဝီဖိန့ၣ် တနီၤနီၤကွၢ်ဒီးဒ့ၣ်ဖိသံန့ၣ် ပှၤဒီးဃီတၢ်ဖးညါ နကွၢ်လၢလီၤသးကညူၤလီၤသးကညီၤယဲ, ပှၤဖးကထုးက့ၤစံၣ်တူတူတီတီ ဖါတံၢ်တဝီသးပှၢ်, ဖါတံၢ် တဲက့ၤတၢ်ချုးခံထံၣ်သၢထံၣ် တဝီသးပှၢ်သးသမူကတၢၢ်ညါဒီးတၢ်သံ, ပှၤသံအီၤန့ၣ် ဖးကထုးန့ၣ်ဟီမးယဲနၤ အပှၤဟဲက့ၤလီၤဖဲဒူပူၤသဝီပူၤဒီး တဝီသးပှၢ်အံၤန့ၣ် ပာ်သးဒ်သိးဒ်ဒ်သိးဖိ, ပှၤဂုၤပှၤဂၤဒီးအဲၣ်သး တဝီသးပှၢ်နာ်က့သ့ၣ်အဲၣ်သး ပှၤအဲၣ်သးကိးဒဲးလီၤ တၢ်မၤတဝီသးပှၢ်ဂၤဒီး ပှၤဟ့ၣ်လီၤသးတဲတဲယလီၤနၤ, လၢပှၤဒူဖိသဝီဖိဂီၢ်န့ၣ်သံ, ပှၤအမါဒီးအဖိန့ၣ် ဟဲက့ၤစ့ၢ်ဘၣ်ညါ ဖုန့ၣ်အတၢ်စံၣ်ချၢဒၣ် ဟဲက့ၤကိးညါပၢ်, ပိာ်ဖုပှၢ်, ပှၤဘၣ်ဆၣ်သနာ်က့မၤတဘၣ်လၢၤဘၣ် တဘျီန့ၣ် ဖးကထုးဒီးပှၤဒူဖိသဝီဖိအဂုၤအဂၤန့ၣ် ကိးဖိရိဖိက့ၤ ပှၤဒူဖိသဝီဖိတနီၤ ပှၤဟဲက့ၤတနီၤဒီးပှၤစံၣ်လၢပှၢ်ပူၤတနီၤန့ၣ် တၢ်လၢတၢ်ပျံၤတၢ်ဖုး, တဘျီန့ၣ် ပှၤကၠီၤထီၣ်တမျၢ်ကၠိသ့ၣ်န့ၣ် ပှၤကၠီၤနၤကၠီၤယၤကၠီၤ ပှၤဘၣ်မၤစၢၤလီၤဝဲသးနၤဧၢ, ပှၤဒွဲၣ်ထီၣ်လိာ်ဖဲဒူပူၤသဝီပူၤန့ၣ်နၤ ပှၤလဲၤကၠီၤလၢတၢ်ချုးတၢ်ချၢအယဲၢ် ဒီးဒီဒူၣ်ဒီထၢဘၣ်ဒီးပှၤကၠီၤတကဲမနုၤတကဲယဲၢ်ဘၣ်, တုၤလၢတၢ်တွဲဒၣ်ပှၤဒွဲၣ်ဒီးဂ့ၤတမျၢ်သ့ၣ်တဖၣ်န့ၣ်ဝံၤန့ၣ် မုၢ်ဆ့ၣ်ထီၣ်ကဒီးဘျီန့ၣ် ပှၤဟဲက့ၤကဒီးတနီၤ ပှၤကွၢ်တၢ်အိၣ်သး ဒီးပှၤဒူဖိသဝီဖိန့ၣ် တဲပၠးက့ၤပှၤလၢအဃ့ၢ်မှံဟးဖျိးလၢဘၣ်ဒိဘၣ်ထံးသ့ၣ်တဖၣ်န့ၣ် မ့ၢ်တမျၢ်သ့ၣ်တဖၣ်ဒီးအသံအမျိုးဘိကလီၤတိာ်နၤဧၢ, ဘၣ်ဒီးလၢခံဒီး ဟဲဝဲဘူၣ်လၢစ့ၣ်ဖၠးလဲၣ်နၤ အိၣ်ဒီးဖိဒိၣ်ဖးကထုး, ဝ့ၢ်တနီၤနီၤတဲဝဲမ့ၢ်ဝဲလဲၣ် အဖိဒိၣ်ဖးကထုယါတဂၤလၢ အတၢ်ယါတဂၤလီၤ ပထံၣ်ပှဲၤမဲာ်ဒီး ပအိၣ်ခံန့ၣ်ဒုး ပထံၣ်စှၤဂၤဘၣ်တဝဲ တမ့ၢ်ပတဲပိာ်ဘၣ်, တမ့ၢ်လၢပတဲကးကီၤဘၣ်တဝဲဒၣ် သုမ့ၢ်တနာ်ဘၣ်သုစးလၢပှၤဂုၤပှၤဂၤန့ၣ်, ဒီးပှၤဂုၤပှၤဂၤကနၣ်ဃီဒီး မ့မ့ၢ်ဒီးတၢ်ယါနၤ ပှၤတဲမ့ၢ်နၤ ပှၤတဲမ့ၢ်နၤမ့ၢ်ယၤမ့ၢ်လီၤန့ၣ်, ပှၤလၢတဝီသးပှၢ်တၢ်တၢ်တပူၤလီၤဒီး တဘျီန့ၣ်မၤဘၣ်လၢၤဘၣ် ပှၤဘၣ်တဲဝဲဒၣ် ပှၤဘၣ်မၤဘူၣ်ထီၣ်က့ၤဝဲတဝီသးပှၢ်န့ၣ် မၤဘူၣ်ထီၣ်က့ၤဝံၤလီၤဒီး ပှၤအိၣ်ဒီးဖဲန့ၣ်တနွံနၤ, တၢ်က့ၤဘၣ်လီၢ်ဘၣ်စးလီၤန့ၣ် တဝီသးပှၢ်တအိၣ်လီၤဒီး ပှၤဒူဖိသဝီဖိနာ်က့သ့ၣ် မၤဘၣ်ဘၣ်တၢ်လၢသဝီအိၣ်ဒီး တဝီသးပှၢ်သ့ၣ်ကတၢၢ်ဘၣ်အိၣ်လီၤ. ပှၤတီခိၣ်ရိၣ်မဲသ့ၣ်န့ၣ် ပှၤကိးဖိလိာ်သးလံ, ကဲ ကိးဒိၣ်မုၢ်ပှၤဒိၣ်ဖုပှၢ် ဖိဒိၣ်သ့ၣ်ကၢ်လံၤသ့ၣ်ဧၢ, အအံၤဒ်မ့မ့ၢ်လၢပတဝီသးပှၢ်ဒီးလဲၤပူၤကွံာ်ဘၣ်လံ အအံၤဒ်တဝီဒီးသးပှၢ်ဒီးတအိၣ်လၢၤဘၣ်ဒီးတသ့ဘၣ်, ပကဘၣ်ဃုထၢထီၣ်က့ၤတဝီသးပှၢ်လီၤတဝဲဒၣ် ကဲ, ပှၤကညီလၢသုဘၣ်သူၣ်ဘၣ်သးန့ၣ် မတၤလဲၣ်, သုကိးထီၣ်ဒံးတဝဲဒၣ် သုယွဲထီၣ် တမံၤတမံၤန့ၣ် ပှၤစဲးမ့ၢ်အါဒ် ပကပာ်ထီၣ်တဝီသးပှၢ်လီၤ တၢ်တဲအီၤ, ဝဲနၤကွၢ်လီၤသးမဲာ်သၣ်ကျ့ၤကျါကျ့ၤကျါဒီး တဝီသးပှၢ်ဒီးကဘၣ်ပာ်ထီၣ်မတၤတဂၤလဲၣ်နၤ, နၤဆိကမိၣ်ယၤဆိကမိၣ်နၤဧၢ, မုၢ်ပှၢ်ကံလၢအကျါတဂၤနၤ, လၢဟဲက့ၤလီၤဝဲဒၣ်ဖါကတုဟဲက့ၤလီၤသီသီတနံၤ မုၢ်ပှၢ်ကံတွံၢ်ထီၣ်ဝဲ စုတဂၤန့ၣ် မုၢ်ဂၤတဂၤန့ၣ် ကထၢလံ ကဲဒိၣ်မုၢ်ပှၢ်ဒိၣ်ဖုပှၢ်, သးတၢ်ထံၣ်ဒုးအိၣ်တမံၤနၤ မ့ၢ်သုတၢ်ထံၣ်ဒ်ဒ်သိးသးယၤတဝဲ, ဒီးဘၣ်လီၤ, ကဲမ့မ့ၢ်လၢတဝီသးပှၢ်ဒီး ပှၤဂုၤပှၤဂၤဒီးတယာ်တဘၣ်ဘၣ်တဝဲဒၣ်, မ့မ့ၢ်လၢသးဖိဒိၣ်ဖါကထုဒီး ကဟုကယာ်ဒူသဝီန့ၣ်ယဲဒီး မ့ၢ်ပာ်ထီၣ်တဝီသးပှၢ်ဒီး သုဆိကမိၣ်တကဲယၤ တၢ်တဲအီၤ ပှၤကနၣ်ဃီ, ကဲဃဲဒီးတဝဲဒၣ်, ဖိဒိၣ်ဖါကထုအိၣ်ကဲဒီး ကဲမ့ၢ်ကဲဘၣ်တဝီသးပှၢ်ကဒီးဘၣ်ဒီး တမျၢ်တမျဲၢ်ဘၣ်ဒီး ဟဲမၤတံာ်တာ်ပှၤဒူဖိသဝီဖိတဘူၣ်ဘၣ်, ပှၤဒူဖိသဝီဖိန့ၣ် သူၣ်လီၤပလိာ်သးလီၤပလိာ်သးကိးဂၤဒဲးနၤဧၢ, ဝဲဃူပြးနၤ တၢ်တဲဝဲဒၣ် ပှၤကဲဝဲဖါကထုကိးဂၤဒဲး, ဒီးဖါကထုတဲဒီး ဖဲလဲၣ်မုၢ်ဂၤသ့ၣ်ဖါတံၢ်သ့ၣ်သးညါဘီၣ်ဒံးနၤဧၢ, သးအိၣ်ဒီးနံၣ်30လီၤနၤ သးကဲတဝီသးပှၢ်ဒီးဘၣ်ကပ့ၢ်အနၤဧၢ, နတၢ်အံၤ သးတၢ်လဲၤခီဖျိတအိၣ်ဘၣ် တဲဝဲဒၣ်လၢကဲတဝီသးပှၢ်, အလါနၤတၢ်တဲအီၤဖိဒိၣ်, လီၤတိၢ်အနၢ်ဘၣ်တဲဝဲဒၣ်, ကဲတဝီသးပှၢ်ဒီးတၢ်လဲၤခီဖျိတအိၣ်နီတဂၤဝဲလဲၣ်, တၢ်တဘျီဒီးပှၤဘၣ် တၢ်လဲၤခီဖျိပှၤဘၣ်မၤအိၣ်ထီၣ်ကိးဂၤဒဲးလီၤ, တၢ်လၢတၢ်လဲၤခီဖျိအိၣ်အံၤလီၤန့ၣ်မ့ၢ်ဘၣ် တၢ်တဲအီၤ, တမံၤမ့ၢ်န့ၣ် ကဲနၤတဝီသးပှၢ်တဲဝဲဒၣ်, ဘၣ်နီတမံၤဘၣ် စုထံးခီၣ်ထံးနဖံးနမၤမ့ၢ်တချုးန့ၣ် ဘုဘ့ၣ်ခၣ်သးန့ၣ် ပကမၤစၢၤထီၣ်ဝဲမ့ၢ်လၢာ်န့ၣ်တ့ကျၢၤတဲဝဲဒၣ်, အဃိန့ၣ်ဒီး အိၣ်ထီၣ်ဖဲဒူပူၤသဝီပူၤဒီး ပှၤလၢတၢ်သ့တၢ်ဘၣ်လီၤတိၢ်လီၤဆီအိၣ်ဒီးနၤရၤလီၤ တၢ်တဲအီၤဖိဒိၣ်ဧၢ, ဝဲနၤနၤတဲယၤတဲလီၤန့ၣ် ဖါကထုတၢ်တဲအီၤ တဲဝဲမ့ၢ်ဘၣ်ကဲဒီးကဲယၤ တဲဝဲဒၣ်မၤဘၣ်တဲဝဲ, အဘျီန့ၣ် ပှၤဒူဖိသဝီဖိဒီးသူၣ်ခုသးခုလံနၤ, စးထီၣ်ဖဲမုၢ်တနံၤဒီးခါဆူညါန့ၣ် တၢ်တဲဝဲပှၤပာ်ထီၣ်က့ၤဖါကထုလၢတဝီသးပှၢ်န့ၣ်, တုၤလၢဖါကထုန့ၣ် ကဲထီၣ်တဝီသးပှၢ်လီၤဒီး ပှၤအဝဲပၢထီၣ်ပြးတၢ်ကသ့ၣ်ဒ် ဒ်သိးတဝီသးပှၢ်လၢညါတဂၤမူဝဲဒၣ်မၤလၢပှဲၤဝဲအသိးလီၤ. တၢ်မုၢ်တဝီသးပှၢ်တဂၤန့ၣ် အဖိမုၣ်ဖိခွါအမါအိၣ်ဒံးသ့ၣ်တဖၣ်န့ၣ်ဒီး ဖါကထုန့ၣ် အံးထွဲကွၢ်ထွဲဝဲဒၣ် လီၤတိၢ်လီၤတဲာ်မ့ၢ်လိၣ်လီၤဒီးဘၣ်မနုၤလဲၣ် လိၣ်ဘၣ်တၢ်မၤစၢၤမနုၤလီၤဒီး ဖါကထုန့ၣ်မၤစၢၤဝဲတသ့ဖဲသ့န့ၣ် တဘျီတခီၣ်တသီခံသီဖါကထုန့ၣ် ဟးစးဝဲဒူဟးစးဝဲသဝီ, ကွၢ်ဝဲဒၣ်တၢ်လီၤတိၢ်လီၤဆီတၢ်ကီတၢ်ခဲတၢ်အၢတၢ်သီမ့ၢ်တအိၣ်ဘၣ်ဒီး ဟးလူၤစးကွ့ၢ်ကွ့ၢ်န့ၣ်, မ့ၢ်ထံၣ်ဒ်သိးလၢပှၤဒူဖိသဝီဖိတနီၤနီၤ ဒ်သိးလၢဖံးတၢ်မၤတၢ် လိၣ်တၢ်မၤစၢၤဧါ, ဖါကထုမၤစၢၤအံၤလီၤ မ့ၢ်ဘၣ်ဖျးခီဘိဒီးဖျးလီၤ. ဖါကထုကဲတဝီသးပှၢ်နာ်က့သ့ၣ်ဒ် တအိၣ်ဃိကဒိယံၤဘၣ် တၢ်တဲဝဲ အဃိန့ၣ် အိၣ်ဒၣ်ဖဲဒူပူၤသဝီပူၤဒီး ပှၤဒူဖိသဝီဖိဒီး အဲၣ်ဘၣ်ကိးဂၤဒဲးနၤ, မုၣ်ကနီၤလၢကွၢ်အဂ့ၤ မုၣ်ကနီၤ17နံၣ်18နံၣ် ဖိသၣ်ဒိၣ်ထီၣ်သီယဲန့ၣ် ပှၤကွၢ်အဂ့ၤဖါကထုတစှၤဂၤယံၤဘၣ်. ဖါကထုဝဲတနၢ်တအိၣ်ဘၣ် တမုၢ်ဂၤတနီၤနီၤဒီးဘၣ်တနံၤနံၤန့ၣ် ကိးဖှိၣ်လိာ်သးအိၣ်လွံၢ်ဂၤယဲၢ်ဂၤ, ဟဲလၢဖါကထုကွၢ်တဲန့ၣ်ကိး အၢ ဖိဒိၣ်တဝီသးပှၢ်, အၢ ဖိဒိၣ်တဝီသးပှၢ် ဒီးဖျီၣ်မုၢ်ဂၤ, ဖျီၣ်ဒၣ်အံၤ ကိးသးဒီဒူၣ်ဒီထၢလဲၤလဲၤက့ၤက့ၤဖျီၣ်နၤအံၤ, ဒီးလဲၤလဲၤက့ၤက့ၤနီၢ်ကၠိၣ်လဲၣ် တၢ်တဲအီၤဖိဒိၣ် ဟဲအိၣ်သကိးနၤအံၤလဲၣ် ဟဲအိၣ်သကိးနၤတနၢ်တၢ်န့ၣ်မုၢ်ဂၤတဲ ဒီးအိၣ်သကိးသ့မ့ၢ်တၢ်တဲမုၢ်ဂၤ ကဲမ့ၢ်န့ၣ်ဟဲထီၣ်ဟဲထီၣ်, တဘျီန့ၣ်မုၢ်ဂၤဖဲန့ၣ်ဃုအနုၢ်န့ၣ်လဲၤထီၣ်န့ၣ် လဲၤထီၣ်တုၤလၢဟံၣ်ပူၤလီၤဒုး, ဒီးဖျီၣ်မုၢ်ဂၤဘၣ်မ့ၢ်မ့ၢ်ဒၣ်, တၢ်အဘၣ်တၢ်တဲအီၤဖိဒိၣ် တၢ်ဂ့ၢ်တၢ်ကျိၤအရ့ဒိၣ်တဲဝဲဒၣ် ဖါကထုကနၣ်ဃီဒီးဝဲကၠီၣ်ထံမးသး ဒီးမတၤဒုးတၢ်ဂ့ၢ်တၢ်ကျိၤအရ့ဒိၣ်လၢမုၢ်ဂၤ, တမ့ၢ်ဘၣ်တသးကွၢ်နၤအံၤဒီး နညါပှၢ်ထီၣ်လံ တၢ်အံၤ ပှၤအိၣ်ကၠီပှၢ်တဂ့ၤဘၣ် နတသ့ၣ်ညါယၤ ပှၤအိၣ်ကၠီပှၢ်မုၣ်ကနီၤပှၢ်န့ၣ် တၢ်တဲဝဲဒၣ်ပှၤလၢညါသူၣ်က့သးပှၢ်တဲဒၣ်, တၢ်လၢမုၣ်ကနီၤပှၢ်ကၠီပှၢ်န့ၣ် တဲဝဲဒၣ် အတၢ်မ့ၢ်သံန့ၣ် အကဲထီၣ်တၢ်နုာ်မ့ၢ်, အဃိန့ၣ် တၢ်တ့လီၤန့ၣ် ပိာ်မုၣ်ဒီးပိာ်ခွါ ပိာ်ခွါဒီးပိာ်မုၣ်, နဲနအိၣ်ဖိသၣ်ခွါတကဲဘၣ် တၢ်တဲအီၤ နကဘၣ်မၤနစၢၤနသွဲၣ်နဒံၣ်နဖိယ့ၢ်သု တၢ်အံၤ, လီၤကီကၠီနၤတဲဝဲ ဒီးလီၢ်ကီကၠီဒီးမၤဒီးကဲလဲၣ် တၢ်တဲအီၤမုၢ်ဂၤသ့, တမံၤမံၤတမံၤမံၤဒီး သးအိၣ်တဂၤအံၤတၢ်ဘျ့ဘျ့ဆှီဆှီလိၤလိၤလၢ်လၢ်တၢ်ဒီး သးတၢ်သူၣ်ကိၢ်သးဂီၤတအိၣ်ဘၣ်မး, သူၣ်ကိၢ်သးဂီၤအိၣ်ဖဲဒူပူၤသဝီပူၤ ဒူပူၤသဝီဖိသ့ၣ်ရ့ၣ်လီၤ တၢ်တဲအီၤ, သးအိၣ်တဂၤသးအိၣ် အတၢ်ဂ့ၢ်ကီတအိၣ်ဘၣ် တၢ်တဲအီၤမုၢ်ဂၤတဘၣ်လိၣ်နီတမံၤဘၣ်, ဘၣ်ဘၣ်နီတမံၤမ့ၢ်ဘၣ်တဲဝဲအံၤ သးဖိမုၣ်အဘၣ်ဒိပိာ်မုၣ်စဲတဲနၤ တဲဝဲဒၣ်အတၢ်ကဲနၤယဲနၤဧၢ, တမံၤမံၤတမံၤမံၤဒီး အံၤဟံးမ့ၢ်ကဲဘီမ့ၢ်ကဲဒီး မုၢ်ကဟ့ၣ်အိၣ်လီၤနဝဲနၤတထံၣ် တၢ်တဲအီၤဖိဒိၣ်, နအိၣ်ဒီးနီတဂၤဒီး နီၢ်ပိာ်တၢၢ်ပိာ်ခွါ ပှၤအိၣ်လၢနစုထံးခီၣ်ထံးဒိၣ်ဧါ နကဘၣ်ဖီအီၣ်တ့ၤအီၣ်တၢ်ဒံးမး တၢ်တဲအီၤ, သးဖိမုၣ်န့ၣ်စဲတဲ ဖးကထံၣ်နံၤမူလံမူလံ, မုၢ်လၢတၢ်ကတီၢ်ထဲ အပှၤဖိဒိၣ်, အဖိမုၣ်န့ၣ် အတၢ်ဒိၣ်ပိာ်မုၣ်ဂ့ၤဒ်, ဂ့ၤမ့ၢ်တစဲးဖိတမှဲဖိတဝဲ, တၢ်မၤသးဘီၣ်ဘီၣ်ဘၣ်သ့ၣ် နတစဲးဒိၣ်ဒိၣ်ဘၣ်တဝဲဒၣ်, လၢယဖိမုၣ်အံၤ, ဃဲဃဲဖိဘဲဘဲဖိလီၤအဲၣ်လီၤကွံတဝဲဒၣ်, တကးဝဲန့ၣ် အခုပှၢ်တၢၢ်လီၤ, ဒီးအစုဒၣ်ဒီး, ကစဲကဆှီဖီအီၣ်တ့ၤအီၣ်တၢ်ဒီးမုာ်, နတဲအနၢ်ကသ့ၣ်န့ၣ် ပှၤနၢ်လိၤမး နတဲသူမၤသူ နတဲဝါမၤဝါ ဟ့ၣ်ဒၣ်, မုၢ်ဝါကံလၢတၢ်မဲာ်ညါကတၢၢ်ဒီး အဒိၣ်မုၢ်ပှၢ်, တၢ်တဲကွၢ်တဲကွၢ်တၢ်ယဲ ပဖိမုၣ်သ့ၣ်, တၢ်န့ၣ်တမ့ၢ်လၢပှၤကိးတၢ်လၢအဘီၣ်ဘၣ်တၢ်န့ၣ်, ပှၤကိးတၢ်အဘျ့ဘျ့ဆှီဆှီဖိ, ဘျ့ဘျ့ဆှီဆှီဖိတၢ်န့ၣ်, လၢလီၢ်ခံလၢန့ၣ် သၢဂၤလွံၢ်ဂၤဒီး ဖိဒိၣ်, တမံၤမ့ၢ်နၢ်ကသ့ၣ်ဒီး ဝဲသးဖိမုၣ်အိၣ်ဒီးကဲတဝဲဒၣ်, အဒိၣ်ပိာ်မုၣ်ဒီးတစိၤဒ်သိး, သးဒိၣ်မုၢ်ပှၢ်လၢန့ၣ်ခံဂၤအဖိမုၣ်ယဲဘၣ်, အခုဂ့ၤမးတဝဲဒၣ် အတၢ်အိၣ်ဆူၣ်အိၣ်ချ့ဒီးဂ့ၤ, ဘၣ်သ့ၣ်သ့ၣ်နမ့ၢ်အဲၣ်ဒိးန့ၣ်မ့ၢ်, နဒံၣ်နဖိကအိၣ်ချ့ကဖျဲၣ်ဘၣ်ဖုးဧါ တဝဲဒၣ် တယၤတဘၣ်ဘၣ်, တမံၤမံၤတမံၤမံၤန့ၣ် နအိၣ်တၢ်တဂၤလီၤ နဘၣ်လဲၤဘၣ်က့ၤဘျီဃီန့ၣ် ပှၤကတဲာ်ကတီၤတၢ်လၢဟံၣ်ပူၤလၢဃီပူၤတအိၣ်ဘၣ်မး ဖိဒိၣ်, အံၤဒီးမုၢ်ဂၤဟဲဒၣ်ဃုဂၤနွံဂၤန့ၣ် အဖိမုၣ်ဒီး, စဲတ့ကိးဂၤဒဲးလီၤ တဝဲဒၣ် number 1 number 2 တုၤလၢ number 7 န့ၣ် ဟးကိးဂၤဒဲး, ကွၢ်ဖဲကဲယၤယိလၢဘၣ်သူၣ်ဘၣ်သးတၢ်န့ၣ် ဟံးတဝဲဒၣ် ပှၤဖဲန့ၣ် နၤတဲယၤတဲနၤငဲၤငါယၤငဲၤငါ ပှၤ, လၢန့ၣ်ခိၣ်သးကုသးတကဲလံနၤဒီး, ဒီးတၢ်တဲမုၢ်ဂၤသ့ၣ် ဖါတံၢ်သ့ၣ်တဝဲဒၣ်အိၣ်ခိးအိၣ်ခိးအိၣ်ခိး, မုၢ်ဂၤမၤဘှီဘှီမၤဘှီဘှီဒၣ်ဒီး ခါခါအံၤဒီး ပၤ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 , သးဆိကမိၣ်သးဒီးသးညါပှၢ်တၢ်လံမး မ့ၢ်ဘၣ်ဃးလၢတၢ်အဲၣ်တၢ်ကွံတပၤဒီး လၢခိၣ်နူာ်ပူၤဘၣ်အိၣ်လဲၣ် သူၣ်ဘၣ်အိၣ်သးဘၣ်အိၣ်လဲၣ် တၢ်တဲအီၤဖိဒိၣ်, မုၢ်ဂၤတဝဲ, မုၢ်ဂၤတၢ်တဲအီၤဒီး တၢ်တဲပှၤတတဲဝဲက့န့ၣ်ဘၣ် ဖိဒိၣ်ဧၢ, နခိၣ်နူာ်ပူၤန့ၣ် တအိၣ်မနုၤတအိၣ် နသူၣ်တအိၣ်သးတအိၣ်မ့ၢ် တုၤလၢနမ့ၢ်ဘျးဘၣ်တဘျီဒီး နကစွဲတၢ်တဲအီၤဖိဒိၣ်, မ့မ့ၢ်တနာ်ဘၣ်န့ၣ် နစးပၠးကွၢ် နစးပၠးကွၢ်တဝဲ, ဒီး ဖိဒိၣ်မုၢ်ဂၤ, ကဲမ့ၢ်မံၤမ့ၢ်ဒီး တၢ်ဝဲဒၣ်မၤလၢခံဘျီဒီး တဝဲသးကဆိကမိၣ်စၢပၠးမး မ့ၢ်သးကဘၣ်မၤယလဲၣ် သးကဘၣ်ဆၢထၢၣ်ယလဲၣ် မ့ၢ်မၤဘၣ်ဟံးဧါတဟံးဧါတဝဲ, တဝဲဖိဒိၣ် မ့ၢ်လီၢ်ကီၢ်မးန့ၣ် တဲကျၢၤနီၤတဝဲဒၣ်, မ့ၢ်တဲကျၢၤဘၣ်န့ၣ် ပကဃုန့ၢ်နၤတဝဲဒၣ် ဖဲသဝီပူၤ ကွၢ်လၢနကွၢ်ဂ့ၤပှဲၤဂၤလဲၣ် တမ့ၢ်ယဖိမုၣ်သ့ၣ် နကွၢ်မ့ၢ်ဂ့ၤတဂၤတဂၤဂ့ၤန့ၣ်လီၤ တဲကျၢၤမုၢ်ဂၤန့ၣ်တဝဲဒၣ်, ဘၣ်ဃးလၢတလိၣ်ထီၣ်ပိာ်မုၣ်ပိာ်မၢၤန့ၣ် ဘၣ်တၢ်နီတမံၤဘၣ်, ဘၣ်ဃးလၢသ့ၣ်ဖိ အဝဲသ့ၣ်န့ၣ် အဝဲသ့ၣ်ယဲနၤယဲမ့ၢ်ဘၣ် အဝဲကဲဝဲဒၣ်ဘၣ်ဃးလၢ ပှၤမၤစၢၤစုတခီၣ်ထံး ဆီထံခံဖျၢၣ်သ့ၣ်တကိးဝဲမနၤဖိသ့ၣ်တဖၣ်န့ၣ် မုၢ်ဂၤသ့ၣ်တဖၣ်ကထုးထီၣ်ကလၢာ်လီၤတဝဲဒၣ်, ပှၤ ပၢ်ဒီးဖးကထံၣ်န့ၣ်ကွၢ်နံၤမူလဲၣ် မုၢ်ဂၤဒီးဘၣ်နီတမံၤဘၣ်တဝဲဒၣ် လၢခံမးသ့ၣ်သးကဆိကမိၣ်တဘျးဖိလၢတဝဲ, လီၤတံၢ်နီၤတဝဲဒၣ် မ့ၢ်လိၣ်န့ၣ်တဲကျၢၤတဝဲ, ကဲဒိၣ်မုၢ်ပှၢ်က့ၤခီက့ၤခီတဝဲဒၣ်, ပှၤတပှဲၤန့ၣ်က့ၤလီၤလံ က့ၤတဲသကိးတၢ်လၢကျဲန့ၣ် နံၤနူနံၤနူနံၤမုၢ်လံမုၢ်လံ ကနံၤပလၢလၢပၢ်လၢ်လၢ်က့ၤ ဒိၣ်မုၢ်ပှၢ်နွံဂၤန့ၣ် ပှၤသူၣ်ခုသးခုယလီၤ, ဖးကထံၣ်ဒုးကျဲကျးခိၣ်နံၤမူလံမူလံ မုၢ်ဂၤသ့ၣ်တရၢပၤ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 , အဝဲသူၣ်ဖှံသးဖှံဒီးတကၠိၢ်ယဲ တၢ်အံၤဒီးမၢအဲၣ်သးအဲၣ်မးမၤတလီၢ်လီၢ် တလီၢ်လီၢ်ဒီး ပှၤအဝဲသ့ၣ်အတၢ်သူၣ်ဖှံသးဖှံမၤဘၣ်အံၤဘၣ်, ဘၣ်ဒီးကဆိကမိၣ်တၢ်လၢသးဖီခိၣ်ယါလၢ ဘၣ်ဆၣ်သနာ်က့ဒီးကခါဒုး ပိာ်မုၣ်ပိာ်မၢၤဒုး တၢ်တလီၢ်ကီညီဒံးဘၣ်တဝဲဒၣ်, တဃၣ်ညါအံၤဒီး ခိးခိးတုၤလၢမ့ၢ်ညါပှၢ်ထီၣ်ဒီးစဲးမး ညါပှၢ်ဒီးစဲးမးဒီး ပိာ်မုၣ်ပိာ်မၢၤအဲၣ်မ့ၢ်ကဲဒီးအဲၣ် အဲၣ်တကဲဘၣ်ဒီးအိၣ်ကၠီပှၢ်က့ၤသ့လီၤမးတဝဲဒၣ် အဝဲအိၣ်ကွၢ်မုၢ်ဂၤလၢန့ၣ် မုၢ်ဂၤလၢန့ၣ် နွံဂၤဒ်သူၣ်ဖှံသးဖှံလံနၤ, အံၤဒ်ပှၤအၢၣ်လီၤ အဝဲကဆိကမိၣ်စၢ်ဖၠး မ့ၢ်မးအိၣ်တအိၣ်, ပှၤတဘျီန့ၣ် ဖးကထံၣ်န့ၣ်အိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီ ထီၣ်ဘးလၢအနံၣ်တဖးနံၣ်ယဲနၤ, တုၤလၢဖးကထံၣ်န့ၣ် တၢ်တွဲပှဲၤထီၣ်ဖဲန့ၣ် 33 နံၣ်လံနၤ, တၢ် 33 နံၣ်လီၤန့ၣ် တၢ်တွဲဒၣ်လၢမုၢ်နၤခီဖးဖီမုၢ်တကွၢ်မုၢ်န့ၣ် ကၠိဖိန့ၣ် တၢ်ကဲထီၣ်ကဒီးသးတမံၤလံ, တၢ်တွဲမုၢ်ဂၤဒီးဖါတံၢ်ဝဲခံဂၤယဲ, အဖိမုၣ်န့ၣ်န့ၣ် အတၢ်ဒိၣ်ပိာ်မုၣ်န့ၣ်ဖးဂ့ၤညါက့ၤ တဲဝဲဒၣ် မုၢ်ဂၤတဂၤန့ၣ် လၢအကျါဒီးပာ်ဝဲဒၣ်ဖဲပှၤနွံဂၤန့ၣ် အကျါတဂၤယဲမး တၢ်မဲာ်ဖျဲးဖျဲးဂၤ ပှၤမံၤပှၤသၣ်ပှၤတကိးလၢပတယာ်ဘၣ်ယဲဘၣ် number 1 number 2 မုၢ်ဂၤဒီးဖါတံၢ်ခံဂၤန့ၣ် အဖိမုၣ်န့ၣ် ဝဲပျဲၢ်ဖိန့ၣ် အတၢ်ကိးပသူလံ, နကိးပသူ မၢ ပၢ်ဧၢ, မၤစၢၤ, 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 ကၠိဖိန့ၣ် တၢ်သီဖဲဟံၣ်ပူၤန့ၣ် ကျူကျူကျါကျါ ကျူကျူပြူပြူပြါပြါ ဒ်သိးပှၤကနိလီၤသး ဝ့ၢ်ထူညါတၢ်ဒိပာ်န့ၣ် သီညါကျူကျူကျီကျီ ဖုဒၣ် နတဖိလီၤဒ်သိးဝဲသ့ၣ်, ဝဲဒီးမိၢ်ဒီးပၢ်ကဲန့ၣ် ဂဲၤထၢၣ်လံဖျီဖျီဖျီ ဖိမုၣ်နီၤ, ဖိမုၣ်နီၤ နဘၣ်မနုၤလီၤ မိၢ်တဲပၢ်တဲ, ပၢ်ဟဲဃီၤဖျီဖျီ ပၢ်ယီၢ်ညါကြဲးကြီ ကြဲးအုၣ်တၢ်ကသးကွၢ်, လၢအုၣ်တၢ်သးကွၢ်န့ၣ် ထံၣ်ဝဲအဖိမုၣ်တဂၤန့ၣ် တၢ်တွဲဒၣ်မ့ၢ်အဘၣ်မနုၤလဲၣ် ဘၣ်မနုၤသ့ၣ်ညါမး, လီၤဃံဒီးဖဲန့ၣ် ပြူ, လၢလီၤဃံဖဲန့ၣ်ပြူန့ၣ် အပိာ်မုၣ်န့ၣ် အလိၤန့ၣ် ဖီလိထီၣ်ညါဖဲန့ၣ် တဖျၢၣ် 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 နဲစုမုၢ်ကျၢၢ် နဲစုဆၣ်န့ၣ် အခိၣ်ဂီၤဟူလၢ တၢ်ဝံမ့မ့ၢ်တၢ်ဝံမ့ၢ်တၢ်စူၤတၢ်ဆါမနုၤလဲၣ်သ့ၣ်ညါမး အဖိမုၣ်န့ၣ် တၢ်တွဲတတဲပိာ်တဲအါလၢၤဘၣ် တၢ်ပဲာ်ညီမၤဘှ့ၣ်ယုၢ် ဒီးအပၢ်လဲၤအီၤ ဖိမုၣ်နီၤ, ဖိမုၣ်နီၤ နဘၣ်မနုၤလီၤ တၢ်တဲအီၤပၢ်တဲ ဟၢ ဘၣ်မနုၤလီၤ. ပှၤဒီးဖဲန့ၣ်ဒီးထွံၣ်မီထီကုဒီးယ့ဒီး မ့ၢ်ဘၣ်ဃးလၢအမါဒီးတၢ်ပိာ်ဖုပှၤ, ဖိမုၣ်န့ၣ်ဘၣ်မနုၤလဲၣ် ဘၣ်မနုၤလၢတယၤတဘၣ်ဘၣ် တဲဝဲ ကၠီကၠီထီၣ်ကၠီထီၣ်ကၠီနီၤ ဖိမုၣ်န့ၣ်တဲဝဲ ပှၤဖဲန့ၣ်တၢ်သီၣ်ညါပလၢလၢပၢ်လၢ်လၢ်န့ၣ် ဒီးပှၤဒူဖိသဝီဖိပ့ၤအိၣ်ပ့ၤအဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ် ပှၤနးကၠီထီၣ်စိခံ နးကၠီထီၣ်အိၣ်ဆီဒၢမနုၤဒၢန့ၣ် ပှၤဟဲစံၣ်တူတူတုၤဖဲမုၢ်ဂၤဒီးဖါတံၢ်ယဲန့ၣ် ဟံၣ်ဃီထံးလီၤ မုၢ်ဂၤဒီးဖါတံၢ်ယဲန့ၣ် ဘၣ်ဖဲစံၣ်လီၤတုၤဖဲကီၢ်လၤဒ့လီၤနၤ ဒီးပျီ ဒီမုၢ်ဘၣ်ဒီဖိပှၢ် တနဖိမုၣ်ဒီးတၢ်ဘၣ်ဒီးမနုၤလီၤတၢ်န့ၣ် ဟ့ လိဖိလိဖိဃဲဒီးတၢ်လီၤ တယၤက့ၤတဘၣ်လၢၤဘၣ်တဲဝဲဒၣ် သးဖိမုၣ်တဂၤဒ် လိဖိလိမနုၤဖိထဲလဲၣ် တယၤက့ၤတဘၣ်လၢၤဘၣ် ကိးပသူကိးပတီၤမုၢ်န့ၣ် ခါခါအံၤတၢ်တတဲပိာ်တဲအါတၢ်လၢၤဘၣ် တဘၣ်မနုၤလဲၣ် ဒီးမ့ၢ်န့ၣ်တမံၤမံၤမ့ၢ်ဒီး လဲၤကၠီထီၣ်သီခါဖၠၣ်သ့တဲဝဲဒၣ် ဟါ လဲၤကၠီထီၣ်သီခါဖၠၣ် လဲၤကၠီမနုၤလဲၣ် တၢ်တဲ ဒိၣ်ဖု သးဖိမုၣ်တသံဒံးဘၣ် သံဂ့ၤသံဂ့ၤမူဂ့ၤတမူဂ့ၤ လဲၤကၠီဆိဘၣ်စၢၤ မ့ၢ်သီခါပှၢ်မၤစၢၤသ့သ့တသ့သံဧါ မ့ၢ်ဘၣ်သ့ၣ်သ့ၣ်နဖိမုၣ်ဧါ မ့ၢ်တၢ်ဝံတၢ်နါလီၤဒၢး တၢ်ယိၤတၢ်ပျဲၤလီၤဒၢးဝဲဖုလၢ် တမံၤမံၤတမံၤမံၤဒီး တၢ်ပလီၢ်ဂ့ၤန့ၣ်တၢ်ဝံဧါတဲဝဲဒၣ် ပှၤကနၣ်ဃီခဲခဲန့ၣ် ထွံၣ်အူယူၤမနုၤအူယူၤန့ၣ် အမါကနၣ်ဃီဒီး ဒီးတၢ်တဲပိာ်ဖုပှၢ် တမံၤမံၤမံၤဒီး ဒ်ဒိၣ်ဖုတဲအသိးယါတဲဝဲဒၣ် တဘျီန့ၣ် အပၢ်န့ၣ် တၢ်တွဲဒၣ်ဖဲအကၠီဒီးအဖိမုၣ်ခါန့ၣ် ကထွဲထီၣ်ခီၣ်တခါလဲၣ် ဒီးအဖိမုၣ်န့ၣ် အတၢ်လိၤန့ၣ် ဃၢထီၣ်မၤညါ ယိၤတလီၤဆီဒီး ကၠီလၢၢ်ဖးဒိၣ်ဒီဖျၢၣ်ယံၤဘၣ် ကၠီဖိန့ၣ် ဖုဘၣ်က့န့ၣ် လီၤဃံညါပြူၤန့ၣ် ဒိၣ်ဖု မၤစၢၤ မၤစၢၤ ဒီးမၤစၢၤကလဲၣ် ဂဲၤထၢၣ်ကၠီတတးသ့ၣ်တဲဝဲ ဝံကၠီတနံၣ်လၢၤဘၣ်တဲဝဲဒၣ် ဖိမုၣ်အ့ၣ်ဃၢရၤမး ဒီးအ့ၣ်ဃၢဒီးကလဲၣ်နၤတဲဝဲဒၣ် ပှၤနၤသံတဲဝဲ ဖုဘၣ်က့န့ၣ် လဲၤစံၣ်တူတူတူကၠီတဲဝဲ ကၠီတနံၣ်နၤဝဲ သုကွၢ်ယိၤကွၢ်ထီမနုၤလဲၣ်န့ၣ် ခံဂၤသၢဂၤသၢဂၤန့ၣ် ဟဲကၠီယိၤတဲဝဲ ဒီးဖိဒိၣ်မုၣ်အကၠီတနံၣ်ဖဲလဲၣ်နၤ အိၣ်ဝဲတၢ်တဲဝဲသၢဂၤလွံၢ်န့ၣ် နၤကၠီယၤကၠီ နၤကၠီယၤကၠီ ကၠီန့ၢ်နီတဂၤလိၤနၤ ဝါ ယဲၢ်ဝဲန့ၣ် ဟၢဒီးမ့ၢ်ပှၤတဂၤဖဲလဲၣ် တပံၣ်လံက့က့ဖိဆံးဆံးဖိဒီး ဒီးဃၢတံၢ်ကျးဖျီၣ် တဲကတၢၢ်န့ၣ် တၢ်ပိာ်မုၣ်ညါလံ ဟ့ ပျၢ်ကယၤကွၢ်ဒဲး ပျၢ်ကယၤကွၢ်ဒဲး ဝံၤဘျီန့ၣ် ပှၤပျၢ်နၤ ပျၢ်နၤသ့ မုၢ်ပှၢ်က့န့ၣ်ဂဲၤထၢၣ်ညါရီၤနၤ တဘျီဒီးအမိၢ်ပၢ်ဒီး သူၣ်တနီၤသးတနီၤလံ ဒီးပျီဖိမုၣ်နီၤ ဖိမုၣ်နီၤနဘၣ်မနုၤလီၤ ဟဲ တဘၣ်လီၢ်ကိးယၤလၢဖိမုၣ်န့ၣ် ဖိမုၣ်နီၤတဂ့ၤနီၤ ဟါ တဘျီန့ၣ် အတၢ်အ့ၣ်လီၤဝဲစုဒဲကွၢ်န့ၣ် အ့ၣ်လီၤညါအဘ့ၣ်အညၣ်န့ၣ် ဖျိးညါတကၢတကၢန့ၣ် အီၣ်လီၤက့ၤယဲၢ်ညါညွဲညွဲညွဲ ဝံၣ်ဝဲကၠီထံမၤသးနၤ ဒီးပျီ ဟ့ ဖိဒိၣ်မုၣ်အ့ၣ်လီၤလိၤကဲန့ၣ်တဂ့ၤဒီး ဟဲ အ့ၣ်လီၤလိၤတဂ့ၤဘၣ်လီၤဟါ အ့ၣ်လီၤလိၤညါညၣ်ဖျိးညါတကၢတကၢ ဝ့ၢ်ဒီးအမိၢ်န့ၣ် ဟီၣ်ဒီးဖဲညါမဲာ်ထံလီၤမဲာ်နိလီၤ ပှၢ်တဘျီန့ၣ် တၢ်ပြၢသးဘ့ၣ်န့ၣ် ဖံယၢ်ဖိန့ၣ် ဒီးထွံၣ်အူယူၤမနၤယူၤဒီးကလံၤဟဲသီၣ်ဂီၤဟဲနၤ ဖံယၢ်ဖိလီၤန့ၣ် တၢ်တွဲလၢပှၤတဝီဖိကျါန့ၣ် ဘၣ်ဒီးပှၤသဝီဖိဒုးသးပ့ၤနီၣ်လဲၤကိးဝဲတဝီသးပှၢ်ဖးကထုဧါဒီး တၢ်မၤတၢ်ပြၢသးလၢဖးကထုန့ၣ်သ့ၣ်ညါလံနၤ ဒူသဝီတနီၤမုာ်ဘၣ် ဖးကထုန့ၣ်ဟဲဃီၤဖြီဖြီဖြီန့ၣ် လၢဟဲယီၢ်လီၤဖဲတဝီသး မုၢ်ဂၤဒီးဖါတံၢ်ခံဂၤန့ၣ် ဟံၣ်ဟီၣ်ကဝီၤန့ၣ် ကလံၤဖိသီၣ်ဂီၤဖိန့ၣ် ပတုာ်ညါဖျိနၤ ဖံယၢ်ဖိန့ၣ် ထွံၣ်မိၤထီၣ်ကုညါဘှ့ၣ်ပြး တၢ်ပိာ်မုၣ်န့ၣ် ဂုၤလီၤလီၢ်ခံရီၤနၤ ဂုၤလီၢ်ခံရီၤလီၤန့ၣ် တၢ်ပိာ်မုၣ်န့ၣ်ကွၢ်ဒီး တဝီသးပှၢ်ဖးကထု ဟဲမၤတ့ၢ်တၢ်ယၤတဂ့ၤနီၤ ဟ့ ပှၤတဝီဖိကွၢ် တဝီသးပှၢ်ဖိဒိၣ် ဟဲတုၤလံမုာ်တဝဲဒၣ် သးပ့ၤနီၣ်လဲၤကိးနၤဒီး ဘၣ်ဒီးဘၣ်ဒီးတၢ်တဲအီၤမုၢ်ဂၤသ့ၣ်ဖါတံၢ်သ့ၣ် အိၣ်ဘှံးဘှံးဘှီဘှီ ဖးကထုကွၢ်ဂီၤန့ၣ် ကဲ နၤန့ၣ်လဲၤသ့ၣ်ညါယမံၤယဲလဲၣ် တၢ်တဲအီၤ သ့ၣ်ညါနမံၤယဲလဲၣ် သ့ၣ်ညါနမံၤယဲလီၤဒီး နတဘၣ်လိၣ်စးတဂ့ၤ တၢ်တဲအီၤ တမံၤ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 န့ၣ် မၤတ့ၢ်တၢ်ယၤတဂ့ၤနီၤ ဖးကထုတၢ်တဲအီၤဖျီ မၤတ့ၢ်တၢ်နၤဝဲလဲၣ် လၢနၤနဟဲမၤတ့ၢ်တၢ်လၢယပှၤဒူဖိသဝီဖိန့ၣ် မ့ၢ်နဆိကမိၣ်ဘၣ်ယဲလီၤ ထွဲထီၣ်က့ၤဖဲပှၤမိၢ်ပှၢ်ပူၤန့ၣ် နမ့ၢ်တထွဲဘၣ်ဒီး နတယာ်လီၤသးဘၣ်နီၤ တၢ်တဲအီၤ နၢ်ဟူလၢနမံၤနသၣ်နတၢ်အူတၢ်ပီဆူၣ် ခိးကွၢ်လၢနၤဒ်မ့ၢ်နကပံၣ်နကကျၢၤနကဆူၣ်မးထဲထဲလဲၣ် ဝါ တဘျီန့ၣ် ဖးကထုကွၢ်လီၤ မ့ၢ်မၤလဲၤလိာ်ဒံးဘၣ်ဒီးတၢ်ပိာ်မုၣ်ဂၤဒံးဘၣ်ဒီးတူၢ်တၢ်တကဲဘၣ်န့ၣ် တဝဲအိၣ်လၢမိၢ်ပှၢ်ပူၤယဲန့ၣ် ဖးကထုန့ၣ် ထုးဒီးဒီးတၢ်အူတၢ်ပီသးနၤ ထုးဒီးတၢ်အူတၢ်ပီသးန့ၣ် ဖးပျဲၢ်ဟဲဃီၤဖြီဖြီဖြီန့ၣ် ပှၤတုၤလၢအဝဲတုၤဝဲတၢ်ပိာ်မုၣ်န့ၣ် ခီထ့န့ၣ် ဖးပျဲၢ်စှီၤတၢ်ပိာ်မုၣ်န့ၣ် ဂဲၤပျုၢ်နီၢ်ကရ့ ဖးကထုန့ၣ်အူလီၤညါဃူ တၢ်ပိာ်မုၣ်န့ၣ်ဆၢထၢၣ်ညါဂၢၢ်တ့ၢ် ဖျါဆံးမဲာ်ဖျါဆံးကီး ကျဲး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  ပှၤတူၢ်ဖိတဝီဖိကွၢ်ဘျီ တၢ်ပိာ်မုၣ်တဂဲၤပုၢ်လၢၤမး ပှၤဖးကထုးန့ၣ် တၢ်တွဲကွဲးလီၤဝဲဒီခိၣ်ထီးတီတီ ဖဲတၢ်ပိာ်မုၣ်န့ၣ်မဲာ်ပၢ်ခိၣ်န့ၣ် ကွဲးညါလၢယကွဲးန့ၣ် ရိးပၠးတၢ်အူတၢ်ပီန့ၣ် ပှၤတၢ်ပိာ်မုၣ်န့ၣ် ကိးပသူ ကိးပသူဖျါပူၤန့ၣ် လီၤဃံညါပြူၤနၤ လီၤဃံညါပြူၤဒ်န့ၣ် ဝ့ၢ်ဒီးပိာ်မုၣ်ပှၤပၢ်ကွၢ်အၢ ဒီးလီၤပျီဖိဒိၣ် သးပိာ်မုၣ်ကလီၤ ဟ့ၣ်တဝဲဘၣ်ဒီးမံၤဘၣ် တၢ်တဲအီၤ မုၢ်ဂၤသ့ၣ်ဖါတံၢ်သ့ၣ် ဖုကန့ၣ် တၢ်တဂ့ၤတၢ်တဝါန့ၣ် တၢ်ဟဲလီၤဒၢးအီၤတၢ်လီၤတၢ်တဲအီၤ ကဲ လဲၤဘျၢၣ်န့ၢ်သးထံနီတဘျီ ဘျီပှၤလဲၤဘျၢၣ်န့ၢ်ထံတဘျီန့ၣ် ပှၤဖးပျဲၢ်အူလီၤရိးတၢ်အူတၢ်ပီနံၤနူနံၤနူ ဖျါဖိန့ၣ်အူလီၤဖရူန့ၣ် လိၤလီၤတၢ်အူထံတၢ်အူတၢ်ပီန့ၣ် ပြၤ ဖျါဖိန့ၣ် တၢ်ပိာ်မုၣ်ဖဲအ့ၣ်လီၤစ့အ့ၣ်လီၤညၣ်မူန့ၣ် တၢ်တွဲအဖံးအညၣ်ဖိလိဖိဃဲသ့ၣ်တဖၣ်န့ၣ် အတၢ်လီၤမၢ်ညါလၢာ်ကၠီ လီၤဂာ်ဒီးတၢ်တကဲသးတၢ်နီတမံၤအီၤန့ၣ် ဝ့ၢ်ပှၤဒူဖိသဝီဖိန့ၣ် ကၠီၣ်ထံမၤသးနၤ အ့ၣ်ဒီးတဝီသးပှၢ်တၢ်ဒီး ဆိကမိၣ်သးတၢ်သ့တၢ်ဘၣ်အိၣ်လၢညါပံကျၢၤယိယိလီၤ ဘၣ်ဆဲးဘၣ်လၢတၢ်အူတၢ်ပီဖးန့ၣ်လီၤက့မ့ၢ် တစ့တ့ၢ်ဒီး ပှၤကၠီၣ်ထံသးနၤ တဘျီန့ၣ် တၢ်တဲဝဲဒၣ်ပှၤတၢ်ပိာ်မုၣ်နီၢ်သးကယီကယီလီၤန့ၣ် အဝဲကွၢ်ထီၣ်ထံလၢဖျါကထုမ့ၢ်သးန့ၣ် ဖျီတၢ်တဲအီၤကၠီ မၤစၢၤယၤ အမိၢ်တၢ်တဲအီၤဒီး တမ့ၢ်ပှၤမၤစၢၤနၤန့ၣ် မတၤကမၤစၢၤနၤလီၤ တၢ်သ့တၢ်ဘၣ် ပှၤဒူဖိသဝီဖိ တၢ်သ့တၢ်ဘၣ်အိၣ်မတၤလီၤ အိၣ်နကၠီဖးကထုန့ၣ်ညါ အပၢ်တၢ်ဒီးပိာ်မုၣ်ပှၢ်ဒီး မံၤမံၤဒီးတဲတၢ်ကကရ့တဝဲန့ၣ် ပှၤနဲၣ်တၢ်ခိၣ်တဆူန့ၣ် ဖျဲၣ်ရၤလီၤယဲနၤတၢ်တဲအီၤ ခိးကနၣ်လံ ဖိဒိၣ်ကမၤဝဲကလဲၣ် တဝီသးပှၢ် ဖိဒိၣ် မၤယလီၤတၢ်အံၤဘျီညါ ဘျါလံမ့ၢ်ဧါ ဘျါဒုဘျါလံ ကဲတၢ်တဲအီၤဒ့မုၣ် တမံၤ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 န့ၣ် မတၤဒုကဲထီၣ်သးလၢနၤန့ၣ် မ့ၢ်နတဲပၠးဘၣ်ကၠီလံ တၢ်တဲအီၤ မ့ၢ်နတဲကသ့နီၢ်ယါကဲ ပှၤဝဲကွၢ်တၢ်ကလံၤကျါ မဲာ်စးမဲာ်စးကဒၢဒၢနၤ တၢ်တဲအီၤတလိၣ်မဲာ်စးဘၣ် တၢ်တဲအီၤဒ့မုၣ် ကၠီနၢ်ပၢၢ်လီၤ တၢ်တဲအီၤတသ့ဖဲသ့န့ၣ် နတဲသ့ တၢ်တဲအီၤ ဒီးလၢမဟါကီၢ်န့ၣ် ဘၣ်ဖဲသးလဲၤဃုအီၣ်ဃးတၢ်န့ၣ် တဲဝဲဒၣ် သးလဲၤတိၢ်နီၣ်လၢကျဲဆၢပူၤတီၤဖဲန့ၣ် သးလဲၤထံၣ်ဒီးပိာ်ခွါဖဲန့ၣ် အိၣ်လွံၢ်ဂၤယဲၢ်ဂၤန့ၣ် တဲဝဲဒၣ်သးထံၣ်အဝဲသ့ၣ်မဲာ်သီနါသီ ဘၣ်ဆၣ်သနာ်က့န့ၣ် လၢအကျါန့ၣ် အိၣ်ဒီးတဝီသးပှၢ်ဖိခွါရၤ တဝီလၢန့ၣ်တဖျၢၣ်န့ၣ်မး သဝီဖးဒိၣ်လၢန့ၣ်တဖျၢၣ်န့ၣ် အဖိခွါန့ၣ် အဃိန့ၣ် တၢ်တဲဝဲဒၣ်တၢ်တဂၤန့ၣ်ဒီး ဘၣ်သ့ၣ်သ့ၣ်န့ၣ် အဝဲအတၢ်စဲးသးနၤဧၢ တၢ်မၤတၢ်တဂၤန့ၣ် အဂ့ၢ်အကျိၤဒီးပှၤပသ့ၣ်ညါတၢ်လီၤ ကဲဒၣ်ပှၤကညီတဂၤလၢအနၢ်ပူၤ လၢညါန့ၣ် မၤပိာ်မုၣ်ပိာ်မၢၤန့ၣ် မၤတရီတပါဝဲအိၣ်က့ၤ တနီၤနီၤန့ၣ် တုၤလၢအဝဲမၤဝဲ အဝဲပှၤပိာ်မုၣ်အိၣ်ထီၣ်ဒီးဟုးဒီးသး ဟၢဖၢဒိၣ်ထီၣ်ဘျီဒီး အဝဲကွံာ်တ့ၢ်က့ၤဝဲညိတ့ၢ်က့ၤဝဲအိၣ်က့ၤ မ့မ့ၢ်လၢအပၢ်န့ၣ် တၢ်တဲဝဲတဟံးဝဲမူဒါတၢ်နီတမံၤ အဖိဘၣ်သးမၤကလဲၣ်မၤကဘျီန့ၣ် ဟ့ၣ်ဝဲခွဲးခဲလၢာ်လီၤ. လၢတၢ်ဂ့ၢ်ဒ်န့ၣ်အဃိန့ၣ် ပှၤပိာ်မုၣ်တနီၤနီၤလၢအဒၢထီၣ်လၢန့ၣ် တၢ်တဲဒၣ် တဝီသးပှၢ်ဒီးအဖိခွါလၢန့ၣ်ခံဂၤန့ၣ် နီၢ်စံၣ်လီၤက့ၤဝဲပှၤပိာ်မုၣ်လၢဟံၣ်ပူၤမနၤပူၤ နီၢ်စံၣ်လီၤဝဲဝံၤဒီး တၢ်တဲဝဲဖဲတနွံအတီၢ်ပူၤန့ၣ် တၢ်ပိာ်မုၣ်သ့ၣ်တဖၣ်န့ၣ် အတၢ်သံဝဲဒၣ်န့ၣ် လၢတၢ်ဂ့ၢ်ဒ်န့ၣ် ပှၤသံတစှၤဂၤဘၣ်. အဃိန့ၣ် သးထံၣ်ဒီးန့ၣ် သးပျံၤအီၤက့ၤ တဘျီန့ၣ် ကဟဲဖီၣ်န့ၢ်ဆူၣ်သးက့ၤ ဘျီန့ၣ် သးတဂ့ၤကုမနၤကုနၤဧၢ သးဟဲက့ၤစံၣ်တဝဲဒၣ်, သးဟဲက့ၤစံၣ်န့ၣ် ဟဲလူၤပျံၤသးခံန့ၣ် တၢ်တဲဖီၣ်သးဘိၣ်ဘိၣ်ကျိၤ သးက့ၤစံၣ်ကိးပသူကိးပတီၤန့ၣ် ဘၣ်ဆၣ်သနာ်က့န့ၣ် လၢအဝဲအကျါန့ၣ် တၢ်တဲဝဲဒၣ် အတၢ်ဒွးသးဒီးမနုၤလဲၣ်သ့ၣ်ညါဘၣ် ဘၣ်သးစုနၢ်ခံဖဲန့ၣ် မ့ၢ်သးလိၤန့ၣ်လၢကိၢ်ကိၢ်ချံချံ ကိၢ်ကိၢ်ချံချံ သးတဲအဘၣ်ဘၣ်, သးက့ၤစံၣ်န့ၢ်ဆူၣ်လီၤ တဲဝဲဒၣ် ဟဲက့ၤစံၣ်န့ၢ်ဆူၣ်တုၤဖဲဟံၣ်လီၤန့ၣ် သးတတဲပျးဝဲညီနီတဂၤယဲၢ်ဘၣ်, သးပျံၤတၢ်ဖဲညါ တဲဝဲဒၣ်, ဘၣ်ဆၣ်သနာ်က့ဒီး တၢ်တနၤညါအံၤဒီး ဘၣ်ဖဲသးမံမုာ်အဖၢမုၢ်န့ၣ် သးထံၣ်တၢ်သူသူသူတဒုဟဲထီၣ်လၢကဒဲပီးန့ၣ် တၢ်တဲဝဲဒၣ် လၢဝ့ၤဒိၣ်န့ၣ် ဟဲထီၣ်လၢကဒဲပီးန့ၣ်ဒီး သးတဲဘၣ်ဒီးသးကကိးပသူ သးကိးပသူတသီၣ်ဘၣ် တၢ်တဲပဲာ်န့ၣ်, လၢတၢ်ဟဲလီၤဒၢးသးလီၤန့ၣ် သးကိးချုးတထံၣ်ဒီးခံထံၣ်ဒီးသးသးပ့ၤနီၣ်သးသးလီၤ တၢ်တဲအီၤကၠီ, ခါခါအံၤဒီး သးနီၣ်ထီၣ်က့ၤသးခါခါအံၤလီၤ ဖုမုၢ်နုၤမတၤဒုကဲထီၣ်သးလၢသးတဲတဘၣ်ဘၣ် ဖးကထုကနၣ်ဃီဃဲဃဲအပှၤနီၤ တၢ်တဲအီၤဒ့မုၢ်ဧၢ, ခါခါဒီးနၤဒီးနဘျးဒီးရဲၣ်ကဆီလံ ပှၤဒွဲၣ်နၤဒီးသိအူ တၢ်တဲအီၤ, တၢ်လၢသိအူသ့ၣ်ရၢၢ်န့ၣ် တၢ်တဲဒၣ်ပှၤမၤအီၤလၢပှၤသံဆူၣ်သံကၠီၤန့ၣ် အသိအဝံအကလၤသ့ၣ်ရၢၢ်န့ၣ်, တၢ်သ့ၣ်တရၢၢ်န့ၣ် နပကၠီအိၣ်မနုၤအိၣ်နာ်က့ တၢ်သ့ၣ်ဘၣ်ဒီးကဟုကယာ်န့ၣ်မး တၢ်သ့ၣ်ရၢၢ်အကၠိဆူၣ်တၢ်မး, တမံၤမံၤတမံၤမံၤန့ၣ်, ကဲတၢ်တဲအီၤမုၢ်ဂၤဒီးဖါတံၢ် လဲၤကွဲနဖိမုၣ်လၢသးဟံၣ်န့ၣ် သးကမၤဘၣ်ကန့ၢ်အီၤ သးကနီလီၤက့ၤတၢ်တဂ့ၤတၢ်တဝါဘၣ်သ့ၣ်တရၢၢ်န့ၣ် တၢ်တဲအီၤ တဘျီမုၢ်ဂၤဒီးဖါတံၢ်န့ၣ် ကတဲာ်ကတီၤသးလံ ပှၤဒူဖိလၢသဝီဖိသ့ၣ်တဖၣ်န့ၣ် ပှၤလဲၤပျးဝဲဒၣ် ပကတဲမး ဖးကထုအခံန့ၣ် က့ၤက့ၤက့ၤထီၣ်တုၤလၢပူၤန့ၣ် ပှၤအိၣ်လၢဟံၣ်ပူၤတနီၤ, ပှၤအိၣ်လၢကီၢ်လါဒ့တနီၤ, ပှၤအိၣ်ဝဲလၢကရၢၢ်ပူၤတနီၤနီၤ တၢ်ပှၤသဝီဖိဒီဒူၣ်ဒီထၢလီၤဒီး လၢလဲၤသ့ၣ်တဖၣ်န့ၣ် အိၣ်လၢဟံၣ်ပူၤကိးဂၤဒဲး အိၣ်ဝဲကြီလဲၣ် ဖးကထုက့ၤထီၣ်ဟံၣ်ပူၤန့ၣ် ဖဲပယါစဲးခိၣ်ကီၢ်ထၢန့ၣ် ဖးပျဲဒွဲဒီးမ့ၣ်အူဖးဆါမူးမူးနီၢ်နီၢ်, မၤန့ၢ်ဝဲဒၣ်ဒီးထံအူထံပီန့ၣ်, တဘျီထၢၣ်ဝါနၢ်လၢ်န့ၣ် ပာ်လီၤဖဲခီၣ်ထံးန့ၣ်, တဘျီန့ၣ် တၢ်ပိာ်မုၣ်န့ၣ် ဘ့ၣ်လီၤဝဲဆ့ကၤဘၣ်တဲမး, ကူဒီးက့ၤဝဲနံၣ်လၢဟုလၢ်ပူၤယဲနၤဧၢ, ဆ့ၣ်နီၤချံးလီၤခီယဲန့ၣ် တဘျီန့ၣ် ဖါကထုးန့ၣ် တၢ်တွဲရိးတၢ်အူတၢ်ပီန့ၣ် နံၤနူၤ နံၤနူၤ နံၤနူၤလီၤန့ၣ်, တုၤလၢအဝဲရိးတၢ်အူတၢ်ပီန့ၣ် တၢ်တွဲဒၣ်ဝံၤလံဝံၤလံ, ဖါပျဲၢ်အူလီၤဖဲတၢ်ပိာ်မုၣ်န့ၣ် ခိၣ်သၣ်ဃံလီၤန့ၣ် ဃူ လူလီၤဝဲထံအူထံပီန့ၣ် လူလီၤထံအူထံပီဖံအဖိကဲ တၢ်တဲအီၤဒ့မုၣ် အီလီၤက့ၤထံအူထံပီတခါအံၤ တၢ်တဲအီၤတဘျီန့ၣ် တၢ်ပိာ်မုၣ်န့ၣ် အီလီၤက့ၤဝဲထံအူထံပီန့ၣ် တုၤလၢအီလီၤက့ၤဝဲထံအူထံပီတဖံအပူၤန့ၣ် တၢ်ပိာ်မုၣ်န့ၣ်ဘှီးလီၤလံ, လၢဘှီးလီၤန့ၣ် မ့ၢ်ဟဲလီၤတၢ်သူသူတခါန့ၣ် မနုၤလဲၣ်သ့ၣ်ညါမး, ဒ်သိးထံခိလီၢ်မနုၤလီၢ်ဘၣ်အၢဘၣ်သီန့ၣ် တကးဘၣ်လီၤဃုာ်ဒီးပှၤခိၣ်သၣ်ဃံဆူၣ်ဖဲန့ၣ်တစှီၤနၤ ဝ့ၢ်, တဘျီန့ၣ် ပှၤဒူဖိသဝီဖိကၠီၣ်ထံမးသး သီၣ်ဒီးပှ့ၤလုာ်လုာ်ပလၢ်လၢ်ဂဲၤဆၢထၢၣ်ကွၢ်နၤဧၢ, ဟ့ၣ် ဖါကထုးတၢ်တဲအီၤမၤဘိးရ့ မၤဘိးရ့ တၢ်တဲအီၤမုၢ်ဂၤသ့ၣ်ဖါတံၢ်သ့ၣ်ဧၢ, တၢ်တခါသုမ့ၢ်မၤဘိးဒ်ဘၣ်သ့ၣ်သ့ၣ်ဒီး ကဂဲၤဒၣ်လၢနသု, ပှၤဒူဖိသဝီဖိန့ၣ်ညါဘှ့ၣ်ဖျါ, တၢ်ပိာ်မုၣ်န့ၣ်ကၠီၣ်ထံမၤသးယဲနၤ, ကဲတၢ်တဲအီၤဒ့မုၣ်, အီလီၤက့ၤတပှဲၤက့ၤမၤကဆှဲကဆှီန့ၣ်ကိာ်ပူၤန့ၣ် တၢ်တဲအီၤ, ပှၤအီလီၤက့ၤမၤကဆှဲကဆှီကိာ်ပူၤလီၤန့ၣ် ပှၤဖါကထုးန့ၣ်လူလီၤက့ၤထံအူထံပီဖဲတၢ်ပိာ်မုၣ်ခိၣ်သၣ်ဃံလီၤပြူ ကဲ, လဲၤကလံၤကလၢထီၣ်က့ၤနသးန့ၣ် တၢ်တဲအီၤ မုၢ်ဂၤဖါတံၢ်, လဲၤသ့ကန့ၢ်နဖိမုၣ် ကလံၤကလၢထီၣ်က့ၤနဖိမုၣ်ဆ့ကူဆ့ကၤန့ၣ်, တဘျီန့ၣ်ဖါကထုးန့ၣ် တၢ်တွဲဖါပျဲၢ်ဆ့ၣ်နီၤရိးတၢ်အူတၢ်ပီနံၤနူၤ နံၤနူၤ နံၤနူၤဖၠါပူၤလီၤန့ၣ်, အူလီၤဝဲဃူ လူဒီးထံအူထံပီဖဲတၢ်သူသူတခါန့ၣ်အဃိန့ၣ် လၢလူန့ၣ် အတၢ်ကလၤညါ ခီခါ ခီခါ ခီခါနၤ တကၠိဖိန့ၣ် ဖါကထုးန့ၣ်အူလီၤဃူ ကဲ, က့ၤက့ၤလၢနကစၢ်အိၣ်န့ၣ် နဲကျဲပျဲၢ်တဘူၣ်လၢ က့ၤက့ၤလၢနကစၢ်အိၣ်န့ၣ်, ကၠိဖိန့ၣ် တၢ်ဒ်တၢ်ပာ်ဖီဆွံ နတၢ်လီၤမၢ်လၢတၢ်ပာ်ဖီန့ၣ် ဝ့ၢ်, ပှၤဒူဖိသဝီဖိကၠီၣ်ထံမၤသးနၤ ဒီးတၢ်တခါန့ၣ် ယူၤစ့တံၢ်မးနၤ ထံၣ်ဝဲနီတဘျီဘၣ်နၤ ပှၤတဘျီန့ၣ် တၢ်တွဲလၢသဝီဖးဒိၣ်လၢန့ၣ်တကပၤန့ၣ် တဝီသးပှၢ်ဒီး တဝီသးပှၢ်အဖိခွါတဂၤန့ၣ် မၢဝဲဒၣ်သရၣ်ဖးဒိၣ်ဖဲန့ၣ်တဂၤနၤဧၢ, သရၣ်ဖးဒိၣ်ဖုဝါခိၣ်တဂၤန့ၣ် တၢ်အူတၢ်ပီဒီးဆူၣ်မး, ပှၤမ့ၢ်ဟ့ၣ်အီၤကျိၣ်ဟ့ၣ်အီၤစ့န့ၣ် မ့ၢ်ဘၣ်အူပှၤလိၣ်ညီန့ၣ် မ့ၢ်ဘၣ်အူအူလီၤ မ့ၢ်ဘၣ်လိၣ်လိၣ်လီၤ တၢ်တဲဝဲဒၣ် ပှၤဝဲန့ၣ် ဘၣ်ဂ့ၤကမၣ်ဂ့ၤလိၣ်ဘၣ် စ့မ့ၢ်တုၤန့ၣ် ကဲနီၢ်ကိးထံၣ်နၤ, ပှၤတဖံးဖိန့ၣ် ဖုဝါခိၣ်န့ၣ် လီၤထီၣ်ခိၣ်ညါပအူ ကိးသူၣ်ညါခိခိခိနၤ, ဝ့ၢ် တဝီသးပှၢ်ဖိခွါန့ၣ် တၢ်တဲအီၤဖျီ ဝ့ၢ်ရၣ် ဝ့ၢ်ဒီးတၢ်ဘၣ်မနုၤလီၤ, အပှၤတဲဝဲဒၣ် လၢန့ၣ်တဂၤဒီး ဖီၣ်တရံးသးတၢ်န့ၢ်လံနၤဧၢ ဖးကထုးတဂၤ, အရၣ် ဖီၣ်တရံးန့ၢ်လံဘျီဒီးနတၢ်န့ၣ် တၢ်ပိာ်မုၣ်န့ၣ် ကဲထီၣ်လီၤဝဲလဲၣ်နတၢ်န့ၣ်, ပှၤလၢသးဘၣ်သးန့ၢ်တက့ၢ်လံတဲဝဲ, နန့ၢ်မးယဲယဲလီၤတၢ်တဲအီၤ, တမံၤမံၤတမံၤမံၤန့ၣ် နဘှ့းဘှးရံးတၢ်တဲအီၤတၢ်လံ ဘှ့းဘှးတမံၤဘၣ် တၢ်တဲအီၤဖုဧၢ, သးလီၤကီတပှၢ်တၢၢ်လီၤတၢ်ပိာ်မုၣ်န့ၣ် ကဲ, တမံၤမံၤန့ၣ် နမၤန့ၢ်သးမ့ၢ်န့ၢ်န့ၣ် သးကဟ့ၣ်အါထီၣ်နၤစ့နီၣ်ခံစးသၢစးတၢ်တဲအီၤ, ဝ့ၢ် ဖးပျဲၢ်ကနၣ်ထံအီၤဃဲးဃဲး ခံစးသၢစးဒ် အီၣ်မ့ၢ်န့ၢ်ဒ် မၤမ့ၢ်န့ၢ်ဒ် အီၣ်န့ၢ်ဖးယံာ်ညါမး, ပှၤလီၤတံၢ်လီၤတၢ်တဲအီၤတၢ်လံ, လီၤတံၢ် ကဲမ့ၢ်န့ၣ်တမံၤမံၤတမံၤမံၤန့ၣ် တဘၣ်တၢ်နီတမံၤဘၣ်, သးကမၤနၤတုၤလၢအန့ၢ်လီၤတဲဝဲဒၣ် သးကဂဲၤပၠးလၢဖးန့ၢ်တထံၣ်တဲဝဲဒၣ်, ဖိသၣ်ဝဲန့ၣ် ဒိၣ်ထီၣ်လၢသးပှၢ်လီၢ်ခံဒ် ကဆါလၢပှၤဒ်န့ၢ်ဝဲလဲၣ် မၤဘၣ်ထံးဒၣ်ယကစၢ်မုၢ်နီၢ်ကသ့ၣ်ဒီး အကၠိတဆူၣ်ထဲန့ၣ်တဲဘၣ် သးသ့ၣ်ညါလံတဲဝဲဒၣ်, ပှၤလၢန့ၣ်ဖးပျဲၢ်ကတဲာ်ကတီၤအိၣ်ရိးဖးတၢ်အူတၢ်ပီလံ သရၣ်ဖုဝါခိၣ်န့ၣ်, မ့မ့ၢ်လၢပကတဲမၤဖးကထုးန့ၣ် ပှၤပှၤဒူဖိသဝီဖိတၢ်တဲ ဝံၤလံစ့လံအသၢ တၢ်တဲအီၤဖိဒိၣ်တဝီသးပှၢ် အါ တဝံၤတဘၣ်တစ့တဘၣ် တၢ်တဲအီၤမုၢ်ဂၤသ့ၣ်ဖါတံၢ်ဧၢ တဘၣ်လိၣ်ထွဲဒီးလၢကရၢချၢရ့ အိၣ်ဖဲတုၤလၢမုၢ်ဝါထီၣ် တၢ်တဲအီၤ, တဲကတၢၢ်န့ၣ် အိၣ်ခိးသးဖဲကွၢ်ဒဲးနီၤ, ထွဲဒီးလၢကရၢချၢရ့တဲဝဲဒၣ်, ဖးကထုးန့ၣ်ဝံၤဒီးထၢဝါနၢ်လၢာ်န့ၣ် ဖးပျဲၢ်လဲၤတၢ်လၢတၢ်ချၢန့ၣ် ဖးပျဲၢ်ရိးတၢ်အူတၢ်ပီနံၤနူၤနံၤ ဘၣ်လီၤတၢ်လၢထၢမနုၤ, ထၢတၢ်ဂီၤဖိဝဲန့ၣ် တၢ်အိၣ်ဖဲန့ၣ်တစှၤဒုယဘၣ်, ပှၤသုးဖိလၢပျၢၤမ့ၢ်တၢ်ဝံတၢ်နါတယၤဘၣ်ဘၣ် ကွဲးဖဲန့ၣ်ပြူ အတၢ်ဖျါသူသူဒီးပှၤဒူဖိသဝီဖိတၢ်အိၣ်လၢတီၤပူၤန့ၣ် ကရၢပူၤယဲန့ၣ် ကွၢ်တၢ်တၢ်ဖျါရှဲရှဲတဆဲဆဲယံလီၤနၤ, မ့ၢ်အိၣ်တကဲဖးဆါတကဲဒီးလၢတၢ်ချၢ, ကဲဖဲဟံၣ်ကရၢပူၤဒီးအိၣ်ဆီဒၢတစိခံန့ၣ် ကဲဖဲန့ၣ် ပံလ့ပံလ့ပှၤကွၢ်တၢ်လဲၤသူသူသူ အတၢ်ဟးလူၤစၢ်ကွၢ်ဒီးဖဲဟံၣ်ကိၢ်ဟံၣ်ဃၢၤန့ၣ်, ဖးကထုးတၢ်တဲမုၢ်ဂၤသ့ၣ်ဖါတံၢ်သ့ၣ်, သုမ့ၢ်ထံၣ်တၢ်လီၤပျံၤလီၤဖုး တၢ်သီၣ်တၢ်သဲဖျၢၣ် တၢ်သီၣ်တၢ်သဲန့ၣ်, လ့ၤတက့ၤတဘၣ်လိၣ်ထွဲဒီးလၢတၢ်ချၢတဂ့ၤအီၤ ထွဲအနီၢ်ရၤဂ့ၤ တၢ်တဲအီၤ, ဝဲနၤဖးကထုးတဲဝဲကတၢၢ်ဘျီဒ်န့ၣ် ပှၤပှၤဒူဖိသဝီဖိန့ၣ် ကနၣ်တၢ်ပြးပြး မ့ၢ်မတၤဒုးကကဲထီၣ်တမံၤမံၤလဲၣ်နၤ, ပှၤတဖံးဖိန့ၣ် ကလံၤဟဲညါဝူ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 န့ၣ် ကလံၤဟဲညါ တၢ်ထွဲဒၣ် ဝဲကလံၤဟဲဆိၣ်တံၢ်နၤဧၢ, ကလံၤဟဲညါဝူဝူတဖံးဖိန့ၣ်လၢတၢ်ခိၣ်တၢ်ဃၢၤန့ၣ် ဒ်သိးတၢ်ဟဲသီညါကြူးကြးကြူးကြးလီၤဃာ်လၢ ပှၤကညီအိၣ်လၢအဂၤလၢ 10 20 30 နၤဧၢ, ပှၤပှၤဒူဖိသဝီဖိကွၢ်တၢ်ဖျၢၣ်န့ၣ် သူသူမ့ၢ်မတၤဒုးတမံၤလဲၣ်နၤ, ဘၣ်သးထံၣ်ဘၣ်သးသ့ၣ်ညါယဲ တၢ်မုၢ်လဲၤထီၣ်ကွၢ်တၢ်လၢတၢ်ချၢဒုးတဘူၣ်ဘၣ်နၤ, ဖံးဖိန့ၣ် တၢ်တပျၢၤသးဖဲကရၢချၢန့ၣ် သီညါကျိၤကျိၤကျါကျါ ကျ့ကျ့ကျါကျါ မ့ၢ်ဒ်သိးပှၤသုးဖိလၢညါလၢပျၢၤဒုးလၢသးက့, ဘျီန့ၣ်ပှ့ၢ်ဒီးကအုကစွါနၤဧၢ တၢ်သီၣ်တထြၢ တၢ်သီၣ်တထြၢနၤ, ဖံးဖိန့ၣ် ဖးကထုးန့ၣ်ဆ့ၣ်နီၤဖဲကရၢပူၤဖဲဟံၣ်မံၤန့ၣ် ဆ့ၣ်နီၤတဝၤကံၢ်လီၤခီၣ်ဃဲ ဃဲဃဲဃဲနၤ. ဖံယၤပူၤန့ၣ် သရၣ်ဖုဝါခိၣ်န့ၣ် ပၢထီၣ်ဖဲကရၢပူၤန့ၣ်မျး, သရၣ်ဖုဝါခိၣ်န့ၣ် ဟဲလၢအဝံအကျါလီၤနၤဧၢ. သ့ၣ်ညါသးဝံသးကျါနာ်က့သ့ၣ် တမ့ၢ်လၢပှၤမၤသးန့ၢ်ဘၣ်, သးမိၢ်ပှၢ်န့ၣ်အိၣ်လၢန့ၣ်မး. ဒီးခံမံၤတမံၤန့ၣ် ပလၢၢ်ဘၣ်ဒ်သိးလၢ ဖးကထုးန့ၣ် အဂံၢ်အဘါကၢ်န့ၢ်အီၤဖးဒိၣ် ဖးပျဲၢ်နံၤအီၤလံ. တၢ်လံ နဆိကမိၣ်လီၤနသးလၢ နတၢ်သ့တၢ်ဘၣ်န့ၣ် ဖျဲးန့ၢ်ဖုဒံးဧါ. တခါဒ်ပှၤငါဖုယဲၢ်ဒုး ဖုဒုးကဟဲမၤသံနၤလီၤတၢ်တဲအီၤ, မၤသံနၤမ့ၢ်ဝံၤဒုး ဖုတၢ်ဖံးတၢ်မၤဒုးလၢထီၣ်ပှဲၤထီၣ်လီၤ. တဲကတၢၢ်န့ၣ် ဖံယၤဖိန့ၣ် တၢ်တဲဝဲဒၣ် ဘၣ်ဖဲအဝဲနံၤနီၣ်ယီၤထီၣ်ကီးနံၤနီၣ်ဖၢမုၢ်နၤဧၢ, ဖးကထုးန့ၣ် ကၠီထီၣ်မဲာ်သၣ်ရီၤန့ၣ် ဂဲၤထၢၣ်န့ၣ် အစုလိၤန့ၣ် ဒီဒီတၢ်အူတၢ်ပီ ပှၤတၢ်တဲဝဲဒၣ် ဖီၣ်ဃာ်ကျၢၤမုၢ်ဆူၣ်ဒီး တၢ်သီၣ်တၢ်န့ၣ်မျးန့ၣ် ဖးကထုးပာ်အၢထီၣ်ဖဲ ဖုသးပှၢ်န့ၣ် မဲာ်ညါဒ် ဖုသးပှၢ်န့ၣ် ဖုမၤစၢၤဖုနၤဧၢ, ပှၤတပဲာ်ညါဝဲပလီၢ်ဒ်သိးလၢ ဖးကထုးန့ၣ် တၢ်တဲဝဲဒၣ် အတၢ်ဂံၢ်တၢ်ဘါတၢ်ကၠိတၢ်ကမီၤန့ၣ် ဆူၣ်န့ၢ်အီၤနၤဧၢ. တဘျီညါ သ့ၣ်ညါသးလံ, သ့ၣ်ညါလၢဖးကထုးန့ၣ် အတၢ်ဒိးကအဲၣ်အီၤလီၤ. ဖဲအဟဲခါန့ၣ် ဖးကထုးန့ၣ် ပာ်ဖျါထီၣ်တၢ်ဂံၢ်စၢ်ဘါစၢ်နၤဧၢ, အဃိန့ၣ် ပလၢၢ်ဘၣ်ဝဲတၢ်ဂံၢ်စၢ်ဘါစၢ်, ဘၣ်ဆၣ်သနာ်က့ဒီး ကစၢ်ဒီး သ့ၣ်ညါဒၣ်လၢဘၣ်ဒီးသံနာ်က့သံတန့ၢ်ဘၣ်, သးမ့ၢ်ထိၣ်လီၤမၢ်သးဝံၤလီၤမး တဆိကမိၣ်ဝဲဒၣ်ယဲန့ၣ်. ဘၣ်ဆၣ်သနာ်က့န့ၣ် ဖးကထုးန့ၣ်ဟဲတုၤဖဲအမဲာ်ညါလီၤန့ၣ် ဖးကထုးန့ၣ် တဲတဲစှၤတၢ်နီတမံၤဘၣ်, နဟဲတုၤလံဘျီဒီး နတလိၣ်က့ၤလၢၤဘၣ်, တၢ်တၢ်န့ၣ် တၢ်အုးထီၣ်ဝဲဖုဝါခိၣ်ဒီးန့ၣ် သးပိၢ်ထီဒီးသးပိၢ်ထီန့ၣ် ဖရူ နပှၤဖုဝါခိၣ်န့ၣ် ကိးပသူ, ကိးပသူတဖျၢၣ်ဖိန့ၣ် ပှၤ ရၢညါပြူ လၢရၢပြူန့ၣ် ဖးကထုးတၢ်အုးထီၣ်ဖဲန့ၣ် ခံထံၣ်သၢထံၣ်လီၤန့ၣ် ပှၤတၢ်လီၤဘှံးနၤ, ဖုဝါခိၣ်လီၤဘှံးလီၤဒ်န့ၣ် တၢ်ဝံတၢ်နါလၢဟဲကွဲဖဲတၢ်ကိၢ်တၢ်ဃၢၤသ့ၣ်န့ၣ် အတၢ်လီၤမၢ်ညါလၢကၠီ လီၤဘှံးကဲထီၣ်ဝဲဖးဆါနၤဧၢ, အခိၣ်အသရၣ်သံလၢၤဘၣ်ဒီး အပှၤတၢ်ဝံတၢ်နါသ့ၣ်န့ၣ် သံလီၤမၢ်လၢကၠီ ယၤဖိန့ၣ် ကနၣ်ဝဲတၢ်အိၣ်သးဒီးက့ၤဘၣ်လီၢ်ဘၣ်စးလံဧါ, ဘၣ်လီၢ်ဘၣ်စးဘျီဒ်န့ၣ် ပှၤတၢ်တဲဖးကထုးန့ၣ် တလၢ်ထီၣ်ဝဲစုဘျီဒ်န့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢတၢ်ဂီၤဖိတၢ်အူတၢ်ပီသ့ၣ်ရၢန့ၣ် အတၢ်ဟဲက့ၤလီၤဖဲမဲာ်ညါန့ၣ် ကွၢ်ဝဲအတၢ်တဟးဂီၤနီတဒုဒုအပုၢ်နုာ်ဖဲထၢၣ်ပူၤဃဲ, ပုၢ်နုာ်ဖဲထၢၣ်ပူၤလီၤန့ၣ် ဟဲက့ၤထီၣ်ဝဲလၢဟံၣ်ပူၤနၤဧၢ, ဟဲက့ၤထီၣ်ဒီးဖဲဟံၣ်ပူၤလီၤန့ၣ် တၢ်တဲဒၣ်ပှၤကဲ မုၢ်သ့ၣ်ဖါတံၢ်သ့ၣ်ဧၢ ပုၢ်သ့ၣ်ဝဲၢ်သ့ၣ် ဒ့မုၣ်သ့ၣ်ဒ့ဖိသ့ၣ် ခါခါဒီးမ့ၢ်ဘၣ်ဃးလၢတၢ်ကလၢၤခဲကၢဒုးဝံၤလံစ့လံ တဲဝဲဒၣ်တနီၤနီၤမ့ၢ်ဘၣ်သးက့ၤလၢဟံၣ်လၢဃီဒီးက့ၤသ့လံတၢ်တဲအီၤ အိၣ်တနီၤနီၤပျံၤယဲနၤ ထံၣ်အမုၢ်ဂ့ၤလံတက့ၢ်ကၠီၣ်ဝဲကဲ က့ၤသ့လၢနာ်က့သ့ၣ်က့ၤဘူၣ်လီၤဘၣ်တၢ်တဲအီၤဖိဒိၣ်, အိၣ်ညါတုၤလၢမုၢ်အတၢ်ထံၣ်ဘၣ်လဲၣ် sorry ဘၣ်တဲဝဲ, ဝါ ဖးကထုးန့ၣ်မုၢ်လံမုၢ်လၢသ့ၣ်ညါ မ့ၢ်ဘၣ်အိၣ်လၢ တုၤလၢမုၢ်ဝါထီၣ်ဒီးမုၢ်ဝါထီၣ်ယါတၢ်တဲအီၤ, တဘျီန့ၣ် ဆ့ၣ်နီၤတဲက့ၤတၢ်န့ၣ် ကကိးတုၤလၢမုၢ်ဝါထီၣ်နၤဧၢ, တၢ်မၤတချုးမုၢ်ဝါထီၣ်ဘၣ် ဆ့ၣ်နီၤတဲနံၤတဲအံၤတၢ် မုၢ်ဂၤလၢအကျါဖဲန့ၣ် နဘၢဝါတုၤလၢနဘၢစၢဘၢသ့ၣ် ပၣ်ကိးဒဲးယဲလၢနၤဧၢ ဖိဒိၣ်ဖိဒိၣ်ဖိဒိၣ် ဒီးလၢညါနအၢၣ်လီၤပှၤန့ၣ် ပှၢ်တၢ်တနံၣ်ခံနံၣ်လံဒီး နတစံးဆၢဝဲနဘျီဖဲလဲၣ်တၢ်တဲအီၤ, ဟ့ ပၣ်ကထုးတၢ်တဲအီၤဒီးစံးဆၢနၤမနုၤလဲၣ် တၢ်တဲမုၢ်ဂၤ နသုတဲဘၣ်နၢ်ပၢၢ်ဒီးတဲဝဲ, အလါနၤ, ပတဲနၤဒီးပဖိမုၣ်အိၣ်ဒၣ်ဂၤပှဲၤဒီး ယခုပဖိမုၣ်ကလီၤဃီဘၣ်ဖုးဒီး အိၣ်ခိးပသဲထွဲဒီးနၤကက ပှၢ်ထီၣ်ပှၢ်ထီၣ်ပှၢ်ထီၣ်ယံၤ, ဖိတအိၣ်မနၤတအိၣ်လီၤဘၣ်ဒီးတၢ်တဲအီၤ, န့ၣ်နပှၢ်ထီၣ်ကဒၢကဒၢယဲလံ, မၤတၢ်တၢ်အီၣ်မုၢ်ဂၤဒဲး, တမံၤတမံၤန့ၣ် နကွၢ်က့ၤဖဲလဲၣ်တဂၤလဲၣ် ကဲယၤယွဲတဝဲ, ဘၣ်ဘၣ်တဘၣ်ဘၣ် နဟံးညီနမါတဂၤခံဂၤဘၣ်လဲၣ်, မ့ၢ်လီၤကီန့ၣ်, ဝဲ ဖးကထုးတၢ်တဲအီၤ ဘှီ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 မုၢ်ဂၤ မၤယဲန့ၣ်ရ့တဝဲဒၣ် ဝဲ ပိာ်မုၣ်ပိာ်မၢၤနာ်က့သ့ၣ်န့ၣ် အဝဲသ့ၣ်န့ၣ်အိၣ်ဒီးအလုၢ်အပှ့ၤလီၤ. တၢ်လၢပကဲထီၣ်ပှၤကညီအံၤန့ၣ် မ့ၢ်အဲၣ်ဘၣ်ဖုးမါဒ်နီၢ်တဂၤ မါတဂၤဝၤတဂၤန့ၣ် အဂ့ၤကတၢၢ်လီၤတၢ်တဲအီၤ, မၤပှၤလၢညါလၢပျၢၤဒီးဟံၣ်အမါအိၣ်ခံဂၤသၢဂၤ ဘၣ်ဆၣ်သနာ်က့ဒီး ဝဲမ့မ့ၢ်လၢသးဂီၢ်ဒီး မ့ၢ်အဲၣ်ဘၣ်ဖုးဒီးမၤတဂၤလီၤတၢ်တဲအီၤ တမၤခံဂၤသၢဂၤဘၣ်. ဒီး မ့ၢ်အဲၣ်ဘၣ်တဂၤနာ်သ့ၣ် ဘၣ်နီတမံၤ တဲတကမၤဖဲလဲၣ်တဂၤလီၤ. ဒီးဖးကထုးတၢ်တဲအီၤတယာ်ဘၣ် တၢ်တဲအီၤမုၢ်ဂၤ ခါခါအံၤဒီးတၢ် သုမၢညါသးအဲၣ်ညါသးမါခဲခဲအံၤ ခဲခဲအံၤ ဒီးယုၢ်ဘၣ်သးတယာ်က့ၤတဘၣ်လၢၤက့လဲၣ်တၢ်တဲအီၤ, ဘၣ်ယၤသးအိၣ်တဂၤဒီး ဘၣ်ယၤအစ့ပျ့ၤလံမၢ အစ့ပျ့ၤစ့ပျ့ၤတယာ်ဘၣ်ဘၣ်, တမံၤမံၤဂ့ၤ တမံၤမံၤဂ့ၤန့ၣ် တဲဝဲဒၣ်, သးဝဲဒၣ်ဒီး သးကဘၣ်မၢ နဟံးနမါတုၤလၢန့ၣ်လီၤတဲဝဲဒၣ်, မ့တမ့ၢ်အီၤဒီး နကဘၣ်အဲၣ်ဒိးယဖိမုၣ်, နကွၢ်မ့ၢ်ဂ့ၤ နဟံးမ့ၢ်ကဲပီမ့ၢ်ကဲန့ၣ်အံၤ, ယဖိမုၣ်နကွၢ်ဂ့ၤဧါတဲဝဲ, မုၢ်ဂၤလၢန့ၣ်တဂၤဒီး က့ၤညါလီၤဖိမုၣ် နက့ၤညါလီၤဖိမုၣ် ယၤက့ၤညါလီၤဖိမုၣ် ခိၣ်စနါဒီး ပှၤနဖိမုၣ်ဂ့ၤမ့ၢ်ယဖိမုၣ်ဂ့ၤနၤ, ဂ့ၤထဲလဲၣ်ဂ့ၤထဲလီၤသ့ၣ်ညါဘၣ်. ပှၤဖးကထုးကနၣ်ဃီၤဃဲးဃဲးဘၣ်ဒီး တၢ်သ့ၣ်တဖၣ်ဒီး သးကဲဒၣ်တဝီသးပှၢ်ဒီး သးစံၣ်ပလဲၤတသ့ဘၣ်. ခါဆူမဲာ်ညါဒီး ဒ်လဲၣ်ဒ်လဲၣ်ဂ့ၤဒီး သးကဘၣ်အိၣ်ဒီးသးမါလီၤဒီး တၢ်မုၢ်ခါခါဒီး ဒ်လဲၣ်ဒ်လဲၣ်အံၤ အိၣ်ဆိးဂ့ၤအိၣ်ကဘှၢနာ်က့သ့ၣ် ဘၣ်ဒီးလီၤတိၢ်လီၤဆီပၠးလဲၣ်နၤ. ကဲကဲကဲမုၢ်ဂၤ သ့ၣ်မံၤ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 ဒီး ကဲ ခါခါဒီးမ့ၢ်န့ၣ်ဒီး သးမ့ၢ်ဘၣ်ဟံး သးမါသးဟံးသ့ယၤ, ဘၣ်ဆၣ်သနာ်က့ဒီး ပှၤဟံးသးကဲကဲတကဲကဲသးတယာ်ဘၣ်တၢ်သးညါပှၢ်ထီၣ်လံတၢ်တဲအီၤ. ညါပှၢ်နီၢ်ကသ့ၣ်ဘၣ်နီတမံၤအီၤဒီး သးဖိမုၣ်မ့ၢ်တဲအါ ယကပှီၢ်တၢ်ခိၣ်ဒံးတဝဲ ကဲဖိမုၣ်နီၤ, သုအဂၤပှဲၤန့ၣ် သုဟံးကၠီတဂၤကဲတၢ်တဲအီၤ ကၠီဖးကထုန့ၣ် တဝီသးပှၢ်န့ၣ် သုသ့ၣ်ညါလီၤမ့ၢ်ဧါ သုကၠီန့ၣ် ကဲဒၣ်ပှၤကညီလၢပှၤဂ့ၤပှၤဝါပှၤလီၤတံၢ်လီၤဆဲးန့ၣ် မ်တၢ်ဟံးကဲရၤလဲၣ် ပီကဲရၤလဲၣ် ဒ်န့ၣ်တဂၤဟံးကဲယံၤ ဒ်တဂၤဟံးကဲယံၤ တၢ်မၤမဲာ်ဆှး တၢ်မုၣ်ကနီၤဧါနၤ, ပှၤတဲဘူၣ်ဘူၣ်တဘူၣ်ဘူၣ်နၤ မိၢ်ကွၢ်ဃီၤဒၣ် မ့ၢ်သုတဲဘူၣ်ဘူၣ်တဘူၣ်ဘူၣ်န့ၣ် မ့ၢ်ဘၣ်လီၤ, မ့ၢ်သုတၢ်ခိၣ်န့ၣ် ပှၤဆးပ့ၤတ့ၢ်သုတၢ်ကွၢ် ပှၤမုၢ်ပှၢ်ထံတနီၤနီၤကိၢ်လီၤဝဲယနၤ တၢ်လီၢ်ကီၢ်အမၤလၢဖးကထုယဒီး ဖးကထုတမၤမၤတမၤမၤ ဟ့ၣ်ဒုးန့ၢ်ဆူၣ်ဝံၤလီၤ, ဖးကထုတၢ်တဲအီၤဒီးပလီၢ်နၤန့ၣ် ဖးကထုကွၢ်တၢ်နံၤမူလ့ၤမူလ့ၤ, ကဲမုၢ်ဂၤသ့ၣ်ဖးတံၢ်သ့ၣ်န့ၣ် ပှၤဝဲတၢၣ်ပီၣ်တၢၣ်ပီၣ်တၢ်န့ၣ်, ပှၤဖးကထုတၢ်တဲအီၤဒီး အဂၤအါပှၢ်ကမၤတပ့ၢ်ဘၣ် မုၢ်ဂၤသ့ၣ်ဖးတံၢ်ဧၢ ကိးကွၢ်လၢခါဆူမဲာ်ညါဒီးယါမ့ၢ်မ့ၢ်န့ၣ်, ကွၢ်လၢတၢ်ဘူၣ်တၢ်ဝံၤလီၤသုတဝဲဒၣ် တမံၤမံၤတမံၤမံၤဒီး ဘၣ်ကွၢ်လီၤသးဒီးခီၣ်ခါဒီး အိၣ်အိၣ်ဒီးပျဲအဲၣ်န့ၢ်ဆူၣ် အိၣ်အိၣ်ဒီးဒုးအဲၣ်န့ၢ်ဆူၣ်ယဲန့ၣ်တသ့ဘၣ် တၢ်တဲအီၤ မုၢ်ဂၤသ့ၣ်တဖၣ်မၤဘၣ်, ဒီးမုၢ်ဂၤဝဲကိၢ်လီၤယၤဒီး ဖိမုၣ်အါထီၣ်က့ၤကိးပူၤတဘူၣ်လီၤဘၣ်ဒီးထံၣ်ထံၣ် ဟံးမ့ၢ်ကဲဘၣ်မ့ၢ်ကဲဒီးဟံးတဲာ်တဲာ်ဘၣ်လဲၣ်, ပိာ်မုၣ်နီၢ်ကသ့ၣ်ကဘၣ်ဒူယသး ပိာ်မုၣ်တဒူဘၣ်ဝၤတအိၣ်ဘၣ်နၤဧၢ ဖိမုၣ်နီၤ ပှၤသိၣ်န့ၢ်လီၤသးဖိမုၣ်ခံဖးန့ၣ်တဖှဲးန့ၣ်, တၢ်မၤလၢဖးကထုဒ်မ့ၢ်ပတုာ်ဆိဝဲတၢ်ဂ့ၢ်တၢ်ကျိၤန့ၣ် ခိးကနၣ်ဒီးတၢ်အိၣ်သးနီတတီၤဖိဒီး, ပှၤမ့ၢ်တဲဒီးလၢဖုၣ်န့ၣ် ပတုၤလၢမုၢ်ဝါထီၣ်ဘျီဒီး ပှၤဒူဖိသဝီဖိန့ၣ် တၢ်တွဲက့ၤဝဲလၢတဂၤလၢဟံၣ်တဂၤလၢဃီန့ၣ်, အိၣ်ဒီးဖဲန့ၣ်ခံသီသၢသီလီၤန့ၣ် တၢ်ကစီၣ်ဟူထီၣ်သါလီၤလံ, တၢ်တဲဝဲဒၣ်လၢသဝီဖးဒိၣ်တဖျၢၣ်န့ၣ်အပူၤန့ၣ် တၢ်တဲဝဲဒၣ် သရၣ်ဖုဝါခိၣ်, သရၣ်ဖုဝါခိၣ်န့ၣ် အတၢ်သံလံ, ဖဲအခီၣ်ထံးန့ၣ် အိၣ်လၢတဝီသးပှၢ်ဖိခွါတကဒီးဖဲန့ၣ်တဂၤ, အဝဲသ့ၣ်သ့ၣ်ခံဂၤန့ၣ် အသံန့ၣ်သံလၢမနုၤလဲၣ်မနုၤလီၢ်လၢတယာ်ဘၣ်ဘၣ်, အပျဲၢ်အိၣ်ဖဲဟံၣ်မဲာ်ညါမး ကစၢ်တယာ်တၢ်ခိတၢ်ခံတဘၣ်ဘၣ် ပှၤသံကွၢ်န့ၣ် သရၣ်သံလၢကျဲဒ်လီၤ, တကျၢၤတၢ်ခိတၢ်ခံတၢ်နီတမံၤမံၤဘၣ်နၤ ပှၤမ့မ့ၢ်လၢဖးကထုန့ၣ် တချုးလၢပှၤဒူဖိသဝီဖိက့ၤလၢဟံၣ်လၢဃီန့ၣ် မၢလီၤတ့ၢ်ဝဲပှၤဒူဖိသဝီဖိန့ၣ် တၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးတၢ်တနၤညါအံၤန့ၣ် တဘၣ်လိၣ်ဟးရၤလီၤလၢတၢ်ချၢတဂ့ၤ, ခုခုဒီးသးတၢ်ဖံးတၢ်မၤသ့ၣ်မတၤဒီး ကအါထီၣ်ဒီးသးတအိၣ်ဘှံးတအိၣ်သးဘၣ်ဘၣ်ဒီး ပှၤဒူဖိသဝီဖိဒီးပှၤမၢလီၤယဲန့ၣ် ဒီးမၤပိာ်ထွဲယဲလီၤ BBC န့ၣ်သ့ၣ်ဘၣ်ဒီးက BBC လၢအလီၢ်ယဲလီၤဒီး အကစၢ်ဒူဖိသဝီဖိတၢ်ပူၤဖျဲးအလီၢ်မး ပှၤတဘျီန့ၣ်မးန့ၣ် အိၣ်ဒီးဖဲန့ၣ်ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ပမ့ၢ်တဲလၢအပုၢ်န့ၣ်ဒုး ပှၤဖးကထုန့ၣ် ပၢၢ်တုၤလၢ ပှဲၤထီၣ်ဝဲဒၣ်နံၣ် 35 နံၣ်လီၤန့ၣ် တၢ်တဲအဝဲထီၣ်ပှၢ်က့ၤဝဲန့ၣ် ပှၤမ့ၢ်ဟံးန့ၢ်ဆူၣ်လ့လိၤလၢဘၣ်ဒီး စံၣ်ပလဲၤဒီးစံၣ်ပလဲၤတသ့သ့လၢၤဘၣ် တၢ်လၢပှၤကညီအံၤဒီး မ့ၢ်အိၣ်ကၠီပှၢ်ကဲထီဘိဒီး စၢၤသွဲၣ်တအိၣ်ဘၣ်ဒီးဘၣ်ဒီး ကနၣ်ဒီးဝဲတလိၤညါဒီးယဲဘၣ် ဟံးဝဲမါဖဲန့ၣ်တဂၤ တၢ်မၤအမါဒီး မုၢ်ဝါကံ number one တုၤလၢ number seven ဒုး ခဲလၢာ်ဂၤခဲလၢာ်ဂၤ ဖိမုၣ်န့ၣ်တယာ်တဘၣ်ဘၣ်, ပှၤတတဲဖျါယဲဘၣ်နၤဧၢ. အဃိန့ၣ် ဖးကထုန့ၣ် တၢ်တဲဝဲဒၣ်စးဒၣ်မ့ၢ်ဒီးအိၣ်ဒီးအဖိအိၣ်ဒီးအမါလီၤန့ၣ် အိၣ်ဝဲပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံလီၤန့ၣ် အိၣ်ဃိဆၢဃိဒီးကတၢၢ်ဝဲဒၣ်န့ၣ်လီၤ. တၢ်တပဲာ်ညါဒုးကတၢၢ်မုၢ်နီၢ်လံ တမ့ၢ်လၢအီထံအီနိလၢၤဘၣ်. အဃိန့ၣ်န့ၣ် မ့ၢ်တဲဒၣ်မ့ၢ်လီၤတိၢ်လီၤတဲာ်ကမူကမၣ်လၢသရၣ်သမါသးဝံၣ်သီခါဖိဒိၣ်ကၢ်လံၤဖိဒံဖိသၣ်ဖီခိၣ်မ့ၢ်ဒီးဝံသးစူၤလီၤနၤနီၤ. တၢ်မၤတချုးလၢပမၤကတၢၢ်ဒီးဒုး အဲၣ်ဒိးတဲဒီးဝဲဒၣ်တၢ်ကစီၣ်တစဲးဖိနီၤ ဝံသးစူၤကနၣ်ဘၣ်. ဘၣ်မနုၤလၢတၢ်တတီၤညါအံၤန့ၣ် ပှၤသံကွၢ်ဘၣ်ဃးလၢတၢ်တဲအိၣ်ဒီးအစဲးသ့ၣ်တဖၣ်န့ၣ် မ့ၢ်ဘၣ်ဃးလၢမိၤဆိဖါမ့ၤတီၤ, မ့ၢ်ဘၣ်ဃးလၢဖုကဆီထံ, မ့ၢ်ဘၣ်ဃးလၢသရၣ်ကၠီၤထ့ တဲဝဲဒၣ်တၢ်သ့ၣ်တဖၣ်န့ၣ် နတဆဲးတဲလၢယၤ နတပာ်လီၤယၤ ဘၣ်သးဆဲးကနၣ်ဒီးလံနီၤနီၤ. အဃိန့ၣ်ဒုးဝံသးစူၤနီၤ ဒီပုၢ်ဒီဝဲၢ်သ့ၣ် ဃ့ဝံသးစူၤသုလၢသူၣ်ဒီဖျၢၣ်သးဒီဖျၢၣ်လီၤနီၤ. ယဲယကဲဒၣ်ပှၤတဲတၢ်ဖိတဂၤလီၤ. မ့ၢ်ဘၣ်ယၤယတၢ်သ့တၢ်ဘၣ်လၢအဂၤလီၤတိၢ်လီၤဆီဘၣ် မူဒါအိၣ်လၢဘၣ်တဲဒီးဘၣ်တဲ, တၢ်မၤဒီးဘၣ်စ့ပၠးဒီးဘၣ်စ့ပၠး, ဆိကမိၣ်သးဒီး စ့ပၠးလၢညါဝံၤလံဒီး ပှၤဟဲသံကွၢ်လဲၤလိၤလီၤအတိၢ်အနၢ်ဒီးကတဲပၠးနီတပဲာ်ဒီး, မ့ၢ်ဘၣ်ဃးလၢမိၤဆိဖါမ့ၤတီၤကစၢ်တၢ်န့ၣ် ခါခါအံၤဒီးတၢ်အတဲဝဲလၢညါဒီးအတၢ်ဆဲးအိၣ်ဒံးဒီး ကဘၣ်ဆဲးကျိးဖဲလဲၣ်မး ယတသ့ၣ်ညါယဲၢ်ဘၣ်. အကစၢ်ဒီးကၠီၤသူကၠီၤဝါဖဲလဲၣ်ဒီး ယတယာ်တဘၣ်ယဲၢ်ဘၣ်. အဝဲတဲကတၢၢ်ညါဖဲဒီး အဝဲလီၤမၢ်လိာ်ဖဲလဲၣ်ဒီး ယမၤတဘၣ်ယဲၢ်ဘၣ်. ယကဘၣ်ထွဲထီၣ်တဲဧါ ယကဘၣ်မၤက့ၤကဲလၢယတယာ်တဘၣ်ဘၣ်. တၢ်အဝဲတဲဆၢန့ၣ်တတုၤလီၤ ယဘၣ်တဲဖဲန့ၣ်တတုၤယဲၢ်နီၤ. တၢ်မၤလၢဖုကဆီထံကစၢ်ဒီးတဂၤအဂီၢ်, အကစၢ်ဒီးအိၣ်လၢကီၢ်ပယီၤလၢန့ၣ်တကပၤဒီး လၢကညီကီၢ်လၢန့ၣ်တကပၤမး. အဃိန့ၣ် အဝဲဒၣ်တၢ်ဂ့ၢ်ကီဒီးအိၣ်က့ၤ လၢ phone internet လဲဒီးတၢ်ဒုးတၢ်ယၤလၢန့ၣ် တၢ်ကီတၢ်ခဲဒီးအိၣ်ဒီးက့ၤ, ဆဲးကျိးလိာ်သးသ့ၣ်မတၤဒီး ဆဲးကျိးတန့ၢ်ယဲၢ်ဘၣ်. အဃိန့ၣ်ဒီး အဆဲးခါဆူညါဒီး ယကဘၣ်မၤကဲလဲၣ်ဒီး ယတသ့ၣ်ညါလၢၤက့ၤဘၣ်. ဆဲးကျိးသးတန့ၢ်လီၤဒ်မၤဘၣ်ဘၣ် တၢ်ပှၤဆၢန့ၣ် တၢ်သ့ၣ်တဖၣ်အိၣ်လၢအယံၤလဲၤလဲၤလီၤနၤနီၤ. အဃိန့ၣ်ဒီး ဝံသးစူၤလီၤဒီပုၢ်ဒီဝဲၢ်သ့ၣ်, မ့ၢ်ဘၣ်ဃးဒီးလၢသရၣ်ကၠီၤထ့ကစၢ်တၢ်ဒီး သရၣ်ကၠီၤထ့ကစၢ်နာ်က့ ယအဲၣ်ဒိးတဲလၢ အဝဲပကတဲမး အဲၣ်ဒိးတဲလၢကတၢၢ်ကတၢၢ် အဲၣ်ဒိးတဲဝံၤတဲစ့ယဲၢ် တၢ်တဲလၢအိၣ်ဒီးစဲးသ့ၣ်တဖၣ်န့ၣ် ဘၣ်ဆၣ်သနာ်က့ဒီး အကစူၤကစၢ်သ့ၣ်တဖၣ်န့ၣ် တၢ်ကီတၢ်ခဲအိၣ်ကလၢာ် လၢသရၣ်ကၠီၤထ့ဒီးကစၢ်ဒီးတၢ်ကီတၢ်ခဲအိၣ်က့ၤ, ဘၣ်ဆၣ်ယတဲတၢ်လၢဒ်သိး YouTube ဟးဂီၤမနၤဟးဂီၤ, ယတယာ်တဘၣ်ယဲဘၣ်, တၢ်တဲသ့ၣ်တဖၣ်ဒီး တနီၤနီၤကလဲၤဟံးဖဲလဲၣ်ဖျီဒီးတယာ်တဘၣ်ဘၣ်, အဃိဒီးအဝဲဆှၢန့ၢ်ယၤဒီးတၢ်ဂ့ၢ်ကီအိၣ်ယံၤ, ပှၤတဆှၢန့ၢ်ယၤဘၣ်နီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢမိၤဆိဖါမ့ၢ်တီ, ဘၣ်ဃးလၢဖုကဆီထံ, ဘၣ်ဃးလၢသရၣ်ကၠီၤထ့နၤနီၤ တၢ်တဲသ့ၣ်တဖၣ်န့ၣ် ပှၤတဆှၢန့ၢ်ဘၣ်ဘျီဒီး ယတဲတသ့ဘၣ်နီၤ ဒီပုၢ်ဒီဝဲၢ်သ့ၣ် နီၢ်ကီၢ်ကီၢ်ဒီး ယအဲၣ်ဒိးတဲဝံၤတဲစ့က့ၤ တဲကတၢၢ်က့ၤမး, ဒ်သိးဒီးပှၤတဘၣ်အိၣ်ခိးလၢအယံၤထဲန့ၣ်တဘၣ်, အဃိန့ၣ် ပှၤတဆှၢဝဲလီၤ ယတဲတသ့ဘၣ်. မ့မ့ၢ်ခါခါဒီး မ့မ့ၢ်လၢကစၢ်ဂီၢ်တၢ်ဒီး ယမ့ၢ်တဲလၢတကူးဂီၢ်တကူးဂီၢ်တကူးဂီၢ်သ့ၣ်တဖၣ်ဒီး သုတဘၣ်လိၣ်ခိးလီၤဘၣ်မးထံဧါ, အဃိန့ၣ် အဲၣ်ဒိးမၤက့ၤညီအီၣ်ညီက့ၤန့ၣ်, တၢ်မုာ်တၢ်တဲလၢအိၣ်လၢအစဲးသ့ၣ်တဖၣ်န့ၣ်နီၤ သုမ့ၢ်သံကွၢ်ကဒီးယၤခါဆူညါန့ၣ် ယစံးဆၢနသုတသ့ဘၣ်, ခါခါဒီးယတဲကျၢၤဆိဝဲကနသုမးနီၤနီၤ, အဃိန့ၣ်အံၤဒ်ပတၢ်ဆၢကတီၢ်ဒုးလၢာ်လံနီၤ ပကမၤပတုာ်ဆိဝဲကပှဲၤပှဲၤလီၤ, မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ, တၢ်ဘျုးလီၤ.